ကဲ ကဲ ဟါလၢအဂ့ၤကိးဂၤဒဲးနီၤ, ဒီပုၢ်ဒီဝဲၢ်မုၢ်ဂၢ်ဖါတံၢ် ပှၤကနၣ်တၢ်ဖိကိးဒံနီၢ်ဂၤဒဲးနၤနီၤ, တၢ်တဟါညါအံၤဒ် ပဟဲတိၢ်နီၣ်လီၤကဒီးသးဒီး FS Karen History ဒီးလံနီၤ, အဃိန့ၣ် တၢ်တဟါညါအံၤဒီး ယကဟဲတဲပၠးကဒီးန့ၢ်သုလၢ တၢ်တဲအသီကဒီးတဖျၢၣ်နၤနီၤ, တၢ်တဲအသီတဖျၢၣ်ဒ် ယယုၢ်တၢ်ခိၣ်တီလၢဖၠၣ်လီၢ်လံၤ, ဖၠၣ်လီၢ်လံၤ, တၢ်တဲတဖျၢၣ်မ့ၢ်ကမၤသးယလဲၣ်, အဃိန့ၣ် တချုးလၢလဲၤလၢတၢ်တဲနွံ မ့ၢ်ဘၣ်သးဟ့ၣ်ဂံၢ်ဟ့ၣ်ဘါလၢကိးလဲၣ်ကိးဆဲ တဂၤတဖျၢၣ်တဂၤတဖျၢၣ်လၢတၢ်ဘျုးဖးဒိၣ်လီၤ. အဃိန့ၣ် တမံၤဂ့ၤတမံၤဒီး ပတမၤယံာ်မၤနီၢ်ပသးလၢၤဘၣ်, ဒီးပကလဲၤလၢတၢ်တဲန့ၣ်လီၤ. ပှၤတဲဝဲဒၣ်လၢညါတဘျီ, ဖၠၣ်လီၢ်လံၤအိၣ်ဝဲဒၣ်တဖျၢၣ်, ဖၠၣ်လီၢ်လံၤတဖျၢၣ်န့ၣ် ဒ်သိးတဲဝဲဒၣ်ပိၢ်စၢ်န့ၣ်ဒီး အသးနံၣ်န့ၣ် တၢ်တဲဝဲဒၣ်ကအိၣ်ဒၣ်ဘျုးကယၤလံနၤ, ဘၣ်မနုၤဃိလဲၣ် ပှၤဒူဖိတဝီဖိန့ၣ် အိၣ်ဝဲဒၣ်ဒီးတဖျၢၣ်ဒီးက့, အိၣ်ဝဲတဘူးတယံၤဒီးဖၠၣ်လီၢ်လံၤန့ၣ်, အဃိန့ၣ် ပှၤသဝီဖိမ့ၢ်တဒူၣ်ဒီး အိၣ်ဝဲဖဲန့ၣ်ဘၣ် တစိၤခံစိၤသၢစိၤယဲၢ်လံ, ပှၤလၢတၢတၢတစိၤလၢလဲၤပျီဝဲတၢတၢကတၢၢ်တစိၤန့ၣ် နၢ်ဟူတဲထီၣ်သါလီၤဝဲဒၣ်လၢ စးထီၣ်မ့ၢ်လၢအဝဲဟဲအိၣ်ဝဲဒၣ်သီသီဆိဆိကတၢၢ်န့ၣ် အထံၣ်ဝဲဒၣ်လၢဖၠၣ်တဖျၢၣ်န့ၣ် အတၢ်အိၣ်လီၢ်လံၤဝဲန့ၣ် ဖးယံာ်လံ ပှၤပာ်လီၢ်လံၤဝဲဒၣ်န့ၣ်, အဃိန့ၣ်လၢတၢ်ဂ့ၢ်ဒ်န့ၣ်အဃိန့ၣ် တသ့ၣ်ညါလီၤတံၢ်ဘၣ် ဖၠၣ်တဖျၢၣ်န့ၣ် အလီၢ်လံၤန့ၣ် အသးနံၣ်ထဲလဲၣ်ထဲလဲၣ် ပှၤတသ့ၣ်ညါနီတဂၤဘၣ်. ဘၣ်ဆၣ်သနာ်က့ဒီး ပှၤတၢ်ကစီၣ်န့ၣ် ဟူထီၣ်သါလီၤလၢ တၢ်လၢဖၠၣ်လီၢ်လံၤတဖျၢၣ်အံၤန့ၣ် အကိးပူၤန့ၣ် အိၣ်ဒၣ်ဒီးတၢ်လီၢ်လံၤ ပကတဲမးဒ်သိး ပျ့ၢ်စံဟီသ့ၣ်မတၤ ဒ်သိးလၢတၢ်ထူးတၢ်တီၤသ့ၣ်မတၤနၤဧၢ, တနီၤနီၤဒီးတဲကဒီးလၢတၢ်လီၢ်န့ၣ် တၢ်လီၢ်ဆူၣ်ဒီးက့, ပှၤလဲၤတဘူၣ်ဘၣ်, ပှၤမ့ၢ်လဲၤန့ၣ် မ့ၢ်တၢ်ဂ့ၤပှၤညီဧါ, မ့ၢ်တၢ်လီၤပှၤညီဧါ, ပှၤအဃိန့ၣ် ပှၤဒူဖိတဝီဖိအိၣ်ဒၣ်ဖဲတဘူးတယံၤဒီးဖၠၣ်လီၢ်လံၤတဖျၢၣ်န့ၣ် တၢ်တဲဝဲဒၣ် ပှၤလဲၤထီၣ်က့ၤလီၤတဘူၣ်နီတဂၤဘၣ်, ပှၤလဲၤမးပှၤလဲၤတမုာ်နီတဆီ, တၢ်ထူးတၢ်တီၤအိၣ်ဧါတအိၣ်ဧါန့ၣ် ပှၤတလီၢ်ကီၢ်ကြီကြီဘၣ်နၤဧၢ, အဃိန့ၣ် တၢ်တဲပှၤဒူဖိတဝီဖိသ့ၣ်တဖၣ်န့ၣ်ဒီး လုၢ်လီၤအသးသမူလၢ တၢ်ဖဲးအီၣ်ဃုာ်ဖဲးအီၣ်သံၣ်န့ၣ် တၢ်ထူစံာ်ထူပှဲၤ တၢ်မၤကစုအီၣ်ကစုနၤနီၤ, အဃိန့ၣ် အိၣ်ဝဲဒၣ်ယံာ်ထီၣ် ယံာ်ထီၣ်ယံာ်ထီၣ်ဘၣ်ကဒီးဝဲတနၤန့ၣ် ကဘၣ်လၢမုၢ်နၤခီ 8 နၣ်ရံၣ် 9 နၣ်ရံၣ်ဘျဲၣ်ဘျဲၣ်န့ၣ် မုၢ်ဟါလီၤတုၤဖဲန့ၣ် တၢ်တဲဝဲဒၣ် လၢတၢ်ခံးကျါန့ၣ် ပှၤဒီသကိးအိၣ်ကဒီးခံဂၤက့နၤဧၢ, ပှၤဒီသကိးခံဂၤန့ၣ်ဒီး အသးနံၣ်န့ၣ်ကဘၣ်နံၣ် 24, 25 ယဲၢ်လံ, တၢ်ဒီသကိးခံဂၤန့ၣ် တၢ်တဲဝဲဒၣ် ကၠီဒၣ်အိၣ်ဆီဒၢန့ၣ်တဖျၢၣ်ဖိ, တၢ်က့ၤပံလ့ ပံလ့ပံလ့ ထိထီၣ်ခိၣ်လၢတၢ်သးခိၣ်လီၢ်, ထိထီၣ်ခိၣ်လၢဖၠၣ်လီၢ်လံၤန့ၣ် လွဲၢ်ညါက့လီၤနၤ ပှၤခံဂၤန့ၣ် တၢ်တဲဝဲဒၣ်ပာ်လီၤသးလၢ ကလဲၤဃုဝဲဒၣ်တၢ်ထူးတၢ်တီၤတၢ်ဖဲဖၠၣ်လီၢ်လံၤတဖျၢၣ်န့ၣ်, ဘၣ်ဒီးလိၣ်ဘၣ်ကျိၣ်လိၣ်ဘၣ်စ့တကၠိကၠိယၤဒီး ကအိၣ်ယဲနၤဧၢ, တတဲဝဲယဲဘၣ် လၢကလဲၤဃုတၢ်န့ၣ်, တဘျီန့ၣ်ခံဂၤန့ၣ်လွဲ လွဲလွဲလွဲဘိးကတုၤလၢ ဖၠၣ်လီၢ်လံၤတီၤန့ၣ်, ဝ့ၢ်ကွၢ်ဝဲတၢ်လီၢ်တၢ်ကျဲန့ၣ် လီၤကုလီၤကညီနၤဧၢ, ကနဲမုၢ်ဆါခီမးန့ၣ် နဟဲနခိၣ်ကစၢ် နဘ့ၣ်ကစၢ် နကုကစၢ်, နကွၢ်မးလီၤကုလီၤကညီန့ၣ်ဒီး, ဒ်သိးလၢမုၢ်နၤခီဒီးတလိၣ်တဲလၢၤဘၣ်, ပှၤနကွၢ်တၢ်ဖဲတၢ်ခိၣ်တၢ်ဃၢၤန့ၣ် တၢ်မၤက့ၤယုၢ်, နကွၢ်ကၠိတၢ်လၢအယံၤမးတဖျါဘၣ် ဒီးလါတကပီၤဘၣ်က့ယၤ, မၤဒီးအိၣ်ဆီဒၢလၢန့ၣ်ပံလ့ ပံလ့ တၢ်ဒီသကိးခံဂၤန့ၣ်ပျံၤတၢ်ဒီးပျံၤတၢ်ယဲနၤဧၢ, တၢ်မၤလီၤကီသူၣ်လီၤသးကွံတၢ်အါတလၢ, အဃိန့ၣ်အဝဲလွဲ လွဲလွဲလွဲလီၤတုၤလၢ ဖၠၣ်လီၢ်လံၤတဖျၢၣ်န့ၣ် အခၢၣ်သးတီတီန့ၣ် တၢ်တဲဝဲဒၣ်, အိၣ်ဒီးတၢ်ဖိဖဲန့ၣ်တဒုနၤဧၢ, တၢ်ဖိတဒုန့ၣ် တမ့ၢ်ဒံးအဃိကစၢ်ကျီဂီၤ တၢ်န့ၣ်ဘၣ်လၢပလူအဂီၤနးအဂီၤယဲန့ၣ်ဟီ, အဃိန့ၣ် ဖဲပလူတဒုန့ၣ် အဖီလာ်န့ၣ်အီၤဒ်န့ၣ် အဝဲသ့ၣ်သ့ၣ်ခံဂၤန့ၣ် ကွၢ်လီၤဝဲဒၣ်န့ၣ် အိၣ်ဒီးပှၤကွဲးလီၤလံာ်မဲာ်သၣ်ဖျၢၣ်မူးမူးနီၢ်နီၢ်နၤ, လံာ်မဲာ်သၣ်ဖျၢၣ်န့ၣ် တမ့ၢ်ဒံးလံာ်မဲာ်သၣ်ဖျၢၣ်မုၢ်ဆ့ၣ်မုၢ်ဂီၤ အဝဲသ့ၣ်ဖးဘၣ်ဘၣ်, အတၢ်ဒ်သိးလၢ အ့ကွဲးလၢပာ်လံကျိာ်ဒ်သိးတၢ်အူတၢ်ပီအကျိာ်န့ၣ် အဝဲသ့ၣ်ဖးဝဲတဘၣ်နၤ, ခံဂၤန့ၣ်ကွၢ်သးမဲာ်သၣ်ယၢ်ခီယၢ်ခီ, ဝ့ၢ်ခွါ, ဝ့ၢ်ခွါ, ဖီလီၤန့ၣ် ဝ့ၢ်ဒီးဖဲတၢ်ကိၢ်တၢ်ဃၢၤတၢ်အံၤ လီၤကအုလီၤကညီတၢ်လဲၣ်နၤ, ဟ့, ဟးသီၣ်တၢ်ကိးက့န့ၣ်ဒီး, လဲၤဟဲပၠးခိၣ်ကစၢ်ကုကစၢ်လၢပျံၤတၢ်လံဒီး, ဟးလိၣ်ယၢၤထီၣ်ကြီတၢ်မံၤတၢ်သၣ်က့န့ၣ်တဂ့ၤ, ကဲ မၤယလီၤန့ၣ်, နကမၤဖဲလဲၣ်တကပၤလီၤ, ပဟးဃုဘၣ်ဝဲလၢဖဲတၢ်ကိၢ်တၢ်ဃၢၤမုၢ်နၤတၢ်ခံး, ကဲမၤတၢ်တၢ်အီၤမၤတၢ်တၢ်အီၤ, ကုကုဒီးပှၤဒူဖိတဝီဖိဟဲထံၣ်ထွဲပိာ်ထွဲပခံဒ်မၤတပ့ၢ်ဘၣ် ယၤနာ်က့သ့ၣ်တကျၢၤက့ဘၣ်တဲဝဲခွါ, တမ့ၢ်ယကွၢ်လၢ ယတၢ်အိၣ်ဖိတဒုယၤဖးလၢ်ဒီး မ့ၢ်ဒီးတၢ်ထူးတၢ်တီၤဒ်အပျ့ၢ်စံဟီတၢ်လီၢ်လံၤသ့ၣ်မတၤဒုးကဘၣ်အိၣ်တမံၤမံၤနၤ, နကွၢ်ဒ်နကွၢ်ဒ်, ပှၤကွဲးလၢလံာ်မဲာ်သၣ်ဖျၢၣ်တခါအံၤဖးတဘၣ်နၤ န့ၣ်နဖးဘၣ်ယၤ, အတကိးလၢနကွၢ်ဃီဃ့, ဖးဘၣ်ဘၣ်တၢ်တဲအီၤတၢ်ဘျုး, တၢ်သ့ၣ်ရဲၣ်ဒ်သိးလၢပာ်လံကျိာ်တၢ်အူတၢ်ပီကျိာ်န့ၣ်နဖးဘၣ်ဘၣ်တဝဲဒၣ်, ကဲ, ဖးမ့ၢ်တဘၣ်အံၤဖီၣ်ဃာ်န့ၢ်သး, အိၣ်ဆီဒၢတဖျၢၣ်ဒံး, သးကပျၢ်လၢတူၢ်ဒ်တၢ်တီ, ဘၣ်သ့ၣ်တၢ်ဖးလၢ်ဒ်တၢ်ကဘၣ်အိၣ်တမံၤမံၤ, တဘျီန့ၣ်ဖဲန့ၣ်အကျါတၢ်ဒ် ကၠီၤထီၣ်ဝဲတူၢ်တတူၢ်န့ၣ် ဖးပျဲလါညါ ထီ ထီ ပှၢ်ဒီးမုၢ်နၤတၢ်ခံးန့ၣ် ပှၢ်တၢ်သီၣ်ဖးဒိၣ်ညါန့ၣ် ပှၢ်သီၣ်လီၤကလၢၤဖဲတၢ်ဖဲဖၠၣ်လီၢ်လံၤမုၢ်န့ၣ်သီၣ်ညါ ထီ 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 တကျီၤဖဲန့ၣ်ခံထံၣ်သၢထံၣ် ယၤန့ၣ် လီၤဃိညါဖဲန့ၣ်တဆူနၤ လီၤဃိဖဲန့ၣ်တဆူဒုးဖးလၢညါယဲနၤ လၢအဝဲဖျိတဘျီဃီသဲဖးဝဲတဘျီဃီန့ၣ် ကလံၤန့ၣ်တဲာ်ညါဃိ ဝ့ၢ် ခံဂၤန့ၣ် ဃၣ်ခိၣ်ညါဖးနၤ ဝ့ၢ်ခွါ ဝ့ၢ်နဒၣ်နၢအုၣ်ရၤလ့နၤဒၣ် နၢတခါလီၤဆီဒီးပှၤသံကၠိၣ်ဘျဲနဒၣ် ဝဲတကိးခွါလၢတဂၤအၢဒီးသးဒိၣ်ထီၣ်နကိးက့န့ၣ် ပှၤသံပှၤသၣ်တ့ၢ်ပူၤတ့ၢ်ပြဲၢ်န့ၣ် တဘၣ်လိၣ်ယၢၤထီၣ်မံၤတဂ့ၤ ခဲန့ၣ်ကွၢ်လီၤဒံး လ့လီၤကွၢ်ဒံး တၢ်ဖိတၢ်လံၤအိၣ်မံၤမံၤဧါ အဘျီန့ၣ် တကိးခွါန့ၣ် လ့လီၤကွၢ်ဝဲဃဲ လ့လီၤကွၢ်ဒ်န့ၣ် အဝဲဖုမၤဆၢဖုးဒီး မဲာ်သၣ်ချံကျိထီၣ်ကိာ်ပူၤအီထီၣ်မးနၤ တဘျီန့ၣ် အသကိးဖဲလီၢ်ခံဂၤန့ၣ် ဆၢထၢၣ်ကွၢ်တၢ်တူၢ်လီၤဒီး ဖိလီၤခွါ ဖိခွါ ဘၣ်မနုၤလီၤ တၢ်တဂၤန့ၣ် အတၢ်တတဲတၢ်လၢနၤဧၢ တဘျီန့ၣ် ဖါပျဲၢ်န့ၣ် ဟဲဃီၤဖြီဖြီတဘူးတယၢၤန့ၣ် ယီၤထီၣ်ကိးကွၢ်လီၤဖဲတၢ်ပူၤန့ၣ် အဝဲဖုမၤက့နၤဧၢ တဘျီန့ၣ် ထံၣ်ဝဲလၢ ပှၤကညီဝဲဖဲန့ၣ်တဂၤနၤ ပှၤကညီန့ၣ် ကၠိဖိန့ၣ် ပှၢ်ခိၣ်သၣ်ဃံဖုရူ မနၤဖုရူ ဝဲလိၤအယီၢ်န့ၣ် တၢ်တဲဒၣ် ဘ့ၣ်သွံးကုသွံးတလီၤဆီဒီးပှၤသံအန့ၣ်လၢအနံၣ်တဖၣ်နံၣ်အီၤန့ၣ် အိၣ်ဒၣ်အဃံဒီးအဘ့ၣ် အကစၢ်မိၢ်ပှၢ်န့ၣ် ပြံကဒ့ ကွၢ်ဒီးနီၢ်ခိနီၢ်ဂီၤန့ၣ် တဒိၣ်တထီတဲန့ၣ်တဲဘၣ် ကလီၤလီၤပှၤကညီဖိသၣ်ဖဲန့ၣ် 7 နံၣ် 8 နံၣ် 9 နံၣ်ဖဲန့ၣ်လီၤ. တဘျီန့ၣ် တၢ်တဲတကၠိဖိန့ၣ် တၢ်တဒုန့ၣ် ဝဲဟဲထီၣ်လံနၤ ယီၤအိၣ်ထီၣ်ဝဲကၠိန့ၣ် ဝ့ၢ်ဒီးစုမဲာ်ဖးထီ ခီမဲာ်ဖးထီ ဟဲထီၣ်ညါဃီၤဃာ ဃီၤဃာနၤဧၢ အိၣ်တၢ်တဂၤန့ၣ် ပှၤဂုၤလီၤလီၢ်ခံရီၤနၤ မ့မ့ၢ်လၢအတကိးဖဲတီၢ်တူၤန့ၣ် ကွၢ်တၢ်မဲာ်သၣ်ချံအိၣ်ကိာ်ပူၤအီထီၣ်မးနၤ တဘျီန့ၣ် ခံဂၤန့ၣ် တဲအဖိစၢ်န့ၣ် ဒ်သိးလၢတနီၣ်စံၣ်ဘၣ် မ့မ့ၢ်နီၣ်စံၣ်နာ်က့သ့ၣ်လၢတၢ်ပျံၤတၢ်ဖုး ဖၢဒိၣ်ဒိၣ်မုၢ်မုၢ်ဘၣ်ဒီးထွဲထီၣ်ခီၣ်တန့ၢ်ဘၣ်နၤ ဝဲဖဲတၢ်မဲာ်ညါကတၢၢ်န့ၣ် တကၠိဖိတၢ်ညိပှၤညါဖျိ လၢတၢ်ညိပှီၤတထံၣ်န့ၣ် တၢ်တဲလီၤဃံညါပြူ လီၤဃံညါပြူန့ၣ် တၢ်အ့ၣ်လီၤဖဲကိာ်ယူဘိန့ၣ် ကိးပသူညါ ကိးပသူကိးပတီၤနၤ တဘျီန့ၣ် တၢ်တဲအၢလီၤဖဲဟၢဖၢပူၤန့ၣ် အသွံၣ်အပှ့ၤကဖုဖျိထီၣ်န့ၣ်ကွၢ်ဒီးဂ့ၤနၤ တကၠိဖိန့ၣ် ပှ့ၤတကိးလၢန့ၣ်ဒီး မၤတဘၣ်ဒီး ဆံၣ်လီၤလါမနုၤလီၤလါနၤ ဆၢထၢၣ်ကွၢ်တၢ်တူၢ်လၢ်နၤ တဘျီန့ၣ် တၢ်တဲလၢန့ၣ်တဒုန့ၣ် အီၣ်ဒၣ်ငိုငါငိုငါတဖျၢၣ်ဖိန့ၣ် တၢ်ကွၢ်ထီၣ်မဲာ်သၣ်န့ၣ် တၢ်ကွၢ်ထီၣ်မဲာ်သၣ်န့ၣ် ဝဲဖုမၤစၢၤပှဲၤ တကၠိဖိန့ၣ် ဖါပျဲၢ်တၢ်အ့ၣ်လီၤဝဲအူဆီဒဲန့ၣ် ကြီ ဟဲက့ၤစံၣ်လံ လၢမုၢ်နၤတၢ်ခံးန့ၣ် ဟဲက့ၤစံၣ်န့ၣ် ကိးပသူကိးပတီၤနၤ တဘျီန့ၣ်ဒ်မ့ၢ်မတၤဒုးကကဲထီၣ်သးလီၤဒုး တ့ၢ်အတဘၣ်လၢၤဘၣ် မ့မ့ၢ်လၢအိၣ်တီၢ်တဂၤဒုး တလိၣ်တဲလၢၤဘၣ် တၢ်တဂၤဒုးလၢာ်လၢကစၢၢ်ချၢလံ တဘျီန့ၣ် အိၣ် မ့ၢ်တဲဒီးလၢဖုၣ်န့ၣ် ပၢၢ်တုၤလၢမုၢ်ဝါထီၣ်ကဒီးတဂီၤနီၤ ပၢၢ်တုၤလၢမုၢ်ဝါထီၣ်ကဒီးတဂီၤလီၤ တၢ်ပှၤဒူဖိတဝီဖိတနီၤတၢ်အဒူအတဝီန့ၣ် တဘိဒၣ်ဒီးဖၠါလီၢ်လံၤတဖျၢၣ်ထဲန့ၣ်တဲယုာ်ဘၣ် ဘၣ်ကဒီးလၢမုၢ်နၤတၢ်ခံးန့ၣ်ဒုး ပှၤကိးပသူကိးပတီၤန့ၣ် သီၣ်လီၤတုၤညီလၢဒူပူၤတဝီပူၤယုာ်နၤ တနီၤနီၤနၢ်ဟူချုးဝဲဒၣ် တဘျီန့ၣ် ပှၤမုၢ်လံၤမုၢ်ပှၢ်သူၣ်က့သးပှၢ်န့ၣ် ဆ့ၣ်နီၤထီၣ်ဖှိၣ်လီၤခိၣ် တဲသကိးတၢ်နံၤနူ နံၤနူ မ့ၢ်ဘၣ် ဒိၣ်မုၢ်ပှၢ်သ့ၣ် ဒူၣ်ဖုပှၢ်သ့ၣ် မနၤကီအံၤ သးနၢ်ကွံယီၢ်ဒုးမ့ၢ်ဝဲလဲၣ်နၤ ဒီးသးနၢ်ဟူပသ့ထုးမးတၢ်ကိးပသူကိးပတီၤသီၣ်လၢဖၠါလီၢ်လံၤတတီၤန့ၣ် မ့ၢ်သုနၢ်ဟူယၤ ပနၢ်ဟူမ့ၢ်ဒိၣ်မုၢ်ပှၢ် ဒိၣ်ဖု ဒီး ပနၢ်ဟူဒီးနၢ်ဟူဒီး ဆိကမိၣ်သးနၢ်ကွံယီၢ်ယတဲသုနၢ်ဟူယနီၤ နၢ်ဟူ တၢ်မ့ၢ်မတၤဒုးကကဲထီၣ်သး တကၠိၣ်ကၠိၣ်ဟါ ဒ်လဲၣ်ဒ်လဲၣ်ဒ်ဘၣ်လဲၤတဲကျဲတဝီသးပှၢ်နၤ မ့ၢ်လဲၤစၢ်ကွၢ်နၢ်တဘျးဖှဲ တဘျီန့ၣ် ပှၤဒူဖိတဝီဖိတဖှဲးန့ၣ် ကိးထီၣ်သးဘျီဒုး လဲၤဝဲလၢတဝီသးပှၢ်အိၣ်န့ၣ် လဲၤတုၤဝဲဖဲတဝီသးပှၢ်အိၣ်လီၤ တဲဝဲတဝီသးပှၢ်လၢတၢ်ဂ့ၢ်တၢ်ကျိၤဒ်အံၤဒ်နုၤမနၤကီတၢ်ကိးပသူသီၣ်န့ၣ် တၢ်မုၢ်တဝီသးပှၢ်ဒုးတနၢ်ဟူတၢ်ဘၣ် ဘၣ်ဒီးအဟံၣ်န့ၣ်ကအိၣ်ယံၤပူၤတစဲးဖိ ပှၤကညီဟံၣ်ဘူးလၢဝဲတကပၤဒီး ဘၣ်ဒီးနၢ်ဟူဝဲန့ၣ် တဲကျဲတဝီသးပှၢ်န့ၣ် တဝီသးပှၢ်န့ၣ်ကနၣ်ထံဃီၤဃ့ဃ့ ဒီးဖၠါလီၢ်လံၤတတီၤန့ၣ်ဒီး ကမၣ်လီၤပှၤကညီပှၤဒူဖိတဝီဖိလဲၤတဂ့ၤဒီး မ့ၢ်ပှၤလဲၤတကၠိၣ်ကၠိၣ်ဟါ တယၤဘၣ်ဘၣ်နၤတဝီသးပှၢ် မ့ၢ်ကဘၣ်ဒီးလၢဒူတဝီကၢ်ဃၢၤ မ့ၢ်တယၤတဘၣ်ဘၣ် ဘၣ်မနုၤတၢ်လီၢ်န့ၣ် ပှၤနၢ်ဟူထီၣ်သးလီၤလၢအိၣ်ဒီးတၢ်ထူးတၢ်တီၤ ဝဲတၢ်ထူးတၢ်တီၤအိၣ်ဖျဲၣ်အိၣ်ဒီး တၢ်လီၤပျံၤလီၤဖုးအလီၢ်ဘၢၣ်ဘၢၣ်န့ၣ် ပလဲၤညီဘူၣ်ဘၣ်တၢ်တဲအီၤ ကဲဒ်လဲၣ်ဒ်လဲၣ် နကဘၣ်လဲၤစၢ်ကွၢ်ဆိတပျးတဝီသးပှၢ် ဒီးသ့ၣ်ညါ လဲၤစၢ်ဒီးလဲၤစၢ်သ့ ခိးကၠိဖိနီၤတၢ်တဲအီၤ တဲကတၢၢ်န့ၣ် တဝီသးပှၢ်န့ၣ် က့ၤသီဘၣ်ဒီးဝဲဆ့ကူဆ့ကၤဝံၤန့ၣ် ဝံၤဒီးထၢတဖျၢၣ်ဒီးကျိတခိၣ်ဒီးပှၤဒူဖိတဝီဖိန့ၣ် တၢ်ပျၢ်ဒီးခံမနုၤဒုး တၢ်တဲအိၣ်တစှၤဂၤယံၢ်ဘၣ်. တဘျီန့ၣ်လဲၤဒီးထိဒီခိၣ်လၢဖၠၣ်လီၢ်လံၤန့ၣ် လဲၤတလဲၤ လဲၤတလဲၤ လဲၤလဲၤလဲၤ တၢ်တဲဘူးဒီးကတုၤန့ၣ် အဝဲတဝီသးပှၢ်န့ၣ် ပတုာ်ဖျုး ဝဲကွၢ်ဃီၤဘၣ်ဃးလၢဖၠၣ်လီၢ်လံၤတဖျၢၣ်န့ၣ် ဝ့ၢ်ဟီၣ်ဖဲဟီၣ်ကဝီၤဖဲတၢ်ကိၢ်တၢ်ဃၢၤန့ၣ် သ့ၣ်ဒိၣ်ကျိၤသွါဒီးက့ၤ ဒီးသ့ၣ်ဂံၢ်ထီၣ်မနါထီၣ် လၢဖၠၣ်ကရၢၢ်ပူၤနာ်က့သ့ၣ် ဝ့ၢ်သ့ၣ်လၣ်အူဝၣ်လၣ်အူ ဒ်သိးလၢဃိၣ်သ့ၣ်မတၤ တၢ်သူၣ်ထီၣ်သ့ၣ်မတၤ ဒ်သိးလၢပှၤပျဲၢ်လၢအိၣ်ခဲဧါ ဒ်သိးလၢလၢၢ်သ့ၣ်မတၤန့ၣ် အိၣ်လီၤပှီၢ်လီၤက့လီၤခီ ပကတဲမၤစးခိၣ်လုၢ်လၢ်လၢ်လၢ် ဒ်သိးနီၣ်သ့ၣ်မတၤထီၣ်ညါ တကုၤတၢ်နၢ်ပၢ် မ့ၢ်ကွၢ်ဒုးဆူၣ်ခ့ဒုးဂ့ၤဒုးဂ့ၤတမံၤ တမ့ၢ်လၢတၢ်လီၢ်တတီၤတီၤလၢပှၤကူပှၤကညီတအိၣ်လီၤဘၣ်ယံာ်အနံၣ်ယံာ်လၢအါလၢဆံလၢကယၤယဲၢ်ဘျီဒုး အိၣ်ဒီးအဟံးဒီးပကတဲမး နကွၢ်န့ၣ်လီၤပျံၤလီၤဖုးကၠိယဲၢ်နၤ ကဲ တဝီသးပှၢ်တဲအီၤ ဖိသ့ၣ်လံၤသ့ၣ် ဒိၣ်မုၢ်ပှၢ်ဒီပုၢ်ပှၢ် ဒ်လဲၣ်ဒ်လဲၣ်ဒီး ပလီၢ်သူၣ်ပလီၢ်သးနီၤ ပကလဲၤလီၤဆီဒၣ်ဒ်တၢ်တဲအီၤ တဘျီန့ၣ် အဝဲသ့ၣ်န့ၣ်လဲၤလီၤစၢ်ကွၢ်ထီၣ်ယၢ်ခီ ယၢ်ခီ ယၢ်ခီ ဘိကတုၤထီၣ်လၢ က့န့ၣ်တကုာ်လီၤန့ၣ် ဝ့ၢ်ထံၣ်ဝဲတၢ်သွံၣ်တၢ်သွဲန့ၣ် လီၤဖဲန့ၣ်ဂီၤပာ်နၤဧၢ တဝီသးပှၢ်ကွၢ်ဒ်ဖၢမၤဆၢဖုဒီး ဒီးပှၤဒူဖိထီဖိကွၢ်အၢတဖျီၣ်ဒၣ် ဝ့ၢ်တဝီသးပှၢ် တၢ်သွံၣ်တၢ်သွဲလဲၤလဲၤမး တၢ်သွံၣ်တၢ်သွဲလဲၤကွၢ်ခိၣ်ကွၢ်ဃၢၤ ကွၢ်ခိၣ်ကွၢ်ဃၢၤ ဟ့ လၢ တၢ်ခၢၣ်သးလံန့ၣ်တကပၤန့ၣ် ပှၤမံလီၤဖဲန့ၣ်ဘျၢယုၢ်တဂၤမး ဝ့ၢ် ပကနဲၣ်တၢ်သွံၣ်တၢ်သွဲလဲၤလဲၤအိၣ်လၢကျၢၢ်လီၤ မ့ၢ်ကၠီသူကၠီဝါ လဲၤလဲၤကွၢ်ဒံး တဘျီန့ၣ်အဝဲလဲၤ လဲၤလဲၤလဲၤတုၤဒၣ်လၢန့ၣ် ကွၢ်ဒီးပှၤတဂၤန့ၣ် ဖဲအခိၣ်အဃၢၤန့ၣ် အညၣ်န့ၣ်ဖျိးလၢန့ၣ်က့ၤလၢနခီ အပှ့ၤန့ၣ်တိၤလၢန့ၣ်ကုာ်လၢနကုာ် ဝ့ၢ်ဖဲန့ၣ်ဒုးသွံၣ်ညါကပြုၢ်ပာ်နၤ တၢ်မၤဒုးမ့ၢ်အမိၢ်ပှၢ်လီၤဒုးမ့ၢ်အဖံးအညၣ်သ့ၣ်မတၤဒုးလဲၤလီၤမၢ်တစှၤဘၣ်. မ့မ့ၢ်ဒ်သိးလၢအမဲာ်သၣ်န့ၣ် တၢ်တွဲတၢ်တမၤဟးဂီၤဝဲဒံးက့ဘၣ်. ဒီးပှၤဒူဖိထီဖိကွၢ်လီၤကဲ တၢ်တဲတဝီသးပှၢ် နကွၢ်ဒီးတၢ်တခါအံၤဒုး မ့ၢ်မတၤဒုးတၢ်ဟူးတၢ်ဂဲၤလဲၣ်. ဘၣ်ဒီးဘၣ်သိၣ်တၢ်ကဝဲၤဒုးမ့ၢ်ဝဲလီၤ. တဝီသးပှၢ်တဲအီၤပကျၢၤဧါ, ပဟဲဒ်သိးနသုဒ်သိးသိးဒီး တမ့ၢ်တၢ်မၤတၢ်ဒ်မၤဖိလီၤ. တဝီသးပှၢ်တဲအီၤမ့ၢ်သုစးတၢ်ပကတဲအဘၣ်ဝဲလဲၣ် ဖိသ့ၣ်လံၤသ့ၣ်, ခံမံၤတမံၤဒီးမ့ၢ်ဘၣ်သးသ့ၣ်ညါကၠီၤသူကၠီၤဝါကဲ, နဃၣ်တၢ်ကလၢအီထီဒံး ကီၢ်ဆီမဲာ်သၣ်ဘျးဖိ တဲကတၢၢ်န့ၣ် ပှၤဒူဖိထီဖိန့ၣ် ဃၣ်ဘၣ်ထီၣ်ဝဲပှၤကၠိၣ်တကျီန့ၣ်, ဃၣ်ဘၣ်ထီၣ်ဝဲဝံၤလီၤဒီး ဝ့ၢ်, ပှၤဒူဖိထီဖိဖၢမုၢ်ဆၢဖိဒီး တဝီသးပှၢ်, ဘၣ်ဒီးဖိဒိၣ်တဂၤအံၤလီၤမၢ်, ဖဲအမိၢ်မဲာ်ဘျီၣ်အိၣ်မုၣ်ကမဲန့ၣ် ဖီလီၤဒၣ်, ဟဲသံမးလၢအီၤ ဟဲမၤမနုၤလဲၣ်. ကၠိဖိန့ၣ် တဝီသးပှၢ်ဖိဒိၣ်ခွါန့ၣ် ဟဲတုၤလံ, ဟဲတုၤလီၤဒ်န့ၣ် ဟဲအါတၢ်လၢအပှၤဖိန့ၣ် အိၣ်လွံၢ်အယဲၢ်ဂၤ, တဝီသးပှၢ်ဖိဒိၣ်ခွါန့ၣ်ကိး ဖါတံၢ်, ဖျီရၢမဒၢ မတၤဒုးကဲသးလီၤ. ပှၤသံတၢ်တဲအီၤဖိဒိၣ်, ဟါ, တဘျီန့ၣ် အဝဲဟဲဃီၤလံ, တဝီသးပှၢ်ဖိဒိၣ်ခွါန့ၣ် ကဘၣ်နံၣ် 30 ဘျဲၣ်ဘျဲၣ်အံၤ, ဟဲဃီၤဖျိးဖျိးဒီးကျိတဝၢ်, ကွၢ်ဒီးဘၣ်လၢပုၢ်ဒ့တဂၤမၢ်, ဒီးမတၤဒုးကဲသးလီၤတၢ်န့ၣ်, တယၤတဘၣ်ဘၣ်နၤဖိဒိၣ်, တၢ်ဖဲမနၤကိးနၢ်ဟူပှၤဒူဖိထီဖိတဲဝဲဒၣ်တၢ်ကိးပသူကိးပတီၤ, ကဘၣ်ဒီးဝဲဒၣ် သုကဟဲဃုဒီးတၢ်မံၤမံၤအီၤသၢ ဒီးအိၣ်တစိၤလၢ်နၤထံၣ်တဂၤလၢ်, ဒီးထံၣ်တဂၤလီၤမၢ်တဝဲ, အဖိဒိၣ်ခွါန့ၣ် ကွၢ်တၢ်ခိၣ်တၢ်ဃၢၤ ထံၣ်တၢ်လီၤတိၢ်လီၤဆီနီတမံၤဘၣ်, ဒ်သိးလၢညီနုၢ်အသိးန့ၣ် ပှၤတဂၤဟးဒီးတသကိးန့ၣ် ခံဂၤခံဂၤဒီး ဟးထီဘိဒီး အသကိးဝဲတဂၤတၢ်တပာ်ပၠးခံဘၣ်ဟီ, ပှၤတဝီဖိကွၢ်ဝဲလၢဒီး ပှၤတဂၤအံၤမ့ၢ်ဟးန့ၣ် ဟးဆူၣ်မးဒီးသကိးန့ၣ်, ဒီးထံၣ်ဟဲတဂၤလၢ်ဒီး လၢတဂၤလဲၤဖျဲၣ်, ကဲ, တဝီသးပှၢ်တဲ လဲၤဖျဲၣ်လဲၤဖျီတယၤတဘၣ်ဘၣ်, ကဲကၠီထီၣ်ကၠီထီၣ်, ကၠီထီၣ်က့ၤပှၤကၠိၣ်တခီတၢ်တဲအီၤ, ပကဘၣ်တ့က့ၤတဲကျၢၤဒီးပှၤမိၢ်န့ၣ်, အမိၢ်လၢန့ၣ် မဲာ်တထံၣ်နါတထံၣ်, တထံၣ်ပူၤနၢကျဲ မုၣ်ကမဲပၠး, ယဖိခွါအိၣ်တဂၤလီၤ မ့ၢ်သ့ၣ်ညါဒီးလၢဖိခွါသံဒုးကမၤဒီးဝဲကဲလဲၣ်, တၢ်မၤမၤတဘၣ်ဘၣ်, တၢ်ဂ့ၢ်တၢ်ကျိၤဒီးပကပာ်ဘံၣ်ပကပာ်ဘၢဒုးတသ့ဘၣ်, ကၠီထီၣ်ကၠီထီၣ် က့ၤယီၤတခီ, တဘျီန့ၣ် ပှၤထၢထီၣ်က့ၤဝဲအကၠိၣ်န့ၣ် ဒီးဖံးညၣ်ဖဲခိၣ်အဃၢၤတစဲးတမှဲၤဖဲပှၤထံၣ်က့ၤဝဲန့ၣ်, ပှၤယီၤထီၣ်လၢပှၤဟဲက့ၤနၤဟဲက့ၤ, ဟဲက့ၤဟဲက့ၤတုၤလီၤတၢ်ဖဲအဟံၣ်န့ၣ်, အဟံၣ်န့ၣ်အိၣ်ဘူးလၢတၢ်ကတီၢ်ထံးတစဲးဖိနၤ, က့ၤတုၤလီၤန့ၣ် တဝီသးပှၢ်န့ၣ် တဲပၠးဝဲဒၣ်လၢအဒိၣ်မုၣ်ပှၢ်န့ၣ် တဲပၠးဝဲသ့သ့ဘၣ်ဘၣ် ဒ်သိးတၢ်ပာ်သူၣ်ပာ်သးကသ့, တၢ်မၤဘၣ်ဆၣ်သနာ်က့ဒီး တၢ်ဒံၣ်ဖိဖိလံၤ သံလီၤဒုးနၤဂ့ၤပှၤဒုးသူၣ်ဘၣ်ဖှီၣ်သးဘၣ်ဖှီၣ်ဃီတၢ်ဖးညါ, တၢ်မၤတၢ်ဂ့ၤတမံၤလၢတထံၣ်ဘၣ်လၢမဲာ်သၣ်ဘၣ် အဖိအကၠိၣ်ဒုးမၤသးကလဲၣ်, မ့ၢ်ထံၣ်ကဒီးလၢမဲာ်သၣ်ဒီးဒုးအဖိကၠိၣ်မ့ၢ်ထံၣ်ဝဲကဲဒုး အသူၣ်ဘၣ်ဖှီၣ်သးဘၣ်ဖှီၣ်ဒိၣ်န့ၢ်လီၤန့ၣ်, တဘျီန့ၣ် တဝီသးပှၢ်န့ၣ် မၢကဒီးပှၤဒူဖိထီဖိန့ၣ် တီၢ်ထီၣ်န့ၢ်ပှၤတလါပှၤခီတဖျၢၣ် ပကပုၢ်နုာ်လီၤ, မ့တမ့ၢ်ဝဲဒုးတၢ်ဒုးပပာ်လၢတၢ်ချၢယဲတပ့ၢ်ဘၣ်, အကိးအခီဒီး ဖံးအညၣ်သ့ၣ်ရဲၣ်, တဘျီန့ၣ်ပှၤတ့န့ၢ်ဝဲတၢ်ပိာ်ခွါန့ၣ်အခီန့ၣ်, ဖဲပှၤတ့အခီဖၢမုၢ်န့ၣ်, ဝါ, ပှၤတဝီဖိအစံၣ်အိၣ်တဂၤန့ၣ်, အစံၣ်တူၢ်, တူၢ်ကိးဝ့ၢ်တဝီသးပှၢ်, ဝ့ၢ်ဒီပုၢ်, ဝ့ၢ်ဒီပုၢ်တဝီသးပှၢ်, ဒီဘျီဒၣ်ဒီပုၢ်, ဟဲစံၣ်မၤမ့ၢ်ဂီၤနၤဂီၤဘၣ်လဲၣ်, တမ့ၢ်ဘၣ်တဝဲဒၣ်, ယဲ, ဖိဒိၣ်တဂၤဒ်တဝဲဒၣ်တကိးခွါတၢ်တဂၤအံၤမး, ခါခါအိၣ်လၢသီခါဖၠၣ်န့ၣ်တဝဲဒၣ်, ဒီးတၢ်ဘၣ်မနုၤလဲၣ်မနုၤလီၤတံၢ်အတဘၣ်လၢၤဘၣ်, အတၢ်လီၤဃာ်လၢပှၤပျုၢ်ပှၤတြီသ့ၣ်ညါဘၣ်, တဝဲဒၣ်နလဲၤကွၢ်ဘျးဖိဝဲ, ကဲဒၣ်တဲအီၤဖိဒိၣ်သ့ၣ်, ဒ်လဲၣ်သုကွၢ်က့ၤလီၢ်ခံလၢတကပၤနီၤ, ယကလဲၤထီၣ်ကွၢ်တၢ်လၢဖၠၣ်တဘျးဖိနဟါ တဲကတၢၢ်န့ၣ် ပှၤတ့ခီသ့ၣ်ဒီး ပှၤမၤစၢၤဝဲလၢစုတ့ခီၣ်ထံးန့ၣ်, တဝီသးပှၢ်ဒီးဖိဒိၣ်ခွါဒီးလၢအဖှဲးစံတဖှဲးန့ၣ် လဲၤထီၣ်စံၣ်ဝဲလၢဖၠၣ်န့ၣ်, လဲၤထီၣ်ဖဲတမ့ၢ်လၢဖၠၣ်လီၢ်လံၤဘၣ်နီၤ, ဖၠၣ်ဖဲအကစၢ်ဖၠၣ်န့ၣ်လီၤ. လဲၤထီၣ်စံၣ် လဲၤထီၣ်စံၣ် လဲၤထီၣ်စံၣ်တုၤလၢဖၠၣ်ဘျီဒီး ဖျီတဝဲဒၣ်အိၣ်ဖျီ, ယတၢ်အိၣ်လၢသရိာ်လံန့ၣ်တဖျၢၣ်န့ၣ်တဝဲဒၣ် တဝီသးပှၢ်လဲၤ လဲၤလဲၤဘူးကတုၤလၢကွၢ်ကၠိဝဲဃဲ, တၢ်ပိာ်ခွါန့ၣ် အတၢ်ဘါလီၤဝဲဃိၣ်ဘါလီၤဝါန့ၣ် ဘါလီၤတကျိၤဃိၣ်ဘါလီၤတကျိၤခံနၤ, တဝီသးပှၢ်လဲၤဂီၤဖျိး ဖျိးလီၤကိးဖိဒိၣ်, ဝဲ, ဒီးမတၤဒုးကဲသးနီၤလဲၣ်ဒ်တဲ, အဝဲတတဲဆၢထၢၣ်ဘၣ်, ဒီးအပဒိၣ်ပဒ့ဒီးတဲတမှံတ့နါစိၤထီၣ်တဂၤန့ၣ်, အမ့မ့ၢ်လၢဖျီၣ်ခံဒုနၢသုးနၢဟုၣ်ဒီး တဝဲန့ၣ်န့ၣ်, တဝီသးပှၢ်ကိးဝဲန့ၣ် ခံထံၣ်သၢထံၣ်တတဲဒၣ်တဝီသးပှၢ်လီၤဒုး, တဝီသးပှၢ်လဲၤဂီၤဖျိးဖျိးလဲၤခွဲးတံၢ်တဝဲ ဖိဒိၣ်, လၢဖိဒိၣ်န့ၣ်, မၤလၢၤဘၣ် ကိးပသူလံ အိၣ်ဒီးက့ၤလၢကစံဒီး ဟ့ တဝီသးပှၢ်တဲအီၤ ဖီဖီဖီ တရီတရီ, ပှၤပှၤဖီချုးလံ ဂဲၤအပျုၢ်ညါ, ကိးပသူကိးပတီၤန့ၣ်, ဒီးတဝီသးပှၢ်တဲအီၤ ဖျဲၣ်ဖိဒိၣ်, နဟီၣ်နကိးပသူနကိးပတီၤမးတဘၢၣ်ဘၢၣ်န့ၣ် ဘၣ်မနုၤလီၤ, တမ့ၢ်လၢပှၤဒိပှၤတီၢ်ပှၤမၤဆူးမၤဆါနၤလၢ, တဲကျၢၤတထံၣ်, မ့ၢ်မတၤဒုးတၢ်ဂ့ၢ်တၢ်ကျိၤကဲထီၣ်သးနၤလဲၣ်, ဒီးနသုခံဂၤဒီး သုနၢ်ပူၤနၢ်တ့ၢ်ဒိၣ်ဘၣ်, တၢ်လီၢ်တၢ်ကျဲအိၣ်ဒီဒူၣ်ဒီထၢသုတလဲၤဘၣ်, သုလဲၤလၢဖၠၣ်လီၢ်လံၤဖဲန့ၣ် တၢ်လီၢ်ဆူးဝဲတဲနသု, သုလဲၤဃုသုမ့ၢ်ချံလီၤတဲာ်ဝဲဧါ ပှၤနၤတဝီသးပှၢ်ဒီးပဒိၣ်ပဒ့ၣ်ဒီးဆိၣ်ဒီးထုဒီးတဲဒီးကလၤကလၤနၤ, တၢ်ပိာ်ခွါန့ၣ်ပှၤတဲဖျဲၣ်တတဲပှၤဆိၣ်ဖျဲၣ်ဆိၣ်ပှၤတဲ ပှၤအ့ၣ်ဆိၣ်ဖျဲၣ်အ့ၣ်န့ၣ်နၤ, ဟးတဲတမှံဟးတဲစၢၤကျါဟီဝဲတဂၤန့ၣ်ဒီးဆံၣ်လီၤလါပၠးကွ့ၢ်ကွ့ၢ်လီၤန့ၣ်ဝံၤ, အပျံၤတၢ်ဖုးတၢ်ယဲၢ်ပှၤတဲအဖိစၢ်န့ၣ်, ပှၤကညီတနီၤနီၤလၢတၢ်ပျံၤတၢ်ဖုးအဖီခိၣ်န့ၣ်န့ၣ် ပျံၤတၢ်စ့မ့ၢ်တလၢဘျီဒီး အပျုၢ်ထီၣ်အိၣ်ယဲၢ်နၤ, အဃိန့ၣ် တၢ်ပိာ်ခွါန့ၣ် အတၢ်ပျုၢ်ဒီးတဝီသးပှၢ်စံးဝဲလဲၤလိာ် ပှၤသမံသမိးနာ်က့တကျၢၤလၢၤဘၣ်လီၤ, တဝီသးပှၢ်တဲမၤတဘၣ်လီၤ က့ၤဆၢက့ၤန့ၣ်လၢအမိၢ်လၢအပၢ်န့ၣ်, တခါအံၤဒီး ပကဘၣ်က့ၤဒ်လၢပှၤတၢ်စၢ်ဒ် ကဘၣ်က့ၤမၤစၢၤဝဲဒၣ် ဒိၣ်မုၢ်ပှၢ်မုၣ်ကမဲတဂၤန့ၣ်ဒၣ်, ဒီးအမဲာ်တထံၣ်နါတထံၣ်, တဘျီန့ၣ် အဝဲသ့ၣ်န့ၣ် ဟဲက့ၤလီၤန့ၣ် ဟဲက့ၤဟဲက့ၤတုၤလီၤလၢပှၤဟံၣ်ပှၤဃီလၢပှၤမၤစၢၤတၢ်ဖဲစုထံးခီၣ်ထံးန့ၣ်, တဒီနံၤနၤ ပမ့ၢ်တဲလၢဖုန့ၣ် ပတုၤလၢမုၢ်ဘၣ်လီၤကဒီးတဟါနၤဧၢ ဒ်သိးလၢညီနုၢ်အသိးန့ၣ် တၢ်တဲဝဲဒၣ် ပှၤမ့ၢ်သံ ပှၤမ့ၢ်သံ ပှၤမ့ၢ်ဆိးသီ ပှၤမ့ၢ်လဲၤလၢတၢ်စၢ်န့ၣ် ပှၤကပာ်ဒၣ်ပှၤသံန့ၣ် ခံနၤသၢနၤန့ၣ် ပှၤဒူဖိတဝီဖိတနီၤနီၤန့ၣ် ဟဲအိၣ်စၢၤဝဲဒၣ် ဘၣ်ဃးလၢပှၤသံဟံၣ်ဖိဃီဖိန့ၣ် ဟဲစံၣ်နီၤသကိးတဲနံၤတဲအ့တၢ်မၤလၢအုၣ်ထါ ဘၣ်ဆၣ်သနာ်က့န့ၣ် မ့ၢ်ဘၣ်ဃးလၢဖိဒိၣ်ခွါတဂၤအံၤအကၠိၣ်န့ၣ် တၢ်တဲဝဲဒၣ်န့ၣ် ပှၤဒူဖိတဝီဖိဟဲဝဲဒၣ်တဘူၣ်ဘၣ်. နၢ်ဟူလၢတၢ်ဂ့ၢ်တၢ်ကျိၤဒ်အံၤဒ်နုၤန့ၣ် ပှၤဒူဖိတနီၤန့ၣ် ခိၣ်သၣ်ဃံကဖီမနုၤကဖီနၤ. တဘျီန့ၣ် အိၣ်ဒၣ်ဖဲတဝီသးပှၢ်တဂၤ ဒီးအဖိဒိၣ် ဒီးဝဲဒၣ်ပှၤဒူဖိတဝီဖိခဲန့ၣ်ခံဂၤသၢဂၤ ဒီးအဝဲဒၣ်တၢ်ပိာ်ခွါန့ၣ်အမိၢ်န့ၣ် အိၣ်ဒၣ်ပှဲၤန့ၣ်လီၤ. ဂုၤအဂၤဒီးပှၤတဟဲဘၣ် ပှၤဟဲတဘူၣ်နၤ. တဘျီတဝီသးပှၢ်ဒီး ဟ့ၣ်ဂံၢ်ဟ့ၣ်ဘါဝဲဒၣ်ဘၣ်ဃးဒီးလၢ တၢ်ပိာ်ခွါဒီးအမိၢ်န့ၣ် ဒိၣ်မုၢ်ပှၢ်ဖဲမ့ၢ်တထံၣ်နၤတထံၣ်န့ၣ် ဟ့ၣ်ဂံၢ်ဟ့ၣ်ဘါ မၤတဘၣ်ဘၣ်တၢ်တဲအီၤဒိၣ်မုၢ်ပှၢ်ဧၢ, တၢ်နဖိဒီးတၢ်ပမၢလီၤတၢ်ပှၤဒူဖိတဝီဖိ ပတဲပာ်မူးမူးနီၢ်နီၢ် တၢ်လီၢ်တၢ်ကျဲသ့ၣ်တဖၣ်န့ၣ် တၢ်ထူးတၢ်တီၤအိၣ်ဧါတအိၣ်ဧါ တဘၣ်လိၣ်လဲၤမၤဘိးရ့ ကဲဒၣ်တၢ်အၢတၢ်သီအလီၢ်အကျဲလဲၤလဲၤလီၤ. တနီၤနီၤန့ၣ်လၢညါပှၤအိၣ်ဒၣ်လၢဒူသဝီလၢကၢ်ဃၢၤသ့ၣ်တဖၣ်န့ၣ်ဒီး အဝဲသ့ၣ်န့ၣ်လဲၤဃုဝဲတၢ်ထူးတၢ်တီၤယဲန့ၣ် တနီၤနီၤန့ၣ်တၢ်လီတၢ်ဂဲၤ တနီၤနီၤလၢသံဖျိးအိၣ်ဒီး ထံၣ်လံဒီးနၢ်ဟူလံဒီးလဲၤတ့ၢ်ခါမၤတဘၣ်ဘၣ် ဒိၣ်မုၢ်ပှၢ်ဧၢ ဘၣ်ဒီးနဖိခွါဒီးတၢ်ဟဲဝံဒီးကစၢ်လီၤနၤ အမုၢ်နံၤထီၣ်ဘးသုတၢ်တဲအီၤ မ့မ့ၢ်မုၢ်ဂၤတဂၤန့ၣ် တတဲ အတဲစဲးလီၤ တဲသကိးဖဲန့ၣ်ဖၠၣ်ဖိတဝီသးပှၢ်ဖိဒိၣ်ခွါတၢ်တဲအီၤကဲ ဖါတံၢ်ဧၢ က့ၤဆိဒီးပဲာ်ဒီးနီၤ တၢ်တဲအီၤ က့ၤဒီးက့ၤဒီး တဲန့ၣ်ဖိဒိၣ်ခွါန့ၣ်က့ၤ က့ၤခံတဒၢ ဒီးက့ၤတဝီသးပှၢ်ဒီးပှၤဖဲန့ၣ်လွံၢ်ဂၤယဲၢ်ဂၤ ဆ့ၣ်နီၤတဲသကိးတၢ်နံၤနူၤ နံၤနူၤနံၤနူၤ အီဖၠးတဘျုးတၢ်ယါ ဒီးမိၢ်ထူမိၢ်ခွါဒီးထံချီမနုၤချီနၤဧၢ တဘျီန့ၣ် တၢ်ဆၢကတီၢ်န့ၣ် လဲၤသရံးအသးတနၣ်ရံၣ်ဘၣ်တနၣ်ရံၣ် တနၣ်ရံၣ်ဘၣ်တနၣ်ရံၣ်နၤ တၢ်မုၢ်တၢ်တနၤညါန့ၣ် တၢ်လီၤတိၢ်လီၤဆီတမံၤယဲနၤဧၢ သဝီသးပှၢ်န့ၣ် ပလၢၢ်ဘၣ်ဒ်သိးလၢ ဒူပူၤသဝီပူၤ ဒ်သိးမ့ၢ်မုၢ်ဟါလီၤတုၤသီသီန့ၣ် တဘျီတခီၣ်ဒီးနကနၢ်ဟူဒီးထွံၣ်မီၤထီၣ်ကုအိၣ်ထီၣ်က့ၤ, တဘျီတခီၣ်ဒီးနကနၢ်ဟူဒီးလၢဖိဒံဖိသၣ်ဟီၣ်ဟီၣ်ကီးကီး တချုးမံတချုးဂဲၤန့ၣ် နၢ်ဟူသီထီၣ်က့ၤ, တၢ်မၢတၢ်တနၤညါန့ၣ် တၢ်အိၣ်မးညၣ်ဘှ့ၣ်ပြါ တၢ်တသီၣ်တၢ်တသဲပၢၢ်တုၤလၢဖိဒံဖိသၣ်ဒီးနၢ်ဟူကိးပသူကိးပတီၤဂဲၤသီၣ်မနၤသီၣ်, ပၢၢ်တုၤလီၤလၢထွံၣ်ဖိထီဖိမး တနၢ်ဟူလၢမီၤတၢ်နီတမံၤမံၤဘၣ်. အိၣ်န့ၣ်တၢ်တဲဘၣ်လၢ 8 နၣ်ရံၣ် 9 နၣ်ရံၣ်လီၤန့ၣ် ဝဲဖဲန့ၣ်ကလံၤဖိန့ၣ် ဟဲထီၣ်ကသု ကသုကသုန့ၣ် ပှၤဟဲမၤချံတက့ၢ်မးယလီၤနၤ, ဝဲတၢ်တဲလၢသဝီခိၣ်ထီၣ်လၢဝဲတကပၤန့ၣ် တၢ်တဲဒၣ် ပှၤဘၣ်ဃးလၢ တၢ်တဒုန့ၣ်ဟဲလီၤလံနၤ, အနီၢ်ပြံပြံဖိလီၤနၤ, ဟဲန့ၣ်တၢ်တဲပဒိးပဒ့တၢ်နံၤနူၤ နံၤနူၤကနၢ်ဟူဒ်သိးလၢ အဝဲကရိဒ်သိးလၢတၢ်အူတၢ်ပီမ့ၢ်မၤဂံၢ်မၤမံမၤဂဲၤပှၤညီတကၠိကၠိ, အတၢ်ဟဲလီၤ ဟဲလီၤ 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 တုၤဒၣ်ဖဲဒူပူၤသဝီပူၤန့ၣ်, ဝဲပှၤဒူဖိသဝီဖိတဂၤမး တသီၣ်တသဲတနီၣ်သူနီၣ်သးဘၣ်, ခံမံၤတမံၤလၢထွံၣ်တနီၤန့ၣ် ကအံၣ်ညါကံ ကံ ကံ မီၤတၢ်မးမီၤတၢ်တဘူၣ်ဘၣ် ခံမဲာ်န့ၣ်ပြံၤဝဲနၤဧၢ, ပှၤတုၤလၢထွံၣ်မးမီၤတၢ်တဘူၣ်လၢၤဘၣ်ဒီး တၢ်တဒုဒံးဘၣ်ဒီး ကအၢညါကကၠိကဆူၣ်ထဲထဲလဲၣ်ဒ်တဲာ်တဘၣ်လၢၤဘၣ်. တဘျီန့ၣ် တၢ်ပြံပြံဖိတဒုန့ၣ် တၢ်တဲဝဲဒၣ် ဒီးခိၣ်သၣ်ဃံဆူၣ်ဒ်ဖးထီၣ်ညါယဲၢ် ဖုထူထူဖးထီထီန့ၣ် ထိၣ်ထီၣ်ခိၣ်လိၤလၢ အဝဲဒၣ် ပှၤသံတဂၤန့ၣ်အဟံၣ်န့ၣ်, တဘျီန့ၣ် အဝဲဟဲဘူးထီၣ် အိၣ်ဘူးထီၣ်ဘူးထီၣ်န့ၣ် ဘူးကတုၤလၢဟံၣ်မဲာ်ညါန့ၣ် တၢ်ဝဲဒွဲၣ်လၢစီခံဖဲန့ၣ်တခံန့ၣ် ကဲပံလ့ ပံလ့ ပံလ့ဖဲတၢ်ခိၣ်တၢ်ဃၢၤန့ၣ် တမ့ၢ်လၢလၢကပီၤလီၤက့ဘၣ်. ဖဲမုၢ်ဂၤတၢ်န့ၣ် ဟံၣ်မဲာ်ညါန့ၣ် အတၢ်အိၣ်ဒီးပနွဲၣ်ဖဲန့ၣ်တခိၣ်, တၢ်တဒုန့ၣ် လဲၤထီၣ် လဲၤတုၤဒၣ်ဖဲပနွဲၣ်ခီၣ်ထံးဒီး ဆၢထၢၣ်ကွၢ်တၢ်တူၢ်လီၤဖျါသူ သူသူန့ၣ် ကၠိဖိန့ၣ် ဒ်သိးပှၤရိးတၢ်အူတၢ်ပီသီၣ်န့ၣ် ရိးတၢ်အူတၢ်ပီသီၣ်အံၤန့ၣ်, တဘျီန့ၣ် တၢ်တဲဒၣ်မ့ၢ်ဘၣ်ဃးလၢတဝီသးပှၢ်ပှၤဒူဖိတဝီဖိသ့ၣ်န့ၣ် ရၢလီၤညါတဒု တဒုတဒုမံသပ့ၤအသးန့ၣ် ပှၤမ့မ့ၢ်လၢတဝီသးပှၢ်န့ၣ် တၢ်တဲဝဲဒၣ် တၢ်မံထီၣ်ကဒီးတထံၣ်န့ၣ် ဟဲထီၣ်က့ၤမဲာ်ဘ့ၣ်နါဘ့ၣ်တန့ၢ်လၢၤဘၣ်စ့နၤ. တဘျီန့ၣ် တၢ်တဲဝဲဒၣ် ပှၤကွၢ်ဃီလၢဟံၣ်မဲာ်ညါန့ၣ် ဖဲပနွဲၣ်တခိၣ်န့ၣ် ခီၣ်ထံးန့ၣ် ပှၤဆၢထၢၣ်သူသူဖဲန့ၣ်တဂၤနၤဧၢ, တၢ်မၤကွၢ်လၢနီၢ်ခိက့ၢ်ဂီၤဒီး အနီၢ်တဒိၣ်နီၢ်တထီတန့ၢ်တၢ်ဘၣ်. အတဝီသးပှၢ်န့ၣ် သ့ၣ်ညါလၢလၢန့ၣ် တဒုတၢ်ကဂဲၤနၤဧၢ, တဝီသးပှၢ်န့ၣ် ရိးပျၢ်ဝဲတၢ်အူတၢ်ပီနၤ, ရိးပျၢ်ပျဲရိးပျၢ်န့ၣ် ရိးပျၢ်ဝဲတန့ၢ်ဘၣ်နၤဧၢ. ဒ်သိးအတၢ်န့ၣ် အိၣ်ဒၣ်လၢခိတကုာ်လၢပျုၤတကုာ်, တဝီသးပှၢ်ဒီးတၢ်အူတၢ်ပီသ့မ့ၢ်တစဲးဖိတမှဲးဖိ, တၢ်မၤတမ့ၢ်လၢသ့ဒိၣ်ဒိၣ်မုၢ်မုၢ်ဒီးသရၣ်သမါတမ့ၢ်ဘၣ်, ကစၢ်ဂီၢ်ရၤတစဲးဖိတမှဲးဖိဒီးကျၢၤယဲၢ်. တဘျီန့ၣ် ရိးပျၢ်ဝဲလဲၤလိၤနၤ, ရိးပျၢ်လဲၤရိးပျၢ်န့ၢ်ဘၣ်. တဘျီန့ၣ်ကွၢ်နၤ သးန့ၣ်တၢ်လဲၤစၢၤတကၠိၢ်ယဲၢ်, ဒ်သိးလၢပကတဲမၤပျုၤတကုာ်လၢခိတကုာ်အံၤန့ၣ်, တဘျီန့ၣ် အဝဲထံၣ်လၢ မုၣ်ကမဲတဂၤန့ၣ် အတၢ်ဂဲၤထၢၣ်နၤ ဂဲၤထၢၣ်ဒ်သိးတနီၣ်သူၣ်နီၣ်သးန့ၣ် အတၢ်စံၣ်လီၤဖဲကီၢ်လီၤဒ့န့ၣ် ပှၤတဝီသးပှၢ်န့ၣ် ကဂဲၤပျုၤဒီးဂဲၤပျုၤတန့ၢ်ဘၣ်, ဒ်သိးနၢ်ကထီလီၤဒီးယဲၢ်နၤဧၢ. ကၠိဖိန့ၣ် တၢ်တဲဝဲဒၣ်မုၢ်ဂၤတဂၤန့ၣ် အဝဲစံၣ်လီၤ စံၣ်လီၤတုၤဖဲကီၢ်လီၤဒ့လီၤဒ့, ကၠိဖိန့ၣ် တၢ်တဲဝဲဒၣ် ဒ်သိးလၢတၢ်တဒုန့ၣ် အတၢ်ကိးတၢ်သီၣ်နၤ, ဟဲကိးဝဲဒၣ်ဘၣ်ဃးလၢ ဒိၣ်မုၢ်ပှၢ်မုၣ်ကမဲတဂၤန့ၣ် ကိးဒၣ်န့ၣ် အတၢ်ကလုၢ်န့ၣ်သီၣ်လီၤဃာ်လၢ တၢ်မုၢ်ပှၢ်တဘိန့ၣ် အဖိခွါဖဲအသံတဂၤန့ၣ် ပှၤသံတဂၤန့ၣ် အကလုၢ်န့ၣ်, တဘျီန့ၣ် အမိၢ်န့ၣ်စံၣ်လီၤ စံၣ်လီၤတကုာ်န့ၣ် တၢ်ဖိတဒုန့ၣ် ဃၣ်အလီၢ်ခံဒီးက့ၤ က့ၤလီၤန့ၣ် တၢ်တဲဝဲဒၣ် မုၢ်ဝဲမုၣ်ကမဲန့ၣ် တၢ်ပျၢ်ထီၣ်အခံ ကဘှၢဘှၢ ကဘှၢဘှၢဖၠါဖိန့ၣ်လီၤ တဒၢက့ၤဝဲမ့ၣ်အူတၢ်ကပီၤလီၤ လီၤမၢ်လၢတၢ်ခံးကျါန့ၣ်, ခံန့ၣ်တၢ်ဒ်ကသွံကဒၢ ကဒၢဒၢနကွၢ်ကၠိဒီးလၢအယံာ်ဒ်တဖျါဘၣ်. ပှၤတုၤလၢလဲၤတဒၢလီၤန့ၣ် တၢ်တဲတဝီသးပှၢ်န့ၣ် ရိးဒီးတၢ်အူတၢ်ပီနံၤနူနံၤနူ မၤပျၢ်ဝဲတၢ်န့ၣ်လီၤယဲၢ်နၤ, တုၤလၢန့ၣ်န့ၣ် ပှ့ၤ တဝီသးပှၢ်န့ၣ် ဂဲၤထၢၣ်ညါအရီးနၤ, ဝဲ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  ဒီပုၢ်ဒီပုၢ်, ဖိထီၣ်ဖိထီၣ်, ဂဲၤထၢၣ်ဂဲၤထၢၣ်ဂဲၤထၢၣ်, ပှၤတၢ်ဂ့ၢ်တၢ်ကျိၤဒ်ကဲထီၣ်သးလံနၤဧၢ. ပှၤကိးဝဲဒၣ်တရူးဝဲဖဲန့ၣ် ခံထံၣ်သၢထံၣ်တၢ်နီၢ်နီၢ်သးယဲၢ်နၤ, ဒီးပျီဒၣ်တဝီသးပှၢ်, ဒီးပမံသပ့ၤဘၣ်သးစ့လီၤ ဘၣ်ယၤပတမူသ့ၣ်တမူမ့ၢ်ဒီး, ဟဲ, မူသ့ၣ်မူမ့ၢ်ဒီး ဒ်လဲၣ်ဒ်လဲၣ်ဂ့ၤန့ၣ်, ပှၤတၢ်ဂ့ၢ်ကဲထီၣ်သးလံ, တၢ်ဟဲမုၢ်တဒုဒီး တၢ်ဟဲကိးဒၣ်ဒိၣ်မုၢ်ပှၢ်တၢ်ဒီး ဒိၣ်မုၢ်ပှၢ်လဲၤပျးဝဲတၢ်တဒုန့ၣ်ခံလံ, ပကဘၣ်လဲၤလူၤပျးလီၤတၢ်တဲအီၤ လဲၤလူၤပျးဒီးလဲၤလူၤပျး, တဘျီန့ၣ်ဝဲသ့ၣ်န့ၣ် တကၢထီၣ်ခံကလဲၤဒီး ဝဲတဝီသးပှၢ်တဲအိၣ်ထီၣ်ဖဲ ပှၤသံဟံၣ်နီတဂၤခံဂၤဒီး, ကခုဒီးပာ်တီၢ်ပှၤသံယန့ၣ်တဂၤတပ့ၢ်ဘၣ်တဝဲဒၣ်. တဘျီန့ၣ်ပှၤအိၣ်တီၢ်ဖဲန့ၣ်ခံဂၤ, တဝီသးပှၢ်န့ၣ်ဟဲက့ၤလံ, ဟဲက့ၤ ဟဲက့ၤ ဟဲက့ၤတုၤလၢ အကစၢ်ဟံၣ်လီၤန့ၣ် ပှၤက့ၤထီၣ်ဟံးန့ၢ်ဝဲကျိဖိဝၣ်ဖိ, တဘျီတဲကျၢၤဒီးပှၤဒူဖိအဖိအပှၤလၢခီၣ်ထံးသ့ၣ်န့ၣ်ဒီးအဖိဒိၣ်ခွါန့ၣ်, တဲကျၢၤဝဲဝံၤန့ၣ် ခဲလၢာ်ခဲဆ့န့ၣ် အဝဲသ့ၣ်သ့ၣ်န့ၣ် တၢ်တွဲကအိၣ်ဒၣ်ဂၤ 10, 11 ဂၤ 12 ဂၤညါက့ၤ, အဖိဒိၣ်ခွါတဲအီၤ ဖျီဒဲဖိဒိၣ်, ဟဲဖါတံၢ်, ဒီးမတၤဒုးတၢ်ဂ့ၢ်တၢ်ကျိၤကဲထီၣ်သးလီၤ. ဟဲဝဲဒၣ်ခါခါအံၤဒုး ဒ်လဲၣ်ဒ်လဲၣ်ဒီး ပကဘၣ်ထိဒီခိၣ်လၢမုၣ်ကမဲန့ၣ် ဟံၣ်လံန့ၣ်တကပၤလီၤ. အခါဒုးမုၣ်ကမဲန့ၣ် တၢ်လဲၤပျးမတၤဒုးခံလၢဒုးတယးတဘၣ်ဘၣ်တဲဝဲဒၣ်. အနီၢ်ဆံးဒုးနီၢ်ဆံးလီၤတၢ်ဒုးန့ၣ်, ကဲ ကးက့ၤကးကိၢ်ရ့ဖျိးထီၣ်. ပှၤကၠီၤထီၣ်လၢအိၣ်ဆီဒၢ ဒီးစိခံမနၤခံန့ၣ်လဲၤ ဒီးကျိဖုဝၣ်ဖိန့ၣ်, ပှၤလဲၤလဲၤလဲၤတုၤဝဲမုၣ်ကမဲန့ၣ် ဟံၣ်ခီၣ်ထံးလီၤဒီး ကွၢ်ထီၣ်ဖဲဟံၣ်ပူၤန့ၣ် ကဲဖိဒိၣ်ဒိၣ်ဖု, တၢ်လီၤတိၢ်လီၤဆီမံၤမံၤယါ, အိၣ်နီတမံၤဘၣ်ဒီးတၢ်တဲအီၤတဝီသးပှၢ်, က့မ့ၢ်တအိၣ်နီတမံၤအီၤန့ၣ် သုခံဂၤသုမူဒါန့ၣ် ခိးဆိဝဲကဲပှၤဟံၣ်နီၤတၢ်တဲအီၤ. တဝီသးပှၢ်ကွၢ်အီၤဖိဒိၣ် ကဲဖိဒိၣ် ဖျိးတခီဒိၣ်ဖု, ကၠိဖိန့ၣ် တံၢ်ထီၣ်ဖဲပှၢ်ကတီၢ်ထံးဖဲတၢ်ဖိသၣ်န့ၣ် က့ၤကွဲဝဲဒၣ် တၢ်လီၢ်တၢ်ကျဲန့ၣ် အတၢ်ထိဒီခိၣ်န့ၣ်လိၤဝဲဒၣ်လၢပကတဲမး လၢဖၠါလီၢ်လံၤတကပၤန့ၣ်, တဘျီန့ၣ် ပှၤလဲၤလံ, လဲၤတလဲၤ, လဲၤတလဲၤ, လဲၤလဲၤလဲၤဘိကတုၤလၢ ဖၠါဟီၣ်ကဝီၤတီၤန့ၣ်, ပှၤ တၢ်လီၢ်န့ၣ်လီၤကအုလီၤကညီ, တၢ်အိၣ်မးဘှ့ၣ်ယုၢ်, တၢ်တသီၣ်တသဲ, တၢ်မ့ၢ်ကလံၤဖိဒုးအူဒုးအူနၤ, ကလံၤဖိအူန့ၣ် သီၣ်လၢသ့ၣ်လၢဝါန့ၣ် သီၣ်ညါစွး စွးစွး, သ့ၣ်န့ၣ်ဟူးညါယီၤယုၢ် ယီၤယုၢ်ယီၤယုၢ်နၤ, တဝီသးပှၢ်တဲအီၤကဲ, ဖိဒိၣ်ဖိသ့ၣ်လံၤသ့ၣ်ဧၢ, ပလီၢ်သူၣ်ပလီၢ်သးနၤတၢ်တဲအီၤ. တဘျီန့ၣ်အဝဲလဲၤ လဲၤလဲၤဘိကတုၤလၢ ဖၠါလီၢ်လံၤဝဲန့ၣ် ဟီၣ်ကဝီၤဖဲတၢ်ခၢၣ်သးဖဲန့ၣ်တတီၤန့ၣ်, ထံၣ်ဝဲဒၣ်မုၣ်ကမဲတဂၤန့ၣ် အကၠိၣ်န့ၣ်ရ့လီၤဖဲန့ၣ်ပြူၤ, ဝ့ၢ်တၢ်သွံၣ်တၢ်သွဲဖဲခိၣ်ဃၢၤဒုးဂီၤတလၢ်ပာ်, ဒ်သိးလၢအဖိခွါကၠိၣ်အသံန့ၣ်, တဘျီန့ၣ် တဝီသးပှၢ်ဖိဒိၣ်ခွါန့ၣ်ကလဲၤလီၤဒီး ဟဲ တဝီသးပှၢ်တဲအီၤ အိၣ်ခိးအိၣ်ခိးဖိဒိၣ်, လဲၤလီၤကြီလဲၤလီၤနၢ်ကၠိယဲန့ၣ်ဒဲးတဂ့ၤ, ကကုဒီးတၢ်လၢဟဲက့ၤကွဲတၢ်ဒ်န့ၣ် အခီၣ်လူၤခီၣ်လီၢ်ကလီၤမုၢ်လီၤမၢ်ဘၣ်ဖုး ဒ်ဒ်သးကလဲၤလီၤဆဲးကွၢ်ဒ်နၤဝါ. တဘျီတဝီသးပှၢ်န့ၣ် လဲၤဃီၤဖြီဖြီဝံဘၣ်ထီၣ်ဝဲဒၣ်ဒိၣ်မုၢ်ပှၢ်န့ၣ်အကၠိၣ်န့ၣ်, ဖၢဒုးပှ့ၤကဖုသူၣ်သးလီၤမၢ်တကးဘၣ်ဒီး ဖံးအညၣ်လီၤမၢ်ဒ်နၤဧၢ, မုၢ်ဂၤတဂၤန့ၣ် တၢ်ဒုးသံတပှၢ်တၢၢ်န့ၣ်ကိးပူၤအီၤထီၣ်မးနၤ, ဝဲဘၣ်ဒီးတချုးသံအီၤဒ်ကကိးပသူကကိးပတီၤ, တဘျီန့ၣ် တၢ်ဒုးတဝီသးပှၢ်န့ၣ် ကွၢ်ဒီးဖဲတၢ်ခိၣ်တၢ်ဃၢၤန့ၣ် ယၢ်ခီ ယၢ်ခီယၢ်ခီ, တၢ်မၤဒီးအဝဲနီၣ်ဘၣ်ဖဲမုၢ်ကအုန့ၣ် ထံၣ်ဝဲဒၣ်လၢတၢ်တဒုန့ၣ်ဒီး နီၢ်ဆံးဆံးဒီး တၢ်မၤတတဲပျးဝဲဒၣ်ပှၤဒူဖိတဝီဖိဘၣ်, မ့ၢ်တဲပျးပှၤဒူဖိတဝီဖိလၢထံၣ်ဝဲမိၢ်ပှၢ်ယဲန့ၣ် တၢ်ပှၤဒူဖိတဝီဖိန့ၣ်သ့ၣ်ညါတၢ်လီၤ ပှၤကညီလၢညါမ့ၢ်ဘၣ်ဃးလၢတဲပြဲၢ်တၢ်ဝံတၢ်နါဂ့ၢ်အကျိၤန့ၣ် အဝဲသ့ၣ်နာ်ဝဲဒၣ်လီၤမး, အဃိန့ၣ် တဝီသးပှၢ်န့ၣ် တဲပျံၤတဲဖုးဝဲဒၣ်ဘၣ်. ကဲ ဒ်လဲၣ်န့ၣ် ဖိသ့ၣ်လံၤသ့ၣ်, က့ၤလီၤဒူပူၤဒူပူၤနီၢ်လူၢ်အယဲၢ်ဂၤ, က့ၤကွဲအါထီၣ်ဝဲဒၣ်ပှၤဒူဖိတဝီဖိလၢနၢ်ဟူ, ကမၢဟဲကၠီၤက့ၤဝဲဒၣ် ဒိၣ်မုၢ်ပှၢ်တဂၤအကၠိၣ်ဒံး, ဒ်လဲၣ်ဒ်လဲၣ်ဒီး သးကဟးလူၤစါကွၢ်ထီၣ်ဖဲတၢ်ခိၣ်တၢ်ဃၢၤတဘျီ ကဲဖိဒိၣ်, နဲဒၣ်နပျးဘၣ်တ့ၢ်ခံနၢ်ဟူ. တဲကတၢၢ်န့ၣ် ပှၤဒူဖိတဝီဖိန့ၣ် တၢ်တၢ်က့ၤလီၤဒူပူၤတဝီပူၤတနီၤ, အိၣ်ထီၣ်ဒီးတနီၤန့ၣ် မၤက့ၤလီၤမ့ၣ်အူဖဲန့ၣ်ဖးဒိၣ်တပူၤ, တဘျီတဝီသးပှၢ်ဒီးဖိဒိၣ်ခွါခံဂၤန့ၣ် ဟးလူၤစါကွၢ်ထီၣ်ဖဲတၢ်ခိၣ်တၢ်ဃၢၤန့ၣ် ယၢ်ခီ ယၢ်ခီယၢ်ခီ, တထံၣ်လၢတၢ်လီၤတိၢ်လီၤဆီအိၣ်ဘၣ်နၤဧၢ, တၢ်ဟဲက့ၤကွဲတၢ်တဒုန့ၣ် နာ်က့သ့ၣ်မ့ၢ်အခီၣ်လီၢ်က့ၤဖဲလဲၣ်လဲၤဖဲလဲၣ်တယးတဘၣ်နၤ, တထံၣ်ဝဲလီၢ်ကျဲဘၣ်စ့ၢ် ဟးလူၤစါကွၢ်ဒီးကျိတခိၣ်ဒီးအိၣ်ဆီဒၢဝဲန့ၣ်ဖျၢၣ်, စါကွၢ် စါကွၢ်တဖၠၣ်ဖိလၢ ပှၤဒူဖိတဝီဖိလၢန့ၣ် ဟဲထီၣ်တုၤလီၤဒီး တဝီသးပှၢ်န့ၣ်ဟဲက့ၤဃီနၤ, တဝီသးပှၢ်က့ၤဃီလီၤဒီး ပှၤဒူဖိတဝီဖိတဲအီၤဖျီ တဝီသးပှၢ်, တၢ်အိၣ်သး နလူၤစါကွၢ်ထီၣ်ဖဲတၢ်ခိၣ်တၢ်ဃၢၤန့ၣ် ထံၣ်တၢ်လီၤတိၢ်လီၤဆီနီတမံၤဧါနၤ. တၢ်တခါအံၤဒုးထံၣ်ဒုးထံၣ်တၢ်လီၤတိၢ်လီၤဆီနီတမံၤဘၣ်နၤ, တၢ်မ့ၢ်ပလၢၢ်ဘၣ်လၢ ပလၢၢ်ဘၣ်လၢတၢ်အၢတၢ်သီလၢဒိၣ်ဒိၣ်မုၢ်မုၢ်ဒုးအိၣ်တကၠိၢ်နၤဧၢ, အဒ်လဲၣ်ဂ့ၤဒ်လဲၣ်ဂ့ၤန့ၣ် တဝီသးပှၢ်န့ၣ် တၢ်တဲဝဲဒၣ် နီၣ်ဘၣ်ဒၣ်လၢညါဖဲအညၣ်ဘီၣ်ခါတစဲးန့ၣ် အဝဲဟဲတိၢ်နီၣ်ဒၣ်ဒီးဘၣ်ဃးဒီးသီခါပှၢ်အိၣ်တပၤ, သီခါပှၢ်ဖဲန့ၣ်တပၤန့ၣ် ဘၣ်သ့ၣ်န့ၣ် အသးနံၣ်န့ၣ် ကိးလၢ 50 ဘျဲၣ်ဘျဲၣ်ကလံၤနၤဧၢ, ဝၢ်ထွဲဝံၤန့ၣ် အဝဲသ့ၣ်န့ၣ် ဟးလၢခ့ပူၤလၢပှၢ်ပူၤဟးအါထိးသ့ၣ်တဖၣ်န့ၣ်, အဃိန့ၣ်ဒီး တဝီသးပှၢ်န့ၣ် ဘၣ်တဂၢၢ်ဃုာ်ဒီးဖုသီခါဖဲန့ၣ်တပၤန့ၣ်, တဘျီန့ၣ် ဖုသီခါတပၤန့ၣ် တၢ်တဲလၢ ဖဲဖၠၣ်တဖျၢၣ်အံၤအဟီၣ်ကဝီၤပူၤန့ၣ် အိၣ်ဝဲဒၣ်ဒီးဘၣ်ဃးလၢ တၢ်ဒူတၢ်ကိၢ် ဒ်သိးလၢဘၣ်ဃးဒီးလၢ ပကတဲမးဖိလိာ်မိၢ်ပှၢ် ပကတဲမးတၢ်ယိၤမိၢ်ပှၢ်လၢအပာ်လၢအအၢသီသီသ့ၣ်တဖၣ်န့ၣ်လီၤ. တမ့ၢ်ဒ်သိးလၢတၢ်ဝံတၢ်နါမုၢ်ဆ့ၣ်မုၢ်ဂီၤဘၣ်. အဃိန့ၣ်န့ၣ် တၢ်ဒူတၢ်ကိၢ်အလီၢ်ဖဲန့ၣ် တဘၣ်လိၣ်ဟဲတဂ့ၤ, နီၢ်ဘီန့ၣ် ကဘၣ်ဒီးလၢတၢ်တဒုန့ၣ်ဟီ ဖဲဖုသီခါတဲပျးဝဲဒၣ်သိးန့ၣ် တၢ်မၤဒုး တယးတဘၣ်ဘၣ်. ဖုဂုၤဒုးဖဲဟံၣ်ကပၤထံးန့ၣ် ထံၣ်ဝဲတၢ်ခီၣ်လီၢ်န့ၣ်ဒုး ခီၣ်လီၢ်နဲၣ်လီၤဖိသၣ်ခီၣ်လီၤဒီး တုၤလၢဟဲက့ၤထီၣ်လၢတကုာ်တထံၣ်ဝဲခီၣ်လီၢ်ဘၣ်ကဲ. တဝီသးပှၢ်ဒီးအဖိသ့ၣ်လံၤသ့ၣ် အံၤတမံၤမံၤတမံၤဒီး ကၠီထီၣ်က့ၤပှၤကၠိ ကၠီထီၣ်က့ၤပှၤကၠိ ဒီးဖိမိၢ်ခံဂၤဒီး လဲၤသဒၣ်ဝဲလံ. တဘျီန့ၣ် ပှၤကၠီထီၣ်ဝဲဒၣ်မူဂၤတဂၤန့ၣ်အကၠိၣ်န့ၣ် ပှၤထၢထီၣ်က့ၤအက့ၢ်အခီဘျဲၣ်ကၠီဝံၤလီၤဒီး အဝဲသ့ၣ်သ့ၣ်န့ၣ် ဟဲက့ၤလီၤနၤ, ဟဲက့ၤ ဟဲက့ၤ ဟဲက့ၤလီၤန့ၣ် ဟဲက့ၤတုၤလၢမူဂၤတဂၤန့ၣ်ဟံၣ်, ဟဲက့ၤတုၤဒီးဖဲမူဂၤတဂၤန့ၣ်ဟံၣ်လီၤန့ၣ် တဝီသးပှၢ်န့ၣ် ပှၤ ကိးဖှိၣ်ရိဖှိၣ်ဒီးအါထီၣ်ဒီးပှၤဒူဖိတဝီဖိဒီးလံ. တဘျီန့ၣ်မၢဝဲပှၤဒူဖိတဝီဖိန့ၣ် တၢ်တဲဝဲဒၣ်တ့ထီၣ်ဒီးန့ၢ်ဝဲဒၣ်မုၢ်ဂၤန့ၣ်အခီန့ၣ်, ပှၤဘၣ်တ့ဒီးန့ၢ်မုၢ်ဂၤန့ၣ်အခီန့ၣ်, ပှၤဒီးအဖိခွါဒ်ခံကၠိၣ်လံနီၤ, ပှၤတဒွဲၣ်ဘၣ်ဒံးဘၣ်, ဒီးပှၤတလဲၤခူၣ်လီၤဘၣ်ဒံးဘၣ်. တဘျီန့ၣ် တဝီသးပှၢ်န့ၣ် ဟဲက့ၤလၢအဟံၣ်, ဟဲက့ၤလံန့ၣ် ဆ့ၣ်နီၤတဲသကိးဒီးပှၤဒူဖိတဝီဖိန့ၣ်, ပှၤဒူဖိတဝီဖိတနီၤနီၤဒီး ပှၤပျံၤတၢ်လံနီၤ. အ့ဒီးမတၤဒုတမံၤလဲၣ်နတၢ်အံၤ ဟဲလီၤကွဲပသ့ထုးလၢအဝဲဒၣ်မုၢ်ဂၤတဂၤန့ၣ်, ဒူဖိတဝီပူၤမ့ၢ်ပအိၣ်ကဘူးဒံးဧါနတၢ်အံၤ, အါ ယံာ်ဒီးဘၣ်ပျီဒူဘၣ်ပျီတဝီလီၤဒီး. တဘျီန့ၣ် ပှၤဒူဖိတဝီဖိတနီၤတဲတဝီသးပှၢ်န့ၣ် ဖဲလဲၣ်တၢ်တဲတဝီသးပှၢ်, ဘၣ်မၤတၢ်လၢဘၣ်ဃုကျဲလၢအဂုၤအဂၤတဘိဘိအသ့နတၢ်အံၤ, နမၤလဲၤလိယဲၢ်တပ့ၢ်ဘၣ်, ပှၤဒူဖိတဝီဖိဒီးကတၢၢ်ထီၣ်ဒီး ပှၤလၢတၢ်ပျံၤတၢ်ဖုးဒိၣ်ဒိၣ်မုၢ်မုၢ်ဒီး ကပျီပဒူတဝီဘၣ်ဖုး, ဒ်လဲၣ်ဒ်လဲၣ်န့ၣ် မ့ၢ်ဖိသၣ်ခံဂၤန့ၣ် မ့ၢ်လဲၤမၤမတၤလဲၣ် လၢဖၠၣ်လီၢ်လံၤန့ၣ် ပှၤသူၣ်က့သးပှၢ်ဒီးတဲမုၢ်မုၢ်နီၢ်နီၢ်ဒီးပှၤဟ့ၣ်ပလီၢ်, ဒီးအဝဲလဲၤန့ၣ်ဘၣ်နီၢ်ကလဲၤမၤ လီၤတိၢ်လီၤဆီကမၤမူမးမးလဲၤပျၢ်ဘၣ်ဖုးတၢ်အၢတၢ်သီကၠိတကၠိၣ်ကၠိၣ်ဟီဒၣ် ပှၤတဲဘၣ်မၤတၢ်, ကဲ, တၢ်မုၢ်ဒ်လဲၣ်ဒ်လဲၣ်ဂ့ၤန့ၣ် ဒူဖိတဝီဖိသ့ ကနၣ်သးလၢအံၤ, အဃိန့ၣ် ဟ့ၣ်သးတၢ်ဆၢကတီၢ်နီတစဲးဖိ သးကဃုသ့ၣ်ညါဆိနဟါ, သးကဃုဆိကကျဲတဘိဘိ, ဒ်လဲၣ်ဒ်လဲၣ်န့ၣ်, တဘျီန့ၣ် တဝီသးပှၢ်န့ၣ် တဲတကိးတၢ်လၢပှၤဒူဖိတဝီဖိတၢၣ်ပီၣ်တၢၣ်ပီလိာ်သး နဟ့ၣ်ကူၣ်ဟ့ၣ်ဖးလိာ်သးနၤဧၢ, ဝဲတဲသကိးတၢ်နံၣ်နုၤတၢ်တနၤန့ၣ် ပၢၢ်တုၤလၢမုၢ်ဝါထီၣ်ပံၣ်လ့ပံၣ်လ့န့ၣ် အဝဲတမံနီတစဲးဘၣ်တဝီသးပှၢ်န့ၣ်, တၢ်ကိၢ်တၢ်ဂီၤထီၣ်နၤ ဘၣ်မနုၤဒူဖိတဝီဖိသံယဲၢ်ဒီး တဝီသးပှၢ်တၢ်ဒီး ကဲဒၣ်တဝီသးပှၢ်ဒီး ကဘၣ်ဃုကျဲလၢအဂုၤအဂၤတဘိဘိ တဘျီန့ၣ် တဝီသးပှၢ်န့ၣ် တဲဝဲအဖိဒိၣ်ဒီးပှၤဒူဖိတဝီဖိဖဲန့ၣ်တဂၤခံဂၤန့ၣ်, ကဲ, ခါခါဒီးသးကလဲၤဆိဘၣ်ကၠီလၢအယံၤတစဲးဖိနီၤ, အဃိဒီးနအိၣ်လၢခံနကွၢ်ထွဲဆိဘၣ်ကၠီတၢ်ဒ်နဟါဖိဒိၣ်, အီ အၢဒီး ဘၣ်တ့ၢ်ဘၣ်နီတမံၤဘၣ်တဲဝဲ, ဒီးနကလဲၤဘျီ, လဲၤပျဲလဲၤပျီန့ၣ် ယမ့ၢ်ဟဲက့ၤန့ၣ် နသ့ၣ်ညါလီၤတၢ်တဲအီၤ ပှၤတဝီသးပှၢ်န့ၣ် ဝံထီၣ်ဝဲထၢၣ်ပူၤမီၤဖူလီၤန့ၣ်, ဝဲနီၤထီၣ်ဝဲလ့ၣ်န့ၣ် နီတယူၤလ့ၣ်ယလီၤ, ဝဲဖးပျဲၢ်ဒဲးလံနၤ, ဒ်ဒ် ဟယါ, ဟယါ, နီၣ်ဝဲန့ၣ် ဆဲးဒီးထးကဲးကဲးန့ၣ် ပှၤကျီၢ်ညီဝဲယဲ တၢ်လၢတၢ်ကရီကဒါပူၤန့ၣ် ပှၤလၢဂ့ၢ်ဂီၤအူန့ၣ် တဝီသးပှၢ်တၢ်အၢဒ်လီၤမၢ်စၢၤ လၢတဝီသးပှၢ်လဲၤတၢ်လီၢ်ခံန့ၣ် တၢ်ဂ့ၢ်တၢ်ကျိၤန့ၣ် ဟူထီၣ်သါလီၤလၢပှၤသံအါထီၣ်ကဒီးလံ. တဘျီန့ၣ် ပှၤဒူဖိတဝီဖိတနီၤနီၤန့ၣ် ပၢလၢလၢပၢလၢလၢဒီး ပှၤဟဲလၢတဝီသးပှၢ်အိၣ်ဒီး ပှၤတထံၣ်တဝီသးပှၢ်, မ့ၢ်တနီၤနီၤတဲဝဲဒီးတဝီသးပှၢ်ဒီး တၢ်ဂ့ၢ်တၢ်ကျိၤကဲထီၣ်သးတဘၢဘၢအံၤဒီး မ့ၢ်အစ့ၢ်ဖျိးဒ်မ့ၢ်ဝဲလီၤ ဒီးလဲၤဒီးပလီၢ်. ပှၤဘျီန့ၣ် ပှၤဒူဖိတဝီဖိန့ၣ် ကၠီၤထီၣ်တၢ်ဖိတၢ်လံၤအပျီဒူတဝီန့ၣ် အိၣ်တဒၢးခံဒၢးညါက့ၤ ဒီးမ့ၢ်ဘၣ်ဃးတဝီသးပှၢ်ဖိဒိၣ်ခွါဒီးကဲ မုၢ်ဂၤသ့ၣ်ဖါတံၢ်သ့ၣ်, ဒ်လဲၣ်ဒ်လဲၣ်ခိးကွၢ်ဒီးနီတတီၤဖိလၢနၤ, အံၤဒီးတဝီသးပှၢ်ဒီးလဲၤဘျဲၣ်လဲၤဘျီန့ၣ် သးတသ့ၣ်ညါယံၤဘၣ်, မၢလီၤသးလၢကွၢ်ထွဲဒၣ်တၢ်လီၢ်ခံ, တၢ်မၤဝဲလုာ်တၢ်ဒီးကဃုကျဲလၢအဂုၤအဂၤတဘိဘိသ့ၣ်တၢ်တဲအီၤ, ခိးကွၢ်စၢ်ဘၣ်ဒ်, မ့ၢ်တၢ်တဟါညါကဟဲက့ၤတုၤယါ မ့ၢ်တဟဲက့ၤတုၤအီၤဒ်ဘၣ်နီၤ ခဲဂီၤသ့ၣ်သ့ၣ်ဘၣ်ဒီးကဟဲက့ၤနၤ အဃိန့ၣ်အိၣ်ခိးဆိဘၣ်စၢၤ, တၢ်မုၢ်တနီၤနီၤန့ၣ်အိၣ်ခိးဘၣ်, တၢ်လၢတၢ်ပျံၤတၢ်ဖုးအပူၤဒီး ကစၢ်ဟံၣ်ဖိဃီဖိဒီးကဘၣ်ဒီသဒၢဝဲက့ၤအိၣ်တဘူၣ်ဘၣ်, ကုကုဒီးပှၤမ့ၢ်သံဒီးလၢဃၣ်ဃၢၤရၤ မ့ၢ်ဘၣ်ဒီးလၢဟံၣ်ဖိဃီဖိဒီးထွံၣ်သံနၤ, အပျီဖဲန့ၣ်တဒၢးခံဒၢး, အဖိဒိၣ်ခွါမၤဘၣ် တၢ်ပှၤဘၣ်သးပျီလၢတၢ်ပျံၤတၢ်ဖုးအပူၤဒီး နကတြီဒီးတြီတသ့သ့ တဘျီန့ၣ် အိၣ်ဒၣ်ဒီဒီနံၤမုၢ်ဃ့လီၤလံ, တထံၣ်လၢတဝီသးပှၢ်န့ၣ် ဟဲက့ၤပၢၢ်ထီၣ်ဒံးဘၣ်. မ့ၢ်တနီၤနီၤဆိကမိၣ်ဒီးဝဲ မ့ၢ်တဝီသးပှၢ်ဒီးစံၣ်ပူၤဖျဲးအသးတဂၤဃီဧါ. တဘျီန့ၣ်ဒီး မ့ၢ်ဘၣ်ဃးလၢတနီၤနီၤတဲမ့ၢ်ဖျါလဲၣ်နၤ, တၢ်တဝီသးပှၢ်တၢ်စးထီၣ်မ့ၢ်လၢကဲတဝီသးပှၢ်အံၤဒီး တစံၣ်ပလဲၤတတဲပလဲၤသးနီတဘျီမ့ၢ်, ပှၤန့ၣ်တဲာ်တဲာ်ဖျုးဖျုးလီၤ. မ့ၢ်သူဒီးသူဝါဒီးဝါတၢ်တဂၤန့ၣ်ဒ် တဘျီန့ၣ် အိၣ်ပၢၢ်တုၤလၢမုၢ်လီၤယဲၢ်ဘီ လၢမုၢ်လီၤနုာ်လၢကစၢၢ်ချၢ ဂီၤဂီၤဂီၤန့ၣ်, ပှၤတဝီသးပှၢ်န့ၣ် အလ့ၣ်န့ၣ်ဟဲက့ၤပၢၢ်ထီၣ်လံနၤ, ပှၤဟဲက့ၤလီၤတကျိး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 , လၢလ့ၣ်ပူၤန့ၣ် ပှၤဟဲက့ၤပျးတဝီသးပှၢ်အခံအိၣ်ဒီးတဂၤနၤ ကွၢ်လၢမဲာ်သၣ်မဲာ်နါဒီး ခါဆူၣ်ခါမၤတစဲးအိၣ်တမူအဘိဒီး တရဲၣ်ဃီဒီးတဝီသးပှၢ်အံၤလီၤ. ဝဲနၤတၢ်တဘျီန့ၣ် တဝီသးပှၢ်ဟဲက့ၤဟဲက့ၤလီၤတုၤဒၣ်ဖဲတဝီသးပှၢ်ဟံၣ်ခီၣ်ထံးန့ၣ်, ပှၤသရၣ်န့ၣ်စံၣ်လီၤလံ. အသရၣ်န့ၣ်ဒီး ပှၤကိာ်ဘိလၢဒီးဖဲနၤနၤနၤစ့တံၢ်လီၤ ဒီးထဲဝါနၢ်ဖျၢၣ်, ဝဲ, ပှၤဒူတဝီဖိတဲအီၤဖျီၣ်တဝီသးပှၢ်, အ့ဒီး ဆိကမိၣ်သးလဲၤဖျဲလဲၤဖျီၣ်ဒီးဒၣ်အံၤ ဟဲက့ၤတုၤလၢမးနီၤ ဟဲက့ၤတုၤလၢကဲ, ဒိၣ်ဖုသ့ၣ်ဖိဒိၣ်သ့ၣ်ကၢ်လံၤသ့ၣ်, မၤယံာ်မၤနီၢ်သးလၢတဂ့ၤ, ခဲပကလဲၤဆိဘၣ်စၢၤလၢပှၤသံအဟံၣ်လၢန့ၣ်ထံၣ်. ဒီးမ့ၢ်အဖိဒိၣ်ခွါတၢ်တဲအီၤဖါတံၢ်, အိၣ်ခိးကၠီၤဝဲတဝဲကတဲနၤတၢ်တမံၤဧါ. ကဲ တဲတဲတၢ်ဒိဒၣ် တၢ်ဂ့ၢ်တၢ်ကျိၤတအိၣ်ဘၣ်လၢ တၢ်ဆၢကတီၢ်တအိၣ်ဘၣ်. ဒ်ဒၣ်ဖဲနလဲၤတၢ်လီၢ်ခံန့ၣ် ပှၤဒူဖိတဝီဖိလၢတၢ်ပျံၤတၢ်ဖုးအပူၤဒီး ပျီဒုတဒၢးခံဒၢးညါယဲၢ်. ဟါ, အပျီ တဝီသးပှၢ်ကနၣ်ထံတၢ်ဃဲးဃဲး မ့ၢ်ပျီတမၤဘၣ်ဘၣ်နၤ တၢ်တဂၤလၢတၢ်ပျံၤတၢ်ဖုးလီၤဒီး နတြီသးတသ့. အဃိန့ၣ်လၢတၢ်ဂ့ၢ်ဒ်န့ၣ်အဃိဒီး တၢ်ခါအံၤပက သုးရဲၣ်ကျဲၤလၢခံကဒီးတမတီဒီး တၢ်မၤကခါဒ်လဲၣ်, တၢ်တဂၤသရၣ်နဝၤ သရၣ်တၢ်အူတၢ်ပီ တၢ်ဂၤသးဒိၣ်ဖုလီၤ သ့ၣ်ညါသးဖးယံာ်လံ ဒီးသးန့ၣ်, ဒ်လဲၣ်ဒ်လဲၣ်ဒီး ပကလဲၤလၢ ပှၤသံဟံၣ်လဲၣ်န့ၣ်ထံ, ကဲပျီတခီတဝဲ, လၢမုၢ်လီၤယဲၢ်ဘီဒီးကလုၢ်မုၢ်ကဟါလီၤ ပှၤကၠီဒီးကျိကၠီဒီးဝဲန့ၣ်လဲၤ, ဝဲဒၣ်လွဲ, လွဲတကၢန့ၣ် ဘၣ်လၢလူၤဆ့မၤဆ့အိၣ်ဒီးကလုၢ်မုၢ်ဟါကတၢၢ်နၤဧၢ, လွဲလွဲလွဲတုၤလၢ ပှၤသံအဟံၣ်ဘျီဒီး သရၣ်န့ၣ်လဲၤထီၣ်, လဲၤထီၣ်လဲၤထီၣ်ဒီးကလဲၤအုၣ်ထီၣ်ဝဲကွၢ်ဝဲဒၣ်ပှၤသံခံဂၤန့ၣ်အကၠိယ့ၣ်, ဟ့ၣ် ပှၤတဝီဖိဖဲန့ၣ် တပှဲၤဒီးဖျီၣ်ဒၣ်မုၢ်လီၤ, ဖါတံၢ်, နလဲၤအုၣ်ထီၣ်လၢပှၤခီခိၣ်မၤနၤလဲၣ်, အ့ တဝီသးပှၢ်တဲအီၤဒီးဖဲလဲၣ် အုၣ်ထီၣ်တဝဲ ပျဲအုၣ်ထီၣ်ဒံး, ယကမၢသရၣ်ဒီးကွၢ်ဆၣ်ဘျးဒ် မ့ၢ်မတၤဒုးတၢ်ဟူးတၢ်ဂဲၤတမံၤလဲၣ်, ဒီးသရၣ် ဟဲပျး ဟဲမၤနခံလၢတဝီသးပှၢ်, ဒီးနကွၢ်ဝဲပိာ်ဝဲပာ်တလီၤဃာ်သရူးသရၣ်ဒီးမ့ၢ်ဝဲလဲၣ်နၤတၢ်တဲအီၤ, လီၤဃာ်ဒီးလီၤဃာ်တၢ်မၤဟဲကပျးက့ၤယၤ တပိာ်တတဲလီၤပတယာ်ဘၣ်ယံၤဘၣ်တၢ်တဲအီၤ, အုၣ်ထီၣ်အုၣ်ထီၣ် တဲအါတဲကၢတဂ့ၤ, တဝီဖိန့ၣ်ဟံးန့ၢ်ထးတရံးန့ၣ် ကုၢ်ထီၣ်ကြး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 တၢ်, ကြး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 တၢ်, အုၣ်ထီၣ်ပှၤခီခံခီန့ၣ် ပှၤဒီဖိမိၢ်ခံဂၤန့ၣ်, ဝၢ်ဖဲန့ၣ် နၢၤထီၣ်အုၣ်လၢနၢၤ, နၢၤအုၣ်န့ၣ် ပှၤပှၤဒူပရိဖိဃၣ်ခိၣ်ဖး, မ့မ့ၢ်သရၣ်တဂၤဒီး နၢၤအုၣ်ဧါတနၢၤအုၣ်ဧါတခဲဘၣ်, ကွၢ်လီၤတၢ်မုၢ်တဟၢ, ကွၢ်ဒၣ်ပှၤ, ဘၣ်ဃးလၢဖိဒိၣ်ခွါတဂၤန့ၣ် အကၠိၣ်န့ၣ် သးနၢပှၢ်ညၣ်, ဟၢဖၢညၣ်ဒီးပှ့ၤဒီးကဖုဒီးသူၣ်ဒီးသးလီၤမၢ်ညၣ်လၢာ်ကၠီ အဝဲဂ့ၤဂ့ၤမးခိၣ်နၤ ကွၢ်ဒၣ်, ပှၤကအၢကသီဆူၣ်ဆူၣ်ဒိၣ်ဒိၣ်မုၢ်မုၢ်နၤ, ကွၢ်ဒီးလၢတကၠိၣ်ဒီး, တလီၤဆီဒီးန့ၣ်န့ၣ် ဖိခွါကၠိၣ်အံၤဘၣ်, ပှၤ, တဝီသးပှၢ်ဂ့ၤ, တဝီဒၣ်သရၣ်န့ၣ်ဂ့ၤဂ့ၤမးခိၣ်နၤ, တဝီသးပှၢ်တဲအပျီဒိၣ်ဖု, တၢ်အိၣ်သးမၤသးယလီၤ အိၣ်နၤ တၢ်တခါဒ်မ့ၢ်မတၤဒုးတၢ်ဟူးတၢ်ဂဲၤလၢတံၤတဘၣ်ဘၣ်နၤ, တၢ်မၤဒုးကွၢ်လၢဒ်ဘၣ်ဒီးကအၢကသီဖးဒိၣ်ညါ, ခံမံၤတမံၤန့ၣ်ကွၢ်လၢဒ်တမ့ၢ်ဒ်သိးလၢ တၢ်တဲဒၣ် ဖိလိၤတၢ်ယိၤတၢ်ပျဲၤမုၢ်ဆ့ၣ်မုၢ်ဂီၤဘၣ် တၢ်သ့ၣ်, ကဘၣ်လၢအၢထီၣ်လၢဒိၣ်ထီၣ်ကလုာ်နၤတဲတဘၣ်ဘၣ် ကဲ, တဝီသးပှၢ်မ့ၢ်န့ၣ်ဒ်ပ့ၤက့ၤပ့ၤ ပှၤနၢအုၣ်ရၤမး, ဘျီန့ၣ်ပှၤပ့ၤက့ၤဝဲန့ၣ် ပှၤတီၢ်တံၢ်လၢထးဖဲန့ၣ် တၢ်ကြၢးတၢ်ကြၢးတၢ်ကြၢး ပှၤတီၢ်တံၢ်လီၤန့ၣ်, တဝီသးပှၢ်တဲအီၤကဲ, ဒိၣ်ဖု, မ့ၢ်ကခါဒ် ပကဘၣ်စးထီၣ်ခီၣ်ထံးခီၣ်ဘိယလီၤတဲဝဲဒၣ်, ခဲန့ၣ်မုၢ်ဟါတုၤလဲၣ် တဲသကိးကဘၣ်လၢ 8 နၣ်ရံၣ်ဘျဲၣ်ဘျဲၣ်လံ, ကဘၣ်လၢ 8 နၣ်ရံၣ်ဘျဲၣ်ဘျဲၣ်လီၤဒီး တၢ်မၤကခါဒ်တံၤတဘၣ်မးတကွၢ်ဆၢၣ်မဲာ်ဘၣ်, တဲပီၣ်ကတၢၢ်တကုာ်ဒီး, လၢအယံၤန့ၣ် ကျိပၣ်အိၣ်ရ့နၤ ကျိပၣ်အိၣ်န့ၣ် ဟ့ၣ်, တဝီသးပှၢ်ကနၣ်ဃီ, တဲတချုးဒီး ပှၤတဝီဖိလၢအကျါ ဝဲဒိၣ်ဖု, တဝီသးပှၢ်, တၢ်ပၣ်အိၣ်လီၤလိၤလၢ ဖိဒိၣ်ဖဲအပျုၢ်ထီၣ်န့ၣ် ဟံၣ်မၢတဲဝဲ, အီ မ့ၢ်ဧါ ကဲမ့ၢ် ကံၣ်လိာ်ဃီ ကံၣ်လိာ်ဃီတဲဝဲ, ကၠီဖီန့ၣ်နၤကံၣ်လီၤကျိပူၤကျါကျါကျိကျါ လဲၤဒီးကျိ လဲၤဒီးဝၣ်ထီၣ်ဒိၣ်ဒီးထၢနၤဧၢ, ဖဲပှၤသံဟံၣ်ပူၤန့ၣ် ပှၤအိၣ်ခိးဒီးဖဲန့ၣ်ဃုဂၤနွံဂၤ, ပှၤမုၢ်လံၤမုၢ်ပှၢ်ဘၣ်ပှၤပိာ်ခွါလဲၤလဲၤ မုၢ်လံၤမုၢ်ပှၢ်ယဲန့ၣ် ဘၣ်ဒီးပျံၤလံ, အဝဲပိာ်ခွါဖဲသူၣ်ဒူထီၣ်သးဒူထီၣ်တနီၤန့ၣ်, တဝီသးပှၢ်ဒီးသရၣ်တဂၤန့ၣ် ပှၢ်လၢပှၤဒူပရီဖိဒီးဖိဒိၣ်ခွါ တဝီသးပှၢ်ဖိဒိၣ်ခွါန့ၣ်တၢၢ်လံ, လဲၤကံၣ်တူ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 ဘၣ်လဲၤကံၣ်အိၣ်တစဲးဖိနၤ, ဝဲပှၤတဲ တၢ်တဲဝဲဒၣ်တၢ်ပိာ်ခွါဖဲအပျုၢ်အီၤန့ၣ် အဟံၣ်န့ၣ်မၤသးဘူးဒီးလၢတၢ်ကတီၢ်ထံးလံန့ၣ် တစဲးဖိယလီၤ ဘူးလၢပှၢ်ကတီၢ်ထံးန့ၣ်, ကၠိဖိန့ၣ် ပဝဲတဝီသးပှၢ်လဲၤကံၣ်လဲၤကံၣ်ဘူးကတုၤန့ၣ် ပှၤတဝီသးပှၢ်ဒီးပှၤန့ၣ်လဲၤကံၣ်ညါစီခံန့ၣ် ဃိညါဂီၤဖူဖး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  လဲၤကံၣ်ဘူးကတုၤန့ၣ် ဟံၣ်မဲာ်ညါန့ၣ် ပှၤတၢ်ပိာ်ခွါန့ၣ် အမိၢ်န့ၣ် ဆ့ၣ်နီၤဟီၣ်ညါ, နတၢ်တဲဝဲဒၣ်စုတနီၤခီၣ်တနီၤ, အပၢ်ဒ်ကၠီၤဒီးကျိတၢ်ပျီဖဲန့ၣ်အခိၣ်, အိၣ်ခိးလီၤဖဲဟံၣ်မဲာ်ညါန့ၣ် ဝဲတဝီသးပှၢ်လဲၤတုၤအဖျီၣ်ဒိၣ်ဒိၣ်ဖု, ဟ့ၣ်, နခါမနုၤလီၤတၢ်န့ၣ်, ဝဲနၤဒိၣ်ဒိၣ်ဖု, တယၤတဘၣ်ဘၣ်ဒိၣ်မနုၤဒုဒုန့ၣ်လဲၣ်, အ့ဒီးတၢ်ဟဲအီၣ်သးဖိခွါဟဲတဲဝဲ, အံၤဒီးသးခါဒီးကျိဒီးအတၢ်တဘၣ်တၢ်နီတမံၤ, မတၤဒုတဒုလဲၣ်သးတယၤတဘၣ်ဘၣ်တဲဝဲ ကပျးကယၤကွၢ်တချုးဘၣ်, လၢတၢ်ပျံၤတၢ်ဖုးပူၤဒီးသးခါဒီး ခးခးဘၣ်တဲဝဲ တကးဝဲဃိဃဲဘၣ်တသံဘၣ်ဘၣ်နီတမံၤဘၣ်တဲဝဲ, ဘျီဒီးတဝီသးပှၢ်န့ၣ် ကွၢ်လီၤဝဲဒၣ်တၢ်မုၢ်ပှၢ်တဘိန့ၣ် ဃီဒီးဖဲညါ တဘျီန့ၣ် တဝီသးပှၢ်န့ၣ် ကွၢ်ဒိၣ်ဖုလီၤန့ၣ် အဒိၣ်ဖုန့ၣ် ကျဲၤလီၤခိၣ်ကျဲၤ, တဝီသးပှၢ်တဲအီၤကဲ, ဝဲသ့ၣ်လံသ့ၣ် အိၣ်ခိးဆိဖဲတၢ်ခီၣ်ထံးဖဲနီၤ တၢ်ကလဲၤထီၣ်ဒီးသီတၢ်ခံဂၤလီၤနဟါ, တဲကတၢၢ်န့ၣ် တဝီသးပှၢ်န့ၣ် လဲၤထီၣ်ဝဲဒၣ်နၤ, လဲၤထီၣ်န့ၣ် တၢ်တဲဖဲဟံၣ်ပူၤဒီး အိၣ်တစိခံဝံၤန့ၣ်တခံ ကရကဲကပြုၢ်ပာ်အံၤလီၤ, တဝီသးပှၢ်ဒီး စံၣ်လီၤဒီးကျိတခိၣ်န့ၣ် စပၢၤစ့လီၤ, သရၣ်န့ၣ်လဲၤထီၣ် လဲၤလၢလဲၤထီၣ်တုၤဖဲဟံၣ်ပူၤလီၤန့ၣ်, သရၣ်န့ၣ်ဆီၣ်ဝဲဒၣ်ကြဲးဖဲန့ၣ်, ကြဲး တၢ်ပိာ်ခွါန့ၣ် အမံလၢခါပူၤတဲအဖိသၣ်န့ၣ် တၢ်တဒုန့ၣ်တၢ်ဟဲဂ့ၤအီၤ တုၤလၢအုၣ်ဒီးကြဲးဖျါထံန့ၣ် တဝီသးပှၢ်မဲာ်သၣ်ချံကျိၣ်ကိးပူၤအီၣ်ထီၣ်နၤဧၢ, ထံၣ်ဝဲတၢ်တဒုန့ၣ် တၢ်တဲတၢ်စိလီၤခိၣ်န့ၣ် ပှၤအုၣ်ဒီးကြဲးဒီးတခဲခဲ, ကၠိဖိန့ၣ် အီၣ်ဝဲဒၣ်တၢ်ပိာ်ခွါတဂၤန့ၣ်ဒီး ပှ့ၢ်ဟၢဖၢန့ၣ် ပှ့ၤလီၤလးကဖုလီၤလၢညၣ်ဒီး အီၣ်ဃုာ်ဒီးညၣ်နီၢ်ဆိဒံး တမ့ၢ်အီၣ်ပှ့ၤကဖုအသူၣ်အသးယိယိဘၣ်, တၢ်ပိာ်ခွါန့ၣ် မဲာ်သၣ်ချံဘှဲၣ်က့ၤထဲနၤ လၢကိာ်ပူၤအိးထီၣ်ဖဲန့ၣ် ကိာ်ပူၤသွံၣ်လီၤနၤ တက့ၢ်ဝဲသွံၣ်လီၤကလၤ အသွံၣ်န့ၣ်ဟဲက့ၤထီၣ်ဒၣ်လံနၤဧၢ ကၠိဖိန့ၣ် တၢ်တဒုန့ၣ် မၤထီၣ်ခိၣ်ဒ်န့ၣ် ဝ့ၢ်တဝီသးပှၢ်ဖိမးဆ့ဖိဒီး ဝ့ၢ် သရၣ်တဲအီၤဒိၣ်ဖု ကွၢ်ယကွၢ်ထီမနုၤလဲၣ် ခးဒၢ ခးဒၢ တဘျီန့ၣ်တဝီသးပှၢ်န့ၣ်လၢ်လီၤလံနၤ လၢကျိပအိၣ်န့ၣ် တၢ်တဲဝ့ၢ် ဘၣ်ဒီးတရံးဖိချံန့ၣ် ဖဲသးနဲပှၢ်န့ၣ် ပှဲၤပှဲၤနၤ ကိးပသူန့ၣ် အလီၢ်ခံန့ၣ် ကျိမုၢ်ကျိမုၢ်ဘၣ်ဟူ ဝ့ၢ် သရၣ်ကွၢ်အၢဒီးပရၢပှၤခးတဘၣ်တၢ်နီတမံၤမး တဘျီန့ၣ် ဖျီၣ် ဒိၣ်ဖုတ့ၢ်လီၤကျိချံခးဒီးဒၢဒၢ ခးတ့ၢ်လီၤဖဲန့ၣ်ထံၣ်လီၤ ကၠီန့ၣ် ပှၤပာ်ဒိၣ်ပရိဝဲကဲထီၣ်လံပူၤ ဟဲထီၣ်တချုးတၢ်တဒုန့ၣ် ညီလၢလၢကဒဲပီၤလၢဝ့ၢ်ဒီးတတီၤန့ၣ် ဆိ ကစံၣ်ညါ ကၠူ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  လီၤမၢ်လၢတၢ်ခံးကျါ တၢ်ခံးကျါန့ၣ် ဝ့ၢ် တဝီသးပှၢ်ကွၢ်ဒီးအၢအၢတွဲ ရၣ် ဒိၣ်ဖု တၢ်ဒုဒုလဲၣ်တဝဲဒၣ် ဝ့ၢ်မဲာ်သၣ် ဖျါပှၢ်ခရံာ်ဒီးတဝဲ ထံၣ်လၢမဲာ်သၣ်ယဲဒီး ပၢပၢတၢ်တဒုဒီး တၢ်ယိၤအပာ် တၢ်ယိၤမိၢ်ပှၢ်ဖိလိာ် မိၢ်ပှၢ်ဖိလိာ်ဖးတၢ်ယံၤသ့ၣ်န့ၣ်လီၤနတဲအီၤ တဘျီန့ၣ် တဝီသးပှၢ်ဒုးမၤတဘၣ်လၢၤနၤ တဘျီဒီးကဲ ဒူဖိတဝီဖိသ့ၣ် ဒ်လဲၣ်ဒ်လဲၣ်ဂ့ၤဒီး ပှၤလၢန့ၣ်ခံကၠိၣ်ဒီဖိမိၢ်ဒီး အကၠိၣ်ဒုးဒီးတဒွဲၣ်ဘၣ်ဒံးဘၣ် တလဲၤဆးမသးဘၣ်ဒံးဘၣ် အံၤဒီးအါကဒီးဒီးတကၠိၣ်ဒီး ဒ်လဲၣ်ဂ့ၤဒီး မၤစၢၤလိာ်သးဖဲစုထံးခီၣ်ထံး တဲအီၤန့ၣ်အခီဒီးနၢ်ဟူဧါ ပှၤကၠိၣ်သၢကၠိၣ်ဒီး က့ၢ်အဂီၤဒီးသံဒ်သိးသိးလီၤ ပှၤမ့မ့ၢ်လၢအမိၢ်န့ၣ် ဟီၣ်ထီၣ်ဖးညါ တဝီသးပှၢ်ဒီးကွၢ်ဃီၤဒီးဒိၣ်ဖုန့ၣ် ဒဲဖံဘၣ်ခိၣ်န့ၣ် ဖဲပဲာ်ပှၤတၢ်တဲဒိၣ်ဖု မၤစၢၤနာ်သ့ၣ်မၤစၢၤတန့ၢ်ဘၣ် တၢ်တဲဒိၣ်ဖု ဟဲစဲးခံတၢ်အံၤ အမ့ၢ်တၢ်ဒီဖိဝၤကဲဒ်သ့ၣ်ညါလီၤမး တၢ်တၢ်ဂ့ၢ်ကဲသးယဲနာ်က့ၤ ပှၤအံၤမၤစၢၤသးချုးခံဘၣ် တဘျီဒီးတပာ်ဒံးပာ်ကမၣ်တဝီသးပှၢ်ဘၣ် တဘျီန့ၣ်ပှၤအိၣ်ဒီးဖဲန့ၣ်ဒုးတဘျုးဂၤညါက့ တဘျီန့ၣ်တဝီသးပှၢ်န့ၣ် ဟဲက့ၤလံနၤ ဟဲက့ၤ ဟဲက့ၤ ဟဲက့ၤတုၤလၢတဝီသးပှၢ်ဟံၣ်လီၤဒီး ပှၤတဝီသးပှၢ်ဒ်တၢ်တဝါလၢ်တၢ်ဆိကမိၣ်ဆိကမးထီၣ်လံနၤ ဒီးမၤဒီးကဲလဲၣ်နၤတၢ်တဒုအံၤဒီး ဒီးဟဲလၢမၤသ့ပှၤဒူဖိတဝီဖိဒီးသၢဂၤလံဒီး တဘျီန့ၣ်သရၣ်တဂၤန့ၣ် ကွၢ်ထီၣ်ဝဲတဝီသးပှၢ်မဲာ်တၢ်န့ၣ် အုးခိၣ်နၤ ကဲတၢ်တဲအဒိၣ်ဖု တၢ်အိၣ်သးဝဲဒုးခီၣ်ထံးခီၣ်ဘိမ့ၢ်ဟဲကဲထီၣ်သးဒ်လဲၣ်မ့ၢ်န့ၣ် သ့ၣ်ညါယၤတဲပၠးဝဲသးတထံၣ်နၤ ဘၣ်မနုၤဃိလဲၣ် နကနၣ်လၢနတဲဒၣ်အံၤဒုး နလဲၤတဲပၠးသးခါန့ၣ်ဒုး တတယၤတဘၣ်လဲၣ်နၤတဝဲဒၣ် တၢ်ဂ့ၢ်တၢ်ကျိၤန့ၣ် ဟဲကဲထီၣ်ယၤယဲယံၤ တဘျီန့ၣ်တဝီသးပှၢ်န့ၣ် စးထီၣ်တဲဝဲခီၣ်ထံးခီၣ်ဘိတုၤလၢကတၢၢ်လၢလဲၤထံၣ်ဝဲဒၣ်ဘၣ်ဃးလၢဖုသီခါတပၤန့ၣ် တၢ်တဲပၠးဖဲဖၠၣ်တကရၢၢ်ပူၤန့ၣ် အိၣ်ဒီး တၢ်တဂ့ၤတၢ်တဝါက့န့ၣ် တဘၣ်လိၣ်ဟဲမၤဘူးမၤတံၢ်တဂ့ၤန့ၣ် သီခါတပၤန့ၣ် တၢ်မၢလီၤပာ်အီၤ အဃိန့ၣ် သးတဲကျၢၤပှၤဒူဖိတဝီဖိန့ၣ် ဖိဒံဖိဒံသၣ်သးတဲကိးဘျီကိးဘျီ သးတဲထီဘိလီၤ. ဘၣ်ဆၣ်သနာ်က့ နၢ်ပူၤနၢ်တ့ၤဒိၣ်ဘၣ်ဒီး တၢ်ဂ့ၢ်တၢ်ကျိၤန့ၣ် ကဲထီၣ်သးယဲအံၤ သရၣ်န့ၣ်ကျဲၤကျါခိၣ်ကျဲၤကျဲၤဘၣ်ဒီး ဖိသၣ်ခံဂၤန့ၣ်ဒ် ကလဲၤမၤထူၣ်ဖျဲးထီၣ်က့ၤတၢ်ဝံတၢ်နါတကၠိကၠိဧါ လၢပှၤဆိးဃာ်ဝဲဒၣ်သ့ၣ်တရၢန့ၣ် တၢ်မၤဒ်လဲၣ်ဒ်လဲၣ် ခဲမုၢ်ဆ့ၣ်ပကလဲၤစၢ်ကွၢ်ဒီးထံၣ် နတဲအိၣ်ဒီးဖဲဖၠၣ်လီၢ်လံၤဒီးဖဲအံၤန့ၣ် အိၣ်ဖးယံၤညါကါ တယံၤမး တၢ်တဲအီၤဒိၣ်ဖု နကဘၣ်လဲၤအိၣ်ဖဲန့ၣ် 10 ဘျဲၣ်ညါန့ၣ် တၢ်တဲအီၤ ဒ်လဲၣ်ဒ်လဲၣ် ခဲမုၢ်ဆ့ၣ်ပကလဲၤစၢ်ကွၢ်တဘျီနၢ်ဟူဧါ တဘျီန့ၣ်ဆ့ၣ်နီၤတဲသကိးက့ၤတၢ်ဖဲန့ၣ် နံၤနူ နံၤနူ နံၤနူန့ၣ် တဘျီန့ၣ် တၢ်တဲဝဲဒၣ်အိၣ် အိၣ်ပၢၢ်တုၤလၢမုၢ်ဝါထီၣ်နၤ ပၢၢ်တုၤလၢမုၢ်ဝါထီၣ်ကဒီးတဂီၤလီၤဒီး ပှၤသံကၠိၣ်သၢကၠိၣ်န့ၣ် တၢ်တဲဝဲဒၣ် ပှၤဘၣ်လဲၤမၤဂ့ၤမၤဝါဆးမသးက့ၤဝဲန့ၣ် လဲၤထီၣ်လၢသီခါဖၠၣ်န့ၣ် လၢန့ၣ်တကၠိၣ်ဒီးပှၤမၤဒီးတပူၤဃီဒီးလၢန့ၣ်ခံဂၤန့ၣ် အကၠိၣ်ယံၤလီၤ. တၢ်မၤတဝီသးပှၢ်ဒီးကိးထီၣ်သးဒီးဖိဒိၣ်ခွါ ပှၤကညီလၢ အဝဲဒၣ်ပိာ်တၢၢ်ပိာ်ခွါအိၣ်ဒီးကျိဒိၣ်ဝၣ်လဲၤသူၣ်ရူၤသရၣ်သ့ၣ်တဖၣ်န့ၣ် ဝဲတဘျီန့ၣ် အဝဲသ့ၣ်န့ၣ် ကဘၣ်လၢမုၢ်ဟဲထီၣ်တၢၤ မုၢ်ဟဲထီၣ်ဖျါထီၣ်ဘျီဒီး မုၢ်ဝါထီၣ်တၢၤန့ၣ် မုၢ်ဟဲထီၣ်ဖဲ 6 နၣ်ရံၣ် 7 နၣ်ရံၣ်န့ၣ် မုၢ်ဟဲထီၣ်လံ ဟဲထီၣ်န့ၣ် အဝဲသ့ၣ်တဖှဲးန့ၣ် ဒဲညါယံၤလီၤနၤ အမ့ၢ်ထံဝံၤန့ၣ် တၢ်ခိၣ်လၢ တၢ်ခိၣ်လၢ တၢ်တဲဖၠၣ်လီၢ်လံၤန့ၣ် လွဲ အဝဲလွဲ လွဲ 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 လွဲတအုလီၤဖဲန့ၣ် တၢ်တဲဒၣ်ပှၤ သရၣ်န့ၣ်တုၤလၢယီၢ်လီၤဖဲဟီၣ်ကဝီၤဒုန့ၣ် ပလၢၢ်ဘၣ်ဘျီဃီလီၤနၤဧၢ ဝဲတၢ်ကၠိတခါဒီး တမ့ၢ်ကၠိကလီကလီဘၣ် တၢ်မၤသရၣ်ဒီး တၢ်အူတၢ်ပီဒီး ဘၣ်ဒီး ပှၤဒူဖိတဝီဖိသ့ၣ်ထံၣ်ဘၣ်ဝဲလၢညါဒီး ဘၣ်ဒီးကဖးန့ၢ်တဂၤညါက့ သရၣ်တဂၤအံၤ လဲၤလီၤတုၤလီၤန့ၣ် တဝီသးပှၢ်ဒီးပှၤဒူဖိတဝီဖိဒီးသရၣ်န့ၣ် ဟးလူၤစၢ်ကွၢ်တၢ်ခိၣ်တၢ်ဃၢၤန့ၣ် စၢ်ကွၢ် စၢ်ကွၢ် စၢ်ကွၢ်န့ၣ် ပှၢ်ဝးလၢာ်လံနၤ ကဘၣ်လၢနၣ်ရံၣ် 10 လံနၤဧၢ ဆၢကွၢ်တၢ်တမီၢ်ဘၣ်နၤ ဟီၣ်ကဝီၤတၢ်န့ၣ် ဖးလဲၢ်ဖိညါက့ တၢ်မၤန့ၣ် ကဘၣ်ဟးပလီၢ်ပူလီၢ်သး ကအိၣ်ဒီးဂုၢ်သ့ၣ်တၢ်ဘီဒီး တၢ်သ့ၣ်ဂံၢ်လီၤစဲးမနၤလီၤစဲးလံ တၢ်ဂီၤဖိသ့ၣ်တဖၣ်န့ၣ် တၢ်တဲဝဲဒၣ် တၢ်ထီၣ်ဘူးထီၣ်ဘှဲၣ်တကဲလံဒီး ကွၢ်ဒီးတၢ်သူၣ်ထီၣ်ဘၣ်တခါခါန့ၣ် အိၣ်ခဲသ့ၣ်မတၤန့ၣ် တၢ်တဲလီၤပူၤအီၤ ပတဲမၤလၢာ်လံလၢပှၤသူၣ်ထီၣ်တၢ်သ့ၣ်တဖၣ်န့ၣ် လီၤပူၤလီၤပူၤကၠီနၤ ဟးလူၤစၢ်ကွၢ် စၢ်ကွၢ်ဖံဧါ ပူနီၣ်တံၢ်တၢ်လီၤတိၢ်လီၤဆီနီတမံၤဘၣ် ဟဲက့ၤတုၤဖဲတၢ်ခၢၣ်သးန့ၣ် ဆ့ၣ်နီၤဘူးအိၣ်သးတဲသကိးတၢ်နံၤနူၤ နံၤနူၤနံၤနူၤ, သရၣ်န့ၣ်တၢ်တဲအီၤဖျဲးတၢ်တဲအီၤတဝီသးပှၢ်, ဒီးသးဟးလူၤစါကွၢ်က့ၤနၤတၢ်အံၤဒီး, ဖဲအလီၢ်လံၤတဖျၢၣ်, ဟီၣ်ကွၢ်ဘၣ်ထံၣ်တၢ်လီၤတိၢ်လီၤဆီနီတမံၤလဲၣ်, ထံၣ်မးလၢအိၣ်က့အိၣ်ခဲလီၤပှံၢ်လီၤပှီၤတၢ်လီၤပှံၢ်လီၤပှီၤလီၤမး တဲကတၢၢ်ဝံၤန့ၣ် အဝဲထံၣ်လၢတဝီသးပှၢ်ဖိဒိၣ်ခွါန့ၣ် အတၢ်ဆ့ၣ်နီၤထီၣ်ဖဲတၢ်ပတီၢ်ခိၣ်ဖဲ ပလူအနးတဒုန့ၣ် အတၢ်ခီၣ်ထံးတတီၤနီၤ, မဲာ်သၣ်ချံလဲၤချ့ဘၣ်ဖဲန့ၣ်ဃဲ, ကွၢ်ဖဲန့ၣ် အတၢ်အိၣ်ဒီးတၢ်အူတၢ်ပီလံာ်မဲာ်သၣ်ဖျၢၣ် ဒ်သိးအ့ကွဲးဒ်သိးပာ်လံာ်ကျိၤန့ၣ်, ဟဲ ဖိဒိၣ်ဖိဒိၣ်, နစံၣ်လီၤဒ်တၢ်တဲ, မ့ၢ်လီၤဖါတံၢ်, စံၣ်လီၤစံၣ်လီၤ မ့ၢ်မၢနစံၣ်လီၤန့ၣ်စံၣ်လီၤတၢ်တဲ, ဒီးတဝီသးပှၢ်ကွၢ်အီၤ ပလဲၤဖိဒိၣ် ပှၤမၢနစံၣ်လီၤစံၣ်လီၤ, ယတဘၣ်နၤ ပှၤမၢစံၣ်လီၤဒီးစံၣ်လီၤန့ၣ်, ပှၤဝဲဂဲၤဆၢထၢၣ်န့ၣ် ဖူလဲၤဖူသွံၣ်ဖြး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  ဘၣ်ဒီးတၢ်လီၢ်တတီၤအံၤဟီ, တၢ်လီၢ်ဟိဖဲတဆူဒီး ဝ့ၢ်တၢ်နၢအုၣ်ဒီးဖဲန့ၣ်ဃုနၤ, မ့ၢ်အမိၢ်ပှၢ်အိၣ်ဖဲန့ၣ် တအိၣ်ဖဲန့ၣ်တဘၣ်ဘၣ်, ဒီးတဝီသးပှၢ်တဲအီၤ, တၢ်တခါအံၤလၢညါဒီးသးဟဲသးထံၣ်မး, လီၤကဲမနုၤလီၤတၢ်တဲအီၤဒိၣ်ဖု, တၢ်တခါဒီးကဲတဘၣ်ဃးလၢအ့ကွဲးဒ်သိးလၢ လံာ်ပကတဲမးလၢလံာ်ပာ်လံာ်တၢ်အူတၢ်ပီလံာ်မဲာ်သၣ်ဖျၢၣ်လီၤမးတၢ်တခါအံၤ, မ့ၢ်ဧါ, ဒီးမ့ၢ်အကွဲးဝဲလီၤတၢ်တခါအံၤ တဲဝဲလီၤ လၢအဖီခိၣ်တခါဒ်ဝဲကွဲးလီၤဝဲဒၣ်တဲဝဲဒၣ်လၢ ပှၤတၢ်ဆူးဃာ်ဝဲဒၣ်တၢ်ဝံတၢ်နါဖဲတဒုမး, မ့ၢ်ဧါ, လၢတခါမးတဝဲ, လၢတခါန့ၣ် ပှၤဆူးဃာ်ဝဲတၢ်အူတၢ်ပီလံာ်မဲာ်သၣ်ဖျၢၣ်န့ၣ်, နမ့ၢ်သူတၢ်အူတၢ်ပီခါန့ၣ် နဆိးတံၢ်ဃာ်န့ၣ်လီၤ, မ့ၢ်ဧါတဝဲ, ပှၤဘျီန့ၣ်တဝီသးပှၢ်ဒီးသူၣ်ပိၢ်သးဝးသူၣ်ခုသးခုန့ၣ်, တၢ်အိၣ်ဆိးတံၢ်ဃာ်ယိယိလီၤတၢ်တဲဒိၣ်ဖု, ဒ်သိးလၢမၤသံက့ၤ ဒ်သိးလၢစ့က့ၤယဲမးတအိၣ်ယၤ ဒ်သိးလၢမၤသံက့ၤစ့ဂၤန့ၣ် အိၣ်ဒုးအိၣ်နၤ တၢ်မၤလၢတခါဒီး ပှၤတီၢ်လီၤပှီၤဝဲလၢလံာ်မဲာ်သၣ်ဖျၢၣ်မဲာ်သၣ်ဖျၢၣ်တဖျါဒီး, ဖျါက့ၤဖဲန့ၣ်တတိၢ်ခံတိၢ်တကုာ်ဘျီလီၤဒီး လီၤမၢ်တၢ်တစှၤဒီး, ဘၣ်ဒီးမ့ၢ်အိၣ်ဒံးဘၣ်ဒီးသးမၤဘၣ်နၤ, တၢ်မၤလၢတကုာ်ဒီးဖဲဆိးဃာ်ယိယိဒီး တၢ်ကွၢ်တၢ်ဖျါမူးမူးနီၢ်နီၢ်လီၤ လၢကစ့က့ၤ ကမၤဟးဂီၤကမၤပိၢ်ဖးက့ၤဝံအကျါဟါန့ၣ်, ပှၤတီၢ်လီၤပှီၢ်ထီၣ်က့ၤဒီး, ကွၢ်တဘၣ်လၢၤဘၣ်တဝဲဒၣ် တဝီသးပှၢ်ကျဲးတၢ်ခိၣ်ကျဲးတဲကျဲး, ကဲ မ့ၢ်န့ၣ်တၢ်အိၣ်သးဝဲဒီး, ဆိကမိၣ်နကမၤယလီၤတၢ်တဲဒိၣ်ဖု, မၤကလၢမၤကလီတၢ်တဘၣ်ဘၣ်နၤဒွးခဲ ဒ်လဲၣ်ဒ်လဲၣ်ဒီး, ကဘၣ်က့ၤလီၤတဲကျၢၤပှၤဒူဖိတဝီဖိတဘျီဖိဝဲ, ဘျီနက့ၤလီၤ, အဝဲဆဲးကွၢ်ဖဲတၢ်ပူၤတၢ်တဲလီၤန့ၣ် တထံၣ်လၢအိၣ်က့ၤဘၣ်, မ့ၢ်တၢ်စံၣ်တဒၢတၢ်အိၣ်ပျီလီၤအတဲတဘၣ်လၢၤဘၣ် တဘျီန့ၣ်တဖှဲးန့ၣ်ဟဲက့ၤလံ, တကူၣ်သ့ၣ်န့ၣ်, ဟဲက့ၤ ဟဲက့ၤ ဟဲက့ၤတုၤလီၤဖဲဒူပူၤလၢသဝီပူၤလီၤန့ၣ် တဝီသးပှၢ်န့ၣ်ဒိထီၣ်ကျိးလံနၤ, ကျၢၤ, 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 ကျၢၤနၤ, ပှၤကျၢၤကျၢၤကျၢၤန့ၣ် ပှၤဒူဖိတဝီဖိဟဲအိၣ်ဖှိၣ်ရိဖှိၣ်လံ, တၢ်မၤတနီၤနီၤပှၤမၤဘူၣ်မၤဘါလၢဖၠၣ်ပှၤလၢပတၢ်စးသ့ၣ်ဒီး ဘူၣ်အီၣ်ဘူၣ်အီၣ်အိၣ်ယမၢတစဲးဖိမွဲဖိ, တဘျီန့ၣ်ပှၤအိၣ်ဖှိၣ်ရိဖှိၣ်န့ၣ် တဝီသးပှၢ်တဲကဲ ကဲ ဖိသ့ၣ်လံၤသ့ၣ် ဒူဖိတဝီဖိသ့ၣ် ကနၣ်လဲၣ်ကိးဂၤဒဲးနၢ်ဟူဧါ အဃိန့ၣ် ပှၤလၢမ့ၢ်တဟဲဘၣ်သ့ၣ်တရၢၣ်န့ၣ်ဒီး သုမ့ၢ်ထံၣ်တဲကျၢၤက့ၤနီၤ သုဒံၣ်သုဖိသုဖိသုလံၤသုဆွေသုမျိုး မ့တမ့ၢ်ပှၤကညီလၢဟံၣ်ဘိလၢနၤသ့ၣ်တရၢၣ်န့ၣ် လၢတဟဲဘၣ်သ့ၣ်တရၢၣ်န့ၣ် တဲကျၢၤက့ၤခဲလၢာ်, အဃိန့ၣ်မ့ၢ်ဘၣ်ဃးလၢတၢ်တဟါညါအံၤန့ၣ် သုတဘၣ်လၢမံလၢဒူပူၤလၢသဝီပူၤလၢၤတဂ့ၤ, ပကလဲၤထီၣ်အိၣ်ဖှိၣ်ရိဖှိၣ်လၢ ဘၣ်ဃးလၢသီခါဖၠၣ်လၢန့ၣ် ကိးဂၤဒဲးလီၤနၢ်ဟူဧါ, လၢဃိဒီးဖိဒံဖိသၣ်ဘံၣ်ဆံးဆီဃါ ပိာ်မုၣ်ပိာ်မၢၤသူၣ်က့သးပှၢ်လဲၤခဲလၢာ်, အိၣ်တီၢ်နီလီၤတဂ့ၤ, ကဒီးသုနၢ်ပူၤနၢ်တ့ၤမ့ၢ်နအိၣ်လၢၤဘၣ်ဒီး တၢ်မ့ၢ်ကဲသးသုမံၤမံၤဒ်မၤစၢၤသုဘၣ်ဘၣ်, လၢန့ၣ်ပလဲၤအိၣ်အဂၤအါဒီး မၤသးတၢ်ပူၤဖျဲးအသူၣ်ကလၢၤသးကလၢၤအိၣ်ဝဲတစဲးဖိ, အဃိန့ၣ် တၢ်တနၤညါဒ်မ့ၢ်မတၤဒုးကကဲသး မတၤဒုးကကဲသးတဘၣ်ဘၣ်နၢ်ဟူဧါ တဲဝဲဝံၤလီၤန့ၣ် ပှၤဒူဖိတဝီဖိန့ၣ် ကျဲကျါလီၤခိၣ်နၢ်ကျဲကျဲယၤကျဲကျဲန့ၣ် တီၢ်ပြၢသးတက့ၢ်ဝဲလၢတဂၤကစၢ်ယံၤတဂၤကစၢ်ဃီန့ၣ်, တဘျီန့ၣ် တၢ်တမံၤဘၣ်ဃးလၢသရၣ်လၢတဝီသးပှၢ်ဒီးဖိဒိၣ်ခွါဒီးပှၤဒူဖိတဝီဖိတဖှဲးန့ၣ် လဲၤထီၣ်ကဒီးလၢသီခါဖၠၣ်န့ၣ်, လဲၤထီၣ်ကဒီးလၢသီခါဖၠၣ်န့ၣ် လၢန့ၣ် တၢ်တဲဒၣ်မူထူၣ်မူဃ့ၢ်လီၤမလီၤဒီး ပှၤဒွဲၣ်ထီၣ်ဝဲဆးမသၣ်ဝဲဝံၤ တဘျီန့ၣ်သရၣ်န့ၣ် ကွၢ်ဖဲသရီပူၤန့ၣ် တၢ်ဖးလဲၢ်ညါယဲၢ်, တဘျီန့ၣ် တၢ်တဲဒၣ် ဝဲဒၣ်သရၣ်တၢ်အူတၢ်ပီရၣ်န့ၣ် ထးအုးဒၣ်ဝဲအလုၢ်န့ၣ် တၢ်တဲဒၣ်ပှၢ်မၤဝဲဒၣ်တၢ်အူတၢ်ပီပျံၤကွီၤန့ၣ် ကဝီၤလီၤဝဲဒၣ်ဝးဝးဒၣ်ဖဲသရီဖးဒိၣ်တဖျၢၣ်န့ၣ် အဃၢၤန့ၣ်, ရိးပၠးတၢ်အူတၢ်ပီကဝီၤလီၤဝဲခီခီနၤဧၢ, တုၤလၢကဝီၤလီၤဝဲဝံၤန့ၣ် တဲပၠးတဝီသးပှၢ်န့ၣ် တၢ်တနၤညါန့ၣ် ပကထီၣ်အိၣ်ဖှိၣ်ရိဖှိၣ်ဖဲကိးဂၤဒဲးလီၤနၢ်ဟူဧါ, လၢဃုာ်လီၤနဲၣ်ဖိတပှဲၤဖိသ့ၣ်ရၢၣ်န့ၣ် တဘျီန့ၣ် တၢ်တဲပှၤဒူဖိတဝီဖိတနီၤနီၤန့ၣ် က့ၤဂဲၤအီၣ်ဂ့ၤအီပၢၢ်တုၤလၢမုၢ်လီၤဘၣ်လံ, အိၣ်ဒီးက့ၤလၢမုၢ်ကျီၤန့ၣ်လၢကစၢၢ်ချၢလီၤ. ပှၤတဘျီညါဒီး ပှၤဒူဖိတဝီဖိသ့ၣ်န့ၣ် မ့ၢ်ပုၢ်တပုၢ်ဒီးကၠီတကၠီ လၢဒံဖိဖိအါလံၤအါသ့ၣ်ရၢၣ်န့ၣ် ဟဲထီၣ်လံ, ဒီးသူၣ်က့သးပှၢ်ဒီးဘီနီၣ်ထီဘိမနၢ်ဖီထီဖိ တနီၤနီၤဟဲထီၣ်လံ, ဟဲထီၣ် ဟဲထီၣ် ဟဲထီၣ်တုၤလီၤန့ၣ် တဝီသးပှၢ်န့ၣ်တဲပၠးတၢ်ဂ့ၢ်တၢ်ကျိၤလၢ ကဘၣ်အိၣ်ရိဖှိၣ်ဖဲတၢ်တနၤညါဒီး ပကမံဖဲသရီပူၤလီၤ. ပှၤသရီနာ်က့သ့ၣ် သရီဖးဒိၣ်လီၤ ပှၤဒူဖိတဝီဖိအိၣ်ဖှိၣ်ဖဲ တဝီဒီဖျၢၣ်အိၣ်ဖှိၣ်ကြီလီၤ. တဝီတဖျၢၣ်န့ၣ်ဒုး ပှၤဟံၣ်ခိၣ်ပှဲၤဖျၢၣ်ပှဲၤဖျၢၣ်ဒုးတတဲဝဲဒၣ်ဘၣ်. လၢတၢ်ပတီၢ်ခိၣ်ဖဲန့ၣ်တကးန့ၣ် အိၣ်ဒၣ်နဲၣ်ဖိဧါ တပှဲၤဖိဧါ တပှဲၤဖိန့ၣ်ခံပၤ နဲၣ်ဖိဖဲန့ၣ်တပၤ ဒီးသီခါပှၢ်တပၤ အိၣ်လွံၢ်ပၤဖဲန့ၣ်ယလီၤ. တဘျီကၠီသးဖိဖဲန့ၣ်ခံဂၤ အိၣ်ဝဲဒၣ်ဖဲန့ၣ် ဖၠၣ်ဖိန့ၣ် မုၢ်ဟါလီၤတုၤ မုၢ်ဟါလီၤတုၤလီၤ ဒွဲဒီးဝဲစိခံ အိၣ်ဆီဒၢဖဲတၢ်ခိတၢ်ဃၢၤဒ် ကဲညါကပြုၢ်ပာ် လါတကပီၤ မနၤတကပီၤဘၣ်ဖဲန့ၣ်နၤ ပှၤနၤတၢ်တွဲအိၣ် အိၣ်န့ၣ် ပှၤတဲသကိးတၢ်ဖဲန့ၣ် နံၤနုၤကဒၢ ကဒၢကဒၢဖိဒံဖိသၣ်တနီၤလၢမံဆိသ့ၣ်ဒီးတၢ်မံ အိၣ် 7 နၣ်ရံၣ် တထံၣ်လၢတၢ်ကဲနီၢ်သးဘၣ်, 8 နၣ်ရံၣ် တထံၣ်လၢတၢ်ကဲသးဘၣ်, ဘူးဒီးလၢ 9 နၣ်ရံၣ်ဘျဲၣ်ဘျဲၣ် ဘူးဒီးလၢအနၣ်ရံၣ် 10 မးန့ၣ် တၢ်အိၣ်မၤဘှ့ၣ်ယုၢ်ကနၤလၢတၢ်ဘှ့ၣ်တၢ်ဘှီၣ်ကဒီးအပူၤန့ၣ် လၢသဝီပူၤန့ၣ် တၢ်တွဲတၢ်ဟဲလီၤဒီးလံနၤ အတၢ်တဒုန့ၣ် တၢ်ဟဲလီၤန့ၣ် တၢ်တဘျီညါန့ၣ် ဝ့ၢ်မဲာ်သၣ်မးဟဲယိ မဲာ်ချံပူၤညါဂီၤဃူ ဟဲတဘျီညါအံၤဒ်သိးအသူၣ်အ့န့သးအ့န့တကၠိကၠိနၤဧၢ ဟဲလီၤတုၤဒီးဖဲဒူပူၤသဝီပူၤန့ၣ် တၢ်လၢအဂီၢ်န့ၣ် ဘှ့ၣ်ပြး ပှၤကညီအိၣ်တအိၣ်န့ၣ် သ့ၣ်ညါဝဲက့လီၤနၤဧၢ, တၢ်လၢတၢ်ယိၤတၢ်ပျဲၤ ပှၤအိၣ်ဒီးပှၤဝံပှၤနၢ်ပှၤယိၤပှၤပျဲၤသ့ၣ်ဒီးန့ၣ် ပှၤလၢဟဲလီၤတဘျီဃီန့ၣ် သ့ၣ်ညါဒၣ်ပှၤ တၢ်တမံၤမး ပတုၤလၢထွံၣ်ဖိထိးဖိမးလဲၤထီၣ်ပျံၤတၢ်န့ၣ် လဲၤအိၣ်လၢသီခါဖၠၣ်လၢန့ၣ်လဲၤကၠီယဲၢ် လၢသရိာ်ဖးလၢ်န့ၣ် သရိာ်အိၣ်ဒီးခီၣ်ဒၣ် တနီၤနီၤန့ၣ် ပှၤ လီၤလၢသရိာ်ဖးလၢ်ထွံၣ်ယဲၢ်န့ၣ် ဂ့ၤကအံၣ်ညါဂ့ၤ ဂ့ၤဂ့ၤပြံၤတၢ်ထွံၣ်မးတမီၤထီၣ်ဘၣ်, ပှၤကၠိဖိန့ၣ် တၢ်တဒုန့ၣ် ပှံၤဒီးတၢ်ကိးပသူလံ ကိးပသူန့ၣ် သီၣ်လီၤကလၢာ်ဖဲပှၢ်ပူၤန့ၣ် ဝ့ၢ် ဖိဒံဖိသၣ်တနီၤနီၤ ဝ့ၢ် ဝ့ၢ်နီၢ်သးဖိတဆ့ခိၣ်ပျံၤန့ၣ် ဒီးဃီဒီးမဲာ်ထံလီၤကၠီ တဘျီန့ၣ် သံတ့ၢ်ဒီးအမိၢ်ဒီးအပၢ်ဖဲန့ၣ်ဃဲးဃဲး ဒီးအနီၢ်ဒီးကၠီဖဲန့ၣ်နၤဧၢ, ပှၤပှၤဒူပရိဖိန့ၣ် မ့ၢ်ဘၣ်ဃးလၢပှၤသးပှၢ်ဒီးပှၤဖိသၣ်ဒီးမုၢ်ပှၢ်န့ၣ် အပျဲၢ်အိၣ်တၢ်ခၢၣ်သး, ပိာ်ခွါသ့ၣ်တဖၣ်န့ၣ် တၢ်တဲအိၣ်ဖဲတၢ်မဲာ်ညါန့ၣ် တဂၤတဂၤတဂၤန့ၣ် ပှၤဒီးကၠီဒီးကျိတဝၢ်နၤဧၢ, ဝ့ၢ် တဝီသးပှၢ်တဲကဲကဲကဲ ဖိသၣ်လံၤသ့ၣ်ဧၢ, ပှၤကညီလၢအိၣ်ဒီးကျိအိၣ်ဒီးဝၢ်သ့ၣ်တဖၣ်န့ၣ်နဟါ ကတဲာ်ကတီၤဘၣ်န့ၣ် သုသးမ့ၢ်မုာ်မ့ၢ်နီၢ်, မ့ၢ်ဘၣ်ဃးလၢကျိချံတၢ်အူတၢ်ပီန့ၣ် သုတုၤလၢၤဘၣ်ဝံၤလံဧါ, တနီၤနီၤဆဲးကွၢ်ဂ့ၤ, ကျီကျါကျီကျါ, ဝံၤလီၤလံ တၢ်တဲတဝီသးပှၢ် ready လံ, မ့ၢ် ready န့ၣ်ကဲလီၤ, ပှၤမ့ၢ်သရၣ်န့ၣ် ဆ့ၣ်နီၤဖဲတၢ်မဲာ်ညါတိၢ် ဆ့ၣ်နီၤတဝီက့ၢ်လီၤ ခီၣ်ဃဲမးဒီးဖဲနၤဖဲန့ၣ်တပျံၤနၤ, ဖဲန့ၣ်ဖၠၣ်ဖိန့ၣ် တၢ်တွဲဒၣ်တၢ်ကလုၢ်န့ၣ် သီၣ်ညါလံ ဝဲဒ်သိးဟဲကအုကညီလၢအယံၤန့ၣ် ဖၠၣ်မနုၤကလံၤဟဲလံ ဝဲကလံၤဟဲညါ, နမ့ၢ်ဘၣ်ဃးလၢသ့ၣ်လၣ်ဝၣ်လၣ်တခီလၣ်န့ၣ် လီၤဒ့လီၤစုလီၤကလၢ်နၤဧၢ, ဝဲထံၣ်တၢ်ဖးလၢ်န့ၣ် က့ညါငံ မ်တၢ်မၤတဘူၣ်ဘၣ် ပြံၤခံမဲာ်တဲာ်နၤ ဘၣ်ဃးလၢထွံၣ်သရၣ်န့ၣ်, ဒီးဘၣ်ဃးလၢဖၠၣ်ကရၢၢ်ပူၤန့ၣ် သးဃးလၢဘုၣ်ထွံၣ်န့ၣ် အိၣ်တဘျုးဒုညါက့ၤ ဒီးပှၤဒူပတဝီဖိထွံၣ်န့ၣ် ဒီဒူၣ်ညါက့ၤ, တဒုမးတမၤထီၣ်ဘၣ်နၤ, ဝဲဘၣ်ဒီးဆံဆံဘိကလီၤလီၤညီ, ဝဲကလံၤညါဒီးဖၠၣ်ဖိန့ၣ်ဒီး တၢ်တွဲလၢ ဖၠၣ်ကရၢၢ်မဲာ်ညါဖဲန့ၣ်တကပၤန့ၣ် တၢ်ဟဲလီၤဖျါသူ သူသူအမိၢ်ပှၢ်ဒီးပံၤလံက့ၤဖိလီၤနၤ တၢ်တဒုန့ၣ်, ဟဲလီၤဘိးထီၣ်ဘိးထီၣ်ဘိးထီၣ်ဘိးကတုၤလီၤန့ၣ် ဖဲမ့ၢ်ဝဲတၢ်ကပီၤဖျါကၠိန့ၣ်, ဘၣ်ဒီးလၢ တၢ်တဒုန့ၣ်ဒုး အမဲာ်သၣ်မဲာ်နါဒ်န့ၣ် လီၤဃးလၢဖံသးပှၢ်န့ၣ် တၢ်မၤလီၤတိၢ်လီၤဆီလၢ ဒီးဖံသးပှၢ်ဒီးနီၢ်ခိက့ၢ်ဂီၤပံၤလံက့ၤဖိဒီး အတကၠီၤဒုးကတုၤသိးဝဲဒၣ်ဖိသၣ်နွံနံၣ်ဃိးနံၣ်ဖဲန့ၣ်နၤ ဝ့ၢ်ပှၤဒူပရီဖိတနီၤမုၢ်လံၤမုၢ်ပှၢ်ညါကွၢ်တဘိကွၢ်ဖံသးပှၢ်မဲာ်သၣ်ချ့ဖိညါဂီၤဃူ တကၠိဖိန့ၣ်အတၢ်နံၤန့ၣ်နၤဧၢ အ နသုသ့ၣ်ရဲၣ်သုဟဲစံၣ်ဖိလၢလဲၤကၠီလံမးနီၤ, ဟဲလီၤဖဲဒူပူၤတဝီပူၤဒီး တထံၣ်ပှၤဃူပှၤကညီနီတဂၤ, ဘၣ်ဖိလဲၣ်, မ့ၢ်တၢ်တနၤညါဒီး ယကအီၣ်လၢဘျဲအီၣ်လၢကးတထံၣ်, ဘီလၢဘၣ်လူၤအီၣ်တဂၤဝံၤတဂၤ တဂၤဝံၤတဂၤ ဟဲအိၣ်ဖှိၣ်ရိဖှိၣ်န့ၣ်အလဲၤကၠီဒီး ဝဲ တဲယလီၤန့ၣ် သရၣ်ဖဲတၢ်မံၤန့ၣ် ဟဲ တၢ်တၢ်တၢ်ဒဲးဘးမုၢ်ပှၢ်, နဆိကမိၣ်နကအီၣ်ဘၣ်တဂၤ နကအီၣ်တဖှိၣ်ဘၣ်ရီဒူဖိယန့ၣ်, အကနံၣ်ညီညီန့ၣ်ဟါ, နတၢ်သ့တၢ်ဘၣ်အိၣ်ယၤ, နမ့ၢ်ပာ်သးနသ့နဘၣ်ဒီးအီၣ်ဒီးတဲဝဲ, ဝဲကွၢ်ဒီး အိၣ်ဒီးသရၣ်တဂၤမး, ဒၣ်ဝဲ, ယကစ့သုခဲလၢာ်လီၤ မ့ၢ်တၢ်တနၤညါအံၤ, ဘၣ်တဲကတၢၢ်န့ၣ် ကဟဲတဖိဃီဒီး ဝ့ၢ်တဝီသးပှၢ်ဒီး ဖိသၣ်လံၤသ့ၣ်, သုကွၢ်ယိၤကွၢ်ထီမနုၤလဲၣ်ခးဒီး, ကၠီဖိန့ၣ်ကျီပာ်အိၣ်လီၤလံနၤ ဝဲကျီပာ်အိၣ်ဝဲဆဲးတဲာ်ဝဲန့ၣ်, ဘျးအၢခုၣ်လံလူနၤ ကွၢ်က့ၤတဖျါလၢာ်ဒီး, အတဝီသးပှၢ်ဒီး ပတုာ်ပတုာ်, ဘၣ်ဘၣ်ဒီးတမီၢ်ဒီးလွဲၤလံဧါဒီး, ပှၤဒူဖိတဝီဖိနီၣ်ဂံၢ်သ့ၣ် သူၣ်ခုသးခု အဆိကမိၣ်ဒီး ခးတၢ်ကျိခိၣ်ပှဲၤ ဘျါအ့ၣ်ခုၣ်တမီၢ်အံၤဒုး တလၢၤဘၣ်ဒုးတဲလၢခံသၢ တကၠိဖိန့ၣ် ဘျါအ့ၣ်ခုၣ်ဒ်လီၤမၢ်လံဧါ လီၤမၢ်လံ. ထံၣ်ဝဲတၢ်တဒုန့ၣ် အတၢ်ဆၢထၢၣ်တူၢ်ကျီၤ ဒ်သိးတကးဝဲအဃူအဃဲန့ၣ် ဝ့ၢ်ပျံၤထီၣ်တၢ်လံနၤဧၢ, ပျံၤထီၣ်တၢ်တဘျီ ကၠိဖိန့ၣ်တၢ်တဲဝဲဒၣ် တၢ်မုၢ်ပှၢ်ဘှဲန့ၣ်လီၤလံ. သုဆိကမိၣ်သုကျိၤသုဝၣ်သ့ဒီးသုမၤယၤကန့ၣ်နၤ ဟါ, ယၤယသုတန့ၢ်ဘၣ်. ကနဲလၢညါပှၤဆိးတံၢ်ဃာ်ယၤတဂၤမးန့ၣ် မၤသံယၤတန့ၢ်ဘၣ်. မၤယၤန့ၢ်ထဲဖဲဆိးတံၢ်ယၤယိယိလီၤ. အံၤဒ်နသုကျိၤသုဝၣ်သ့ၣ်ရၢဒုး သုပာ်လၢနံၣ်ပိာ်ဘိမၤသး ဝဲနံၤလံ ကၠိဖိန့ၣ် ပှၤကဟဲဒီးဖိဃီဒီးန့ၣ်, ဝဲပှၤဒူပရိဖိန့ၣ် ခးတပျၢၤဒီးဖဲန့ၣ် တၢ်ဒွဲတစှၤထံၣ်ဘၣ် တဘၣ်တၢ်နီတမံၤ တဝီသးပှၢ်ဖိဒိၣ်ခွါန့ၣ်တဲဝဲ, ဝဲဒၣ်, မၤယဲလဲၣ်ဒၣ်အံၤ, ဖါတံၢ်သ့ၣ်, ဒီးခးလၢကျိချံတၢ်အူတၢ်ပီညါဒီး တၢ်ဒုးတဘၣ်တၢ်နီတမံၤလီၤတဝဲ သရၣ်န့ၣ်ဒုးတၢ်ဃုထၢလိာ်ဘၣ်, အဝဲသူဝဲတၢ်အူတၢ်ပီတပိာ်ဃီလၢ ပှၤဆိးတံၢ်ဃာ်ဝဲဖဲလဲၤမဆါကီးထံၣ်ဝဲတၢ်အူတၢ်ပီတပိာ်န့ၣ်, ဟဲက့ၤစံးလိသးဒီနံၤတၢ်ဘၣ်ညါယုလၢနၤ, ကၠိဖိန့ၣ် သရၣ်န့ၣ်ရိးတၢ်အူတၢ်ပီလံ ပှၤဝဲရိးဂၤန့ၣ်, ဝဲဒ်သိးမုၢ်ပှၢ်က့န့ၣ် ပတညါဖျိနၤ, မုၢ်ပှၢ်က့န့ၣ် ပတြိၤဖျိန့ၣ်, ပှၤလီၤတိၢ်လီၤဆီကဲသးန့ၣ်, ကၠိဖိန့ၣ် အဝဲကဆံၣ်နီၤစိလိာ်သးလံ, နလီၤခီန့ၣ်ချ့သးတကပၤထုး ဒ်သိးတၢ်ဆီတံၢ်လီၤက့နၤဧၢ, ဝ့ၢ်, တဝီသးပှၢ်ဒီးပှၤဒူပရိဖိကွၢ်န့ၣ် မူမူ ကဲထီၣ်လံ ကဲထီၣ်လံ, တၢ်အူတၢ်ပီတပိာ်ထံဆါနၤဧၢ, ပှၤသရၣ်န့ၣ်သူၣ်ခုသးခုယနၤဧၢ, အဝဲရိးနၤ, ရိးရိးန့ၣ်ပှၤ, တဘျီန့ၣ်တၢ်တဒုန့ၣ် အတၢ်ချံးလီၤခီခံပၤ, တဘျီန့ၣ်ပှၤကွၢ်ထီၣ်ဝဲသရၣ်မဲာ်သၣ်ဒီးအိၣ်မၤညါဂီၤဟူ, အကၠိဖိန့ၣ် အဝဲဒိးပဒိးပဒ့ယဲန့ၣ်ဧၢ, ဝံၤ, တိတက့ၢ်နၤတဘ့ၣ်န့ၣ်ဆါ, အဝဲရိးတၢ်အူတၢ်ပီနၤ ဝဲရိးတၢ်အူတၢ်ပီန့ၣ် ဒ်သိးဖီၣ်တရံးက့ၤဝဲသရၣ်လၢန့ၣ်တဂၤန့ၣ်, အတၢ်ကဆိးတံၢ်ဃာ်န့ၣ်နၤဧၢ, ဝဲတဝဲဒၣ်တၢ်ဝဲရိးဆၢက့ၤန့ၣ် နၤရိးယၤရိးရိးဖဲန့ၣ်တတူၢ်လၢတၢ်သီၣ်လၢထူန့ၣ်, ဝ့ၢ်, သရၣ်န့ၣ်လီၤထီခိၣ်ညါဖူ, ကိးညါလၢလၢသွံၣ်ညါခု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 နၤ လီၤညါဖဲန့ၣ်ဂီၤပာ်, ဝ့ၢ်, တဝီသးပှၢ်တဲအီၤဖျီၣ်ဒိၣ်ဖု, ဝဲဒၣ်, မကၠီမကၠီလီၤထီခိၣ်ပူၤလီၤနၤဒၣ်, တကဲထီၣ်ယၤ တၢ်ဒုး, တၢ်အူတၢ်ပီတပိာ်ဒီးမၤဆိသးကန့ၢ်ဒီး, အဝဲက့ၤဖီၣ်တရံးဒါက့ၤဂဲၤဒါသးဒ် ပပပပဒိၣ်ဖု, ဘၣ်ဒီးသးမၤစၢၤတပ့ၢ်ဘၣ် ဘၣ်ဒီးတၢ်အံၤ, ဒီးတထုးထီၣ်ဘၣ်တၢ်ဂ့ၤတၢ်ဝါနီတမံၤပျၢ်ဖိန့ၣ် ဘျးလၢမိၢ်ပှၢ်တထံၣ်ဒ်, လီၤထီခိၣ်ပူၤန့ၣ် ကၠိဖိန့ၣ် အဝဲသးပ့ၤနီၣ်ဝဲသးနၤ သံဒ်တသံဘၣ်, သးပ့ၤနီၣ်သးန့ၣ်, ဝ့ၢ်, တုၤလၢသးပ့ၤနီၣ်သးန့ၣ် ဒီးပှၤဒူပရိဖိဖဲတလီၢ်ခံသ့ၣ်ဒီး မၤတလီၤဝဲ, တဝီသးပှၢ်တဲလၢစံၣ်တဂ့ၤစံၣ်တဂ့ၤဘၣ်နီတမံၤဘၣ် အိၣ်လၢလုၢ်ကွီၤပူၤယဲအံၤ တၢ်အူတၢ်ပီကွီၤဝဲဘၣ်ဆၢနီတမံၤတဝဲ, တဘၣ်ဆၢနီတမံၤဘၣ်ဆၣ်သနာ်က့ဒီး မုၢ်ပှၢ်ကံလံန့ၣ်တဖုဒ် လၢတလဲၤထီၣ်ပှၤနံၣ်လံဒီး, လၢဖုပှၢ်ကံလံန့ၣ်တဖုဒ် ခးချ့ဘၣ်လံ ဆ့ၣ်နီၤတကၠီတကၠီကၠီဝဲန့ၣ်ဒီး တၢ်သီၣ်တၢ်ပြ့ဒ်ဝဲဒီး နၤစံၣ်ပြၢယၤစံၣ်ပြၢလီၤဝဲ ဝဲဖဲန့ၣ်သတူၢ်လၢန့ၣ် တၢ်ဖးလၢ်တဒုန့ၣ် ဟဲထီၣ်ညိတဖိန့ၣ် ထီၣ်ညိတဖိလၢတရီပူၤန့ၣ် ထူလၢဖၠၣ်ပူၤန့ၣ်, ဝဲ, အသရၣ်တၢ်အူတၢ်ပီပျံၤန့ၣ်ဘၣ်ဒီး တဆူၣ်တန့ၢ်တၢၤဘၣ်န့ၣ် ဟဲထီၣ်တုၤဝဲဟံၣ်န့ၣ် ဖးပျဲပျဲန့ၣ် ပှၤကညီဖဲန့ၣ်အချုးကွၢ်, လၢချုးန့ၣ် ဖးပျဲအ့ၣ်လီၤဖဲကိာ်ဘိန့ၣ် တၢ်ညါကြီကြီတဝံၤအီၤန့ၣ် ကၠိဖိန့ၣ် ဘၢအီၣ်ဝဲဖဲန့ၣ်အသူၣ်အသးန့ၣ် နလၢဘုအီၣ်အသူၣ်အသးန့ၣ်, ပှၤဒူဖိတဝီဖိန့ၣ် ခးတပျၢၤဒီးကျိဖဲန့ၣ် တဘျုးထံၣ်ဒီးယဲနၤ ဝဲပှၤနီတမံၤဘၣ်, ဝဲတဝီသးပှၢ်ဧၢ, ဖိဒိၣ်ခွါတဲအီၤ မၤယလီၤ မၤယလီၤနၤအံၤ, ခးတဘၣ်နီတမံၤဘၣ် တၢ်ဒုးဒုး တကးဝဲဃူအဃဲဘၣ်, အတဝီသးပှၢ်န့ၣ်သ့ၣ်တၢ်ကူၣ်လၢမၤတဘၣ်လၢၤဘၣ်, မ့မ့ၢ်သရၣ်တဂၤန့ၣ် မံနီၤဖဲန့ၣ်ပူကနံၤ, ကၠိဖိန့ၣ် ပှၤဒူဖိတဝီတၢ်လံန့ၣ် မုၢ်လံမုၢ်ပှၢ်ဧၢ အိၣ်ဘူးလၢၤဘၣ် တဝဲသုမ့ၢ်အိၣ်န့ၣ် အိၣ်ဘၣ်တဝဲဒၣ် ဝဲကၠိဖိန့ၣ် တၢ်အံၤဝဲဒီးခိၣ်လဲၤခံလဲၤန့ၣ် ဖိဒံဖိသၣ်န့ၣ် ဟီၣ်ဟီၣ်ကီးကီးတၢ်ညိလီၤဖဲန့ၣ် တူၢ်တၢ်တူၢ်တၢ်, ပှၤအိၣ်ဒီးက့ၤတဝီသးပှၢ်ဒီးပှဲၤစံတပှဲၤန့ၣ် ကၠိဖိန့ၣ်တပျၢၤလံနၤ, တၢ်တဒုန့ၣ်သ့ၣ် တဲဒၣ်ဘၣ်မနုၤဃိန့ၣ် သုသ့ၣ်တဖၣ်သးကအီၣ်က့ၤလီၤ, သးအီၣ်မ့ၢ်အါဒ်မၤသးသးက့ၣ်သးဂီၤန့ၣ် ဟဲက့ၤလၢပှဲၤထီၣ်ဂံၢ်ဘါကဆူၣ်ဒီး လၢဖျဲၣ်လၢအဆိလီၤ, ကၠိဖိန့ၣ် ပှၤလူၤတပျၢၤဒၣ်ပှၤဒူဖိတဝီဖိန့ၣ် သံဖဲန့ၣ်တဂၤခံဂၤန့ၣ် ခးနကသ့ၣ်တဘၣ်တၢ်မံၤဘၣ်, တၢ်မ့ၢ်ဖဲန့ၣ်သတူၢ်လၢန့ၣ် တၢ်တတိၢ်သူၣ်ပာ်သးပူၤန့ၣ်, တၢ်တဒုန့ၣ်တပှီၤပှီၤဝဲဒၣ်, ဘၣ်ဃးလၢတဝီသးပှၢ်ဖိဒိၣ်ခွါန့ၣ် ကအ့ၣ်လီၤကိာ်ဘိန့ၣ် အ့ၣ်တချုးဒီး အတၢ်ပလဲၤသးချုးဒီး, ချုးနကသ့ၣ်လီၤဝဲဖံဘၣ်ခိၣ်န့ၣ်ညါ ဖါတံၢ် မၤစၢၤထံ မၤစၢၤထံ, ဝ့ၢ် တဝီသးပှၢ်ကွၢ်အ့ၣ်ဟ့, ခးလၢကျိခးတန့ၢ် အတဝီသးပှၢ်န့ၣ် အိၣ်ဒီးဒီတၢ်အူတၢ်ပီတဘ့ၣ်ယံၤ လၢညါပၢ်ပာ်တ့ၢ်နီၤန့ၣ်, ထးဒီးဘ့ၣ်လၢထၢပူၤန့ၣ် လီၤတိာ်သံဘူၣ်ပှၢ်တဘိဖဲလဲၣ်, ပှၤတဝီသးပှၢ်ဟဲဃီၤတူၢ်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  စိလိာ်သးတကဲးဝဲန့ၣ် သ့ၣ်တအ့ၣ်ဒီးဝဲကိာ်ဘိန့ၣ် အိၣ်ဖဲလီၢ်ခံန့ၣ်, တယါထီၣ်ဝဲဒီတၢ်အူတၢ်ပီန့ၣ် ထဲလီၤဖဲဟၢဖၢအသးန့ၣ်ပှၢ်န့ၣ် ကၠိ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  ပှၤကၠိဖိန့ၣ် တၢ်ကိးပသူလံ ကိးပသူလံန့ၣ် ကိးပသူန့ၣ် ပှၤတဝီသးပှၢ်ဖိဒိၣ်ခွါန့ၣ် ပှၤတပျၢ်ညီယဲလီၤနၤ တပျၢ်န့ၣ် ဝံၤဒီးက့ၤစုတကပၤတန့ၢ်ဒီးလီၤပှီၤဖဲန့ၣ်တအ့ၣ်ဘၣ် သံလီၤလူနၤလီၤလူလံ. ကၠိဖိန့ၣ် တၢ်နၢ်ပှၢ်လၢဒူပတဝီဖိလၢကၢ်ဃၢၤန့ၣ် လၢသူၣ်ဒူသးဒူပိာ်ခွါသ့ၣ်န့ၣ် ကမၤယဲလၢနၤဒၣ်အံၤ ကရၢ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 ခဲန့ၣ် ကလဲၤလီၤဒူဒူ လဲၤလီၤဒူဒူတဘူၣ် တဝီသးပှၢ်န့ၣ် ကဆဲးတၢ်အံၤဒီးဖဲန့ၣ် ထံၣ်က့ၤထံၣ်န့ၣ် ပှၤတၢ်မုၢ်ပှၢ်ဒီးဖံသးပှၢ်ဒီးမဲာ်သၣ်လီၤကဖံသးပှၢ်န့ၣ် ပှၤဟံးထီၣ်တၢ်နၤ ကၠိဖိန့ၣ် ဖးပျဲၢ်ဖီဝဲတဝီသးပှၢ်စုဘ့ၣ်တၢ်သံတံၢ်တပၤန့ၣ် ကအုၣ်ဒီးဝဲန့ၣ်တကုာ်ဝဲဒီး ဖးပျဲၢ်အ့ၣ်လီၤညါဖံစုဒ့ကီးန့ၣ် ညွး လၢအ့ၣ်လီၤဖဲစုဒ့ကီးန့ၣ် ပှၤ တဝီသးပှၢ်ဆံၣ်ပလိထီၣ်မးယဲလီၤနၤဝဲန့ၣ် ဘၣ်မနုၤအ့ၣ်လီၤတၢ်န့ၣ် ဆူၣ်ဝဲတဆူၣ်န့ၣ် တၢ်သီၣ်ညါချီ တၢ်န့ၣ်ဃံကၤလီၤညါတဲတဘၣ်ဘၣ် ဝ့ၢ် တဝီသးပှၢ်တဲ ဟိဟိ ပျၢ်ဃံ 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 ပျၢ်ဝဲလဲၣ် လၢန့ၣ်တၢ်အ့ၣ်ဖးန့ၣ်ဒီး ထံကျီဆၢဖိတဒု ပှၤတဝီသးပှၢ်ပှံဒီးတၢ်အ့ၣ်ဟ့ၣ် မ့ၢ်စုဃံကၢ်မနၤကၢ်လၢအသ့နၤ ခဲန့ၣ်ပျံၤလၢကသံယဲဒီး တဝီသးပှၢ်ဒီးတၢ်အုၣ်ဒီးဖဲဝဲန့ၣ် ကၠီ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  နၢတနၢတယၤတဘၣ်နၤ တၢ်မုၢ်ကိးပသူတကိးပသူနၤ ဂုၤမးလီၢ်ခံရီၤ ဂုၤမးလီၢ်ခံရီၤန့ၣ် ဝ့ၢ်တဝီသးပှၢ်တဆံးဘၣ်ကံ ကွၢ်ကံကံလီၤဘျးတကပၤနၤဧၢ ကၠိဖိန့ၣ် မၤထီၣ်ခိဒီး မၤခိတချုးဒီး ကၠိဖိန့ၣ် တၢ်တဲဝဲဖးပျဲၢ်ထိတၢ်အံၤဝဲတဝီသးပှၢ်န့ၣ် လီၤတဲာ်ဒီးဖဲတၢ်ခီၣ်ထံးန့ၣ် ပီ လၢလီၤတဲာ်တၢ်ခီၣ်ထံးပူၤန့ၣ် ပှၤပှၤဒူပတဝီဖိန့ၣ် ကဟဲတဖိဃီယဲနၤ လၢကဟဲတဖိဃီန့ၣ် တၢ်တဒုန့ၣ်ကွၢ်ဒီးဝဲဒၣ်ပှၤဒူပတဝီဖိသ့ၣ်န့ၣ် ပှၤဒူပတဝီဖိန့ၣ် ပှၤလဲၤဝဲတဘူၣ်ဒီးဂုၤမးလီၢ်ခံကၠီ ကၠိဖိန့ၣ် မုၢ်ပှၢ်ကံန့ၣ် လၢတရီၢ်ပူၤန့ၣ် ညါညါစီယဲတၢ်အူ ဖဲတဝီသးပှၢ်ခီၣ်ထံးန့ၣ် ဝါ တဝီသးပှၢ်န့ၣ် တၢ်မုၢ်ပှၢ်ပူၤန့ၣ် တၢ်တမၤသံတဘျီဃီဘၣ်နၤ တၢ်ဝၤဝဲဖဲနုာ်နုာ်တနုာ်နုာ် ဝၤကွ့လ့ပာ်ကၠးဝဲသွံၣ်လီၤဖီယဲ ဝၤလၢမ့ၢ်နုာ်မ့ၢ်ယီၤဒံးဘၣ်ဒီးညၣ်ဖျိးနးဖျိး မၤတၢ်ဖဲနုာ်နုာ်တနုာ်နုာ်ယဲန့ၣ် ဝၤဝဲဒၣ်တဝီသးပှၢ်န့ၣ် ဝၤတဝီသးပှၢ်န့ၣ် ပဒီထီၣ်လၢစုဒ့တကပၤန့ၣ် ဝၤကွၢ်တဲန့ၣ် မဲာ်သၣ်ကွ့လ့ပာ်ကၠး လိၤလၢယီၢ်န့ၣ် သွံၣ်လီၤဖီယုၤကွ့လ့ပာ်ကၠးကဲတၢ်အၢဖိယဲလီၤနၤဧၢ ဖံဧါ ဖိန့ၣ်ဂ့ၤဘၣ်ဒီးပှဲၤန့ၣ်ဘျၣ်လံဧါ ဘၣ်လံ ကၠိဖိန့ၣ် ကတဖိအ့ၣ်လီၤတဝီသးပှၢ်ယဲ ဖဲန့ၣ်တၢ်သီၣ်ထီၣ်ထူ ဝ့ၢ် တၢ်မုၢ်ပှၢ်တဘိန့ၣ် ဖျိးညါလီၤက့ၤ ထူ ဘၣ်ဝဲဒၣ်ဒီးတရီၢ်ဖဲခီၣ်ထံးအိၣ်ဒီးဃီဖဲန့ၣ် ထူန့ၣ် ဃီခါချီဒီး ဝ့ၢ် ပှၤဒူဖိတဝီဖိဒီးတံၤအတဘၣ်တဖျီၣ် တၢ်မုၢ်ပှၢ်ဖိအိၣ်ဖျိးယဲလၢ ဝ့ၢ်တဝီသးပှၢ်န့ၣ်ဂဲၤထၢၣ် ဝဲဆံၣ်ပလိထီၣ်မနၤထီၣ်ယဲနၤ မဲာ်သၣ်ကွ့လ့ပာ်ကၠးသွံၣ်လီၤဖီယုၤ ဒ်သိးပှၤကညီမုၢ်ဆ့ၣ်မုၢ်ဂီၤပှၤဝၤလီၤသးယဲန့ၣ် ကွၢ်လီၤစုကွၢ်လီၤခီၣ်ချုးဒီး ထံၣ်ဒီးမုၢ်ပှၢ်ယဲန့ၣ် ဖျိးပှၢ်တၢ်န့ၣ် ဖဲန့ၣ်ဃီထီၣ်န့ၣ်ကၢ်ချီဒီး ဝ့ၢ် နၤလီၤ ဖၠၣ်ဖိန့ၣ်လၢ တၢ်လီၢ်ခံလၢတၢ်ခံးကျါန့ၣ်ကပၤန့ၣ် တၢ်ဟဲထီၣ်ခြီးခြး ခြီးခြး ပှၤကွၢ်ဃီန့ၣ် တၢ်ဘူးဒီးဘူးဒီးပၢၢ်လၢ သီခါတပၤနၤ သီခါတပၤဖျိး ပှၤနကွၢ်လၢသးနံၣ်ဒုးခါခါဒ် 70 ဘျဲၣ်ဘျဲၣ်လံ ပှၤဒူဖိတဝီဖိဒီး ဖဲန့ၣ်တနီၤနီၤန့ၣ် တၢ်တဲဝဲဒၣ်မုၢ်လံၤမုၢ်ပှၢ်အိၣ်လၢအယံၤန့ၣ် ကွၢ်ကၠိဒီးတၢ်လၢ အိၣ်လၢဖၠၣ်ဃၣ်ဃၢၤန့ၣ် ကွၢ်ကၠိဝဲဒၣ် ထံၣ်သီခါတပၤ ဒီးပှၤဒူဖိတဝီဖိဝဲကၠီၤကျိကၠီၤဝါတဝီသးပှၢ်ပှၢ်န့ၣ်ဒီး တသီခါတပၤဟဲကျဲဖဲလဲၣ် ထံၣ်ဘၣ်နီတဘျီဘၣ်. တၢ်မ့ၢ်တဝီသးပှၢ်န့ၣ် ကွၢ်ဒီးဃဲၤန့ၣ် အ့ၣ် လီၤဃာ်လၢထံၣ်ဝဲတဘျီနၤ ကွၢ်ထံၣ်ဝဲဃဲဃဲအ့ၣ် ဘၣ်ဒီးဝဲတပၤဃီလၢညါဝဲတဲပၠးသးလၢတၢ်သွၣ်ခိၣ်အၢဝဲဒၣ်ဖဲ ဖၠၣ်လီၢ်လံၤတတီၤန့ၣ် အိၣ်ဒၣ်လၢပှၤဝံပှၤနါဖဲန့ၣ် အီ သီခါတပၤလီၤမ့ၢ် အ့ၣ် အတၢ်ညါပှၢ်ထီၣ်ဖးဒိၣ်လံမ့ၢ်နၤ. တကၠိဖိန့ၣ် သီခါတပၤန့ၣ် ဟဲတုၤဖဲတဝီသးပှၢ်ခီန့ၣ် ကွၢ်လီၤတဝီသးပှၢ်မဲာ်သၣ်နံၤနီၢ်ကမူကမူလၢတၢ်အဲၣ်တၢ်ကွံတၢ်သူၣ်ကညီၤသးကညီၤဖီခိၣ်န့ၣ် လၢတၢ်တဒုန့ၣ်သ့ၣ်ကွၢ်ကၠီၣ်ထံမးဒီး လၢတပၤဟဲတုၤဘျီ တကၠိဖိန့ၣ် သီခါန့ၣ် ကွၢ်ဒီးမဲာ်သၣ်နံၤ ကဲတၢ်တဲအီၤတကးမုၢ်ပှၢ် ဘၣ်လံအသး နတၢ်န့ၣ်ပှဲၤန့ၣ် နတၢ်အံၤဒီးပှၤဆိးတံၢ်ဃာ်နၤတၢ်အနံၣ်လၢအကယၤတဖၣ်အကယၤဒီး တၢ်ဒဲးတိၢ်တၢ်ဒဲးဘးနမၤပှဲၤဒံးတဘၣ်ဒံးဧါ တၢ်တဲအီၤ. မ့ၢ်သ့မ့ၢ်ဘၣ်န့ၣ် ပတုာ်က့ၤအီၤ ဒ်သိးဒီးနကထူၣ်ဖျဲးထီၣ်က့ၤလၢတၢ်အၢတၢ်သီမိၢ်ပှၢ်ပူၤ နကက့ၤကတၢၢ်ထီၣ်က့ၤလၢလီၢ်ဂ့ၤကျဲဘၣ် တၢ်တဲအီၤ. ဝံသးစူၤ တကးမုၢ်ပှၢ်ဧၢ, မၤတၢ်ဒဲးတိၢ်တၢ်ဒဲးဘးလၢၤတဂ့ၤမး တၢ်တဲအီၤ. နမ့ၢ်တမၤလၢၤဘၣ်န့ၣ် သးကနဲၣ်က့ၤန့ၢ်နကျဲလၢာ်ဂ့ၤလၢာ်ဘၣ်, တဘၣ်လိၣ်သူၣ်ကိၢ်သးဂီၤတၢ်တခါန့ၣ်. အဘျီန့ၣ် မုၢ်ပှၢ်က့န့ၣ်ဂဲၤထၢၣ်လံနၤ, မုၢ်ပှၢ်က့န့ၣ်ဂဲၤထၢၣ်န့ၣ် ပှၤတပျုာ်လီၤလီၤ, အဝဲတပျုာ်လီၤလိၤတပျုာ်လီၤယီၢ်န့ၣ် ပှၤခုၣ်လံလူလီၤလီၤခိၣ်မုၢ်န့ၣ်, ကၠိဖိန့ၣ်နၢသ့ၣ်ညါဟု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 နၤ, ပှၤပျၢၢ်ဂဲၤထၢၣ်နံၤလံနၤ. နကဲထီၣ်သီခါကလီကလးလီၤဒီး နဆိကမိၣ်နကဟဲဂဲၤယၤန့ၣ်ဟါ, နတထံၣ်အလၢနဟ့ၣ်ပူၤန့ၣ် သရၣ်တဂၤန့ၣ်, မ့ၢ်ပှၤယီၢ်ဘၣ်စု ပှၤယီၢ်ဘၣ်ခိၣ်အသ့ၣ်ညါဘၣ် ပှၤစုမုၢ်န့ၣ်, လီၤထီၣ်ခိၣ်ပူၤဒီး, အန့ၣ်မးန့ၣ် ယပလၢၢ်ဘၣ်တၢ်စိတၢ်ကမီၤဆူၣ်ဒိၣ်န့ၢ်နၤဒံး, မၤမၤယၤတန့ၢ်ဘၣ်, အတၢ်စိတၢ်ကမီၤန့ၣ် ဘိၣ်ကတုၤသယၤအီၤ တၢ်အူတၢ်ပီန့ၣ်, န့ၣ်မးဂဲၤယၤတန့ၢ်ဘၣ်, အံၤနကဲဒၣ်သီခါမုၢ်ဆ့ၣ်မုၢ်ဂီၤလီၤ, နဒီးဖဲတယါတစဲးဖိတမှဲးဖိ နတဘၣ်လိၣ်ဟဲသိၣ်ဟဲသီယၤယဲန့ၣ်တဂ့ၤနီၤ. သီခါတပၤန့ၣ်ဂံၢ်ဃိၣ်ဃိၣ်နၤကဲ, တၢ်တဲတကးမုၢ်ပှၢ်, သးဝဲဒၣ်ဒ်န့ၣ် သးတအဲၣ်ဒိးလၢနမၤအၢမၤသီတၢ်ထဲန့ၣ်တဲဘၣ်, တၢ်မၢဒီးဟဲသိၣ်ဟဲသီနၤ ကနဲၣ်နကျဲ နမ့ၢ်တတူၢ်လိာ်ဘၣ်ဒီး သးဝဲနာ်က့သ့ၣ်တၢ်ဃုထၢတအိၣ်လၢၤဘၣ် တၢ်တဲအီၤ. နတဲအါတဲကၠီမနုၤလဲၣ် ကၠီဖိန့ၣ် ဟဲက့ၤတဖိလၢ ဟဲက့ၤဖိညါတအူတအူတအူလၢကဲက့ၤတဖိကတပျၢၤဝဲဖုသီခါတဖၣ်န့ၣ် တၢ်ကၠီဖိန့ၣ် တၢ်သီၣ်တၢ်ထူန့ၣ် ဖျီတၢ်လၢခံန့ၣ်ဘၣ် ဖျီလၢခံပူၤန့ၣ် ပှၤပူၤဝံၤဒီးတၢ်သပှၢ်တၢၢ်န့ၣ်နီၤ တၢ်တဲဝဲဒၣ် ကွၢ်ဒီးဖုသီခါမဲာ်န့ၣ် အဝဲဆိၣ်ယွၤသီခါနီၢ်ဆိဒ်နၤ ဖုသီခါတဖၣ်န့ၣ် ဘၣ်ဒီးတၢ်စိတၢ်ကမီၤလၢကဆူနၤလၢတၢ်အူတၢ်ပီန့ၣ် သီခါတဖၣ်န့ၣ် ဂံၢ်ဂံၢ်မၤခိၣ်နၤ ဘၣ်ဒီးအိၣ်လၢသးပူၤ တၢ်အံၤဒ်တၢ်လၢတၢ်သ့ၣ်တရၢၢ်ဒ် တၢ်လၢသးဘုလါန့ၣ် သးဘုလါလီၤမၢ် တၢ်လၢသးဘုလါန့ၣ် အအီၣ်တၢ်အုၣ်တၢ်ကျၢ် တၢ်အ့ၣ်တၢ်ဆံး ဘျီတၢ်ဟံၣ်နလဲၤပာ်က့ၤလၢဖီကျါ လၢကနဲကၠီကျါ တၢ်နၢမူနၢဆှီကျါန့ၣ် တလဲၤဘၣ်. ကက့ၤဒီးလၢတၢ်အုၣ်တၢ်ကျၢ် တၢ်အ့ၣ်တၢ်ဆံးအကျါဒီး ကက့ၤလၢတၢ်အ့ၣ်တၢ်ဆံးအကျါလီၤ. ဒ်သိးလၢကွဲကနဲနာ်က့သ့ၣ် နကလဲၤဆှၢလၢတၢ်အ့ၣ်တၢ်ဆံးကျါတလဲၤဘၣ် ကလဲၤလၢဖီနၢမူလၢတၢ်ဂ့ၤတၢ်ဝါလီၤလီၤ. ဒ်န့ၣ်အသိးလီၤ မုၢ်ဘၣ်ဃးလၢ ဝဲဒၣ်ပကတဲမး တကးမုၢ်ပှၢ်တၢ်နာ်က့သ့ၣ်ဂ့ၤန့ၣ် ဘၣ်ဒီးဒ်သိးသးဘုလါတဘ့ၣ်လီၤမၢ် ဘၣ်ဒီးပာ်ယဲတသ့ဘၣ် မ့ၢ်ပာ်ယဲဒီး အဝဲတၢ်န့ၣ် တၢ်တဲဝဲဒၣ် ကမၤသံမၤဂီၢ်အါထီၣ်ဝဲညီဒီး ဖဲန့ၣ်တၢ်တဲဝဲဒၣ် သရၣ်န့ၣ်ဒီးန့ၣ် အဝဲနီၤထီၣ်သးယဲနီၤ နီၢ်သးကွၢ်တယာ်ထီၣ်ကဒီးခံတဘၣ်ဒီး ဝ့ၢ် တဝီသးပှၢ်လၢပှၤဒူဖိတဝီဖိဖဲန့ၣ် တၢ်ဂဲၤထၢၣ်ကၠီဒီးဖျီၣ်တၢ်တဝဲ နီၢ်သးလံဧါ ဝ့ၢ်နီၢ်သးလံ သးန့ၣ်ပှၤပအိၣ်ကၠီဒီးဒၣ်အံၤ အိၣ်ဘျီ လၢလၢကစၢၢ်ချၢလံဒီး လၢဘၣ်တဝဲလၢန့ၣ်သီခါတပၤန့ၣ်မၤစၢၤဘၣ် ကွၢ်သီခါတပၤန့ၣ်မ့ၢ် ခဲလၢာ်ဒီးတထံၣ်ဘၣ်နီတဘျီအံၤဘၣ် တဘျီန့ၣ်ဖုသီခါတပၤန့ၣ် ဒၢဘံဒီးစုလၢရိးတၢ်အူတၢ်ပီလံ ရိးတၢ်အူတၢ်ပီန့ၣ် တၢ်သီၣ်ဖးဒိၣ်ညါ အဝဲရိးဝဲနံၤနုၤ နံၤနုၤန့ၣ် သရၣ်န့ၣ်ကနၣ်ဃီဒီး အဝဲရိးဝဲတၢ်အူတၢ်ပီန့ၣ် တပိာ်ဃီဒီးဖဲသရၣ်တမုၢ်တဂၤန့ၣ် အဝဲရိးဝဲလီၤ. ဘၣ်ဆၣ်သနာ်က့န့ၣ် တၢ်တဲဝဲဒၣ် တၢ်လၢပကတဲမးနီၤ ပှၤကဲဒၣ်သရၣ်တၢ်အူတၢ်ပီသ့ၣ်မ့ၢ်တၢ်န့ၣ် နကလဲၤမၤလိန့ၣ် အဒိ တၢ်အူတၢ်ပီန့ၣ်တပိာ်ဃီလီၤ. တၢ်အူတၢ်ပီန့ၣ်တပိာ်ဃီမ့ၢ်လံ အဒိပှၤလၢအစ့ၣ်တဂၤ ရိးတၢ်အူတၢ်ပီဖျၢၣ်ဃီလီၤ လၢအထွဲတဂၤန့ၣ် တၢ်မၤပှၤလၢအထွဲတဂၤန့ၣ် မ့ၢ်ပကတဲမးအိၣ်လၢသံၣ်လၤဖၢခိၣ် အိၣ်လၢသူၣ်ကဆှီသးကဆှီ အိၣ်လၢတၢ်ဆိကမိၣ်ဆိကမးမးလၢတၢ်ဂ့ၤတၢ်ဝါလၢတုၤလီၤတီၤလီၤသံၣ်လၤပပှဲၤသ့ၣ်တဖၣ်န့ၣ် မၤသးဆိကမိၣ်န့ၣ် ဆူၣ်ဒိၣ်န့ၢ်လၢဝဲတဂၤ လၢဝဲတဂၤန့ၣ် ဒ်ပကတဲမး အဝဲဒ်မၤတၢ်ဂ့ၤဒ်မၤတၢ်ဂ့ၤနာ်က့သ့ၣ်ဂ့ၤ အသံၣ်လၤမ့ၢ်တပှဲၤကိးပူၤဒဲးဘၣ်န့ၣ် မၤသးဆိန့ၣ်ကစၢ်တဘၣ်ဒီးကလဲၤသးယဲန့ၣ် ကွၢ်တၢ်ဒီးသရၣ်န့ၣ် ကွၢ်ဒီးတၢ်အူတၢ်ပီဒ်တပိာ်ဃီဒီးသးလဲၣ်နၤဧၢ ဖုသီခါတပၤန့ၣ်ရိးဝဲဒၣ် အဝဲရိးရိးရိးန့ၣ် ပှၤလၢန့ၣ်တဂၤန့ၣ် လီၤဃံထံးခံညါထၢဘျီဃီနၤဖဲန့ၣ် တလီၤကယီကယီဒ်သိးသရၣ်တဂၤန့ၣ် ရိးဝဲဘၣ် သရၣ်န့ၣ်ရိးဝဲ ကယီကယီရိးဝဲန့ၣ် ဒ်သိးဒီးတၢ်ဆီၣ်လီၤဝဲဒၣ်မုၢ်ပှၢ်ကံန့ၣ် ကယီကယီလီၤ တုၤလၢဖုသီခါတပၤရိးဒ်လီၤဃံထံးခံညါထၢနၤ ဝ့ၢ် ပှၤကၠိဖဲန့ၣ်ကိးပသူလံ ဖုသီခါဧၢ ဟိ ဟိ ဟိဒီးမ့ၢ်တပျုၢ်ဒီးဒ်တမၤလၢၤဘၣ် ဒိးဒၣ်မ့ၢ်တကးမုၢ်ပှၢ်ဒီးမၤတဘူၣ်လၢၤဘၣ် တၢ်အၢတၢ်သီန့ၣ်ဝံသးစူၤ ဒိးဒၣ်ဆိးတံၢ်သးတဂ့ၤ ဖုသီခါဒီးတဆိးတံၢ်ဘၣ် တပညါန့ၣ် ကဘၣ်ဆၢက့ၤလၢလီၢ်ဂ့ၤကျဲဘၣ်လီၤ. ဖုသီခါန့ၣ်ရိးကဒီးတၢ်အူတၢ်ပီလၢသီတပိာ်ဒီး သီတပိာ်န့ၣ် တၢ်တဲဖဲ ဘၣ်ဒီးကတဘၣ်ဒီးဝဲတပိာ်ဃီဒီးဖဲ ပှၤတီၢ်လီၤမၢ်ဝဲတီၢ်သဲၣ်ဖးဝဲဒၣ်အိၣ်ခဲက့ၤလီၤဒီး တၢ်အူတၢ်ပီဖဲန့ၣ်တပိာ်န့ၣ်လီၤမၢ်န့ၣ် ကဘၣ်ဝဲယဲန့ၣ်လီၤနၤဧၢ. ပှၤဖုသီခါန့ၣ်ရိးလံ ရိးန့ၣ် တၢ်တဲမဲာ်သၣ်ဒီးဖျါလၢမုာ်မုာ်ခုၣ်ခုၣ်လီၤ ဖုသီခါတပၤန့ၣ် ဘၣ်ဆၣ်သနာ်က့ မ့မ့ၢ်လၢအကလုၢ်သီၣ်ဒီးန့ၣ် သီၣ်လံသီၣ်လီၤသညူးသပှၢ်လီၤမး ဝဲလီၤယီၤပာ်ကဲ ကၠိဖိန့ၣ် မုၢ်ပှၢ်ကံန့ၣ် ကိးပသူ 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 ယၤဖိန့ၣ် အီၣ်လံအီၣ်လံ လီၤဘှံးညါဖဲန့ၣ်ကၠီ ပှၤတုၤလၢလီၤဘှံးကၠီလီၤန့ၣ် တၢ်တဲဒၣ်ပှၤ တဝီသးပှၢ်ဒီးဂဲၤထၢၣ်န့ၣ် ဒီးဘံၣ်အစုချ့ခီန့ၣ် တၢ်တဲအီၤဖုသီခါဧၢ ဒီးတၢ်ဘျုးတဆံးဘၣ် လၢတမၤစၢၤဘၣ်ဒီးပဘူၣ်ပတီၢ်ဒီးတတုၤအိၣ်ဒံးပှၤဒံးဘၣ် ဘၣ်ဃးလၢတၢ်သံတၢ်ပှၢ်န့ၣ် ပမုၢ်နံၤတထီၣ်ဘးဒံးဘၣ် ဘၣ်ဒီးလၢညါတခါဒံးဘၣ်ဒီးပမၤဘူၣ်မၤဘါတၢ်ဒီး ပအီၣ်ပတၢ်ဘူၣ်တလၢာ်ဒံးဘၣ်မး ခါဒ်နဟဲမၤစၢၤဒံးဘၣ်ချုးဆၢချုးကတီၢ်လီၤ မ့တမ့ၢ်အီၤဒ် ပှၤသံညါဒီတဝီလီၤသတးအံၤ တဘျီန့ၣ် တၢ်တဲလၢဖံအပူၤအိၣ်လီၤနဲၣ်ဖိတပှဲၤဖိမုၢ်တရၢန့ၣ် ဟဲက့ၤဒီးလံ နဲၣ်ဖိတပှဲၤဖိသီခါသ့ၣ်တဖၣ်န့ၣ် ထံၣ်ဒီးသီခါပှၢ်တဖၣ်န့ၣ် ဟဲယူးယီၣ်ပာ်ကဲဝဲဟ့ၣ်ဝဲတၢ်ယီၣ်ဘၣ်လီၤဝဲမုၢ်နီၢ် ပှၤဘျီန့ၣ် တၢ်တဲတဝီသးပှၢ်န့ၣ် ကိးဖှိၣ်မုၢ်လံမုၢ်ပှၢ်ဒီးဒီးန့ၣ် ပှၤဟဲက့ၤန့ၣ် ညိလီၤမ့ၢ်ခီၣ်ချံးချံးအသ့ၣ်ညါဘၣ် ဖဲန့ၣ်တၢ်ပှၤတဲတူၢ်ကျဲတူၢ်ကျဲလီၤမၢ်စၢၤ ပှၤကိးဒီးန့ၣ် ဟဲက့ၤဒီးလံ ဟဲက့ၤဒီးဟဲက့ၤတလၢာ်ဘၣ် ဘၣ်ဒီးကစံၣ်တမှံဒီးကအိၣ်ဖျိးဘုဂၤဒံး တၢ်မၤဖုသီခါန့ၣ် လဲၤထီၣ်တုၤအဖဲသရိာ်ပူၤန့ၣ် ကွၢ်လၢပှၤဘၣ်ဒိဘၣ်ထံးဒီဒူၣ်ဒီထၢညါ တဘျီန့ၣ်ဟံးဝဲသ့ၣ်ဂံၢ်ဝၣ်စဲဟးလၢခ့ပူၤလၢပှၢ်ပူၤန့ၣ်ဒီး ဟးဝဲတၢ်ပာ်အံၤလီၤ မၤန့ၢ်ဝဲထံအူထံပီန့ၣ် သ့ကစီက့ၤဝဲကူစါယါဘျါဝဲဒၣ် တဘျီန့ၣ်ဖုသီခါန့ၣ် တၢ်တဲဝဲဒၣ်အိၣ်ဝဲဒၣ်လၢပှၤဒူဖိသဝီဖိဖဲဖၠၣ်တဖျၢၣ်န့ၣ် လါနၤတၢ်တဲဝဲဒၣ် တလါတီၢ်ပူၤန့ၣ် ပှၤဒူဖိသဝီဖိဟဲထီၣ်ဆၢဒၣ်မ့ၤခိၣ်ထံခိၣ်ဒီးကိးမုၢ်ဂီၤ ကိးမုၢ်ဂီၤကိးမုၢ်နံၤနၤ ဂီၤခီတပဲာ်မုၢ်ထူၣ်တပဲာ် တချုးမုၢ်ထူၣ်သီခါတၢ်ပၢဆှၢန့ၣ် တနံၤခံဘျီ အဃိန့ၣ် ပှၤဆၢတနံၤခံဘျီခံဘျီပိၢ်မးလီၤ. အိၣ်ဒၣ်ဖဲန့ၣ်တလါဘျီန့ၣ် ပှၤဒူဖိတဝီဖိန့ၣ် ဒီးတဝီသးပှၢ်သ့ၣ်မတၤတၢ်ပူၤလီၢ်ပူၤတ့ၢ် ဘျါထီၣ်လံ အိၣ်ဒီးက့ၤလၢကဘျါမုၢ်မုၢ်နီၢ်နီၢ်အံၤလီၤ. တဘျီန့ၣ် ဖုသီခါတဖၣ်န့ၣ် ကဘၣ်ထွဲဒီးလၢယံၤဒီးထွဲဒီးခီၣ်ဒီးဖျီဒီးဝဲနၤ တုၤလၢထွဲလီၤန့ၣ် တၢ်တဲတဝီသးပှၢ်န့ၣ် တၢ်တဲဒၣ်တဲကျၢၤက့ၤပှၤဒူဖိတဝီဖိ အဃိန့ၣ်မ့ၢ်ဘၣ်ဃးတဝီသးပှၢ်ဒီး တကဲတဝီသးပှၢ်လၢၤဘၣ် ကကးတၢ်က့ၤတၢ်ဘီဖဲဖၠၣ်တဖျၢၣ်အံၤလီၤ. မ့မ့ၢ်လၢတဝီသးပှၢ်န့ၣ် ပှၤဒူဖိတဝီဖိန့ၣ် ကဃုထီၣ်က့ၤလၢပှၤဂုၤပှၤဂၤတဲတဘၣ်ဘၣ် တၢ်မၤပှၤဃုထၢထီၣ်လၢတဝီသးပှၢ်အဖိဒိၣ်ခွါန့ၣ် ကဲမုာ်တမုာ်အီၤတဲတဘၣ်ဘၣ် ပှၤဃုထၢလၢအဝဲကဲအီၤက့လီၤ. ထီၣ်ဝဲလၢဖါတံၢ်လီၢ်န့ၣ် ကဘၣ်ကွၢ်ထွဲက့ၤပှၤဒူဖိတဝီဖိ မ့မ့ၢ်တဝီသးပှၢ်ဒီးအဖိအမါအိၣ်အတအိၣ်ဒီးတတဲဘၣ် တဲလၢတၢ်ကးထီၣ်က့ၤတၢ်ဘီ ကးက့ၤတၢ်ဘီမၤက့ၤလၢဖၠၣ်တယၤ ပကတဲမၤဘူၣ်ဘၣ်တၢ်ဘါတၢ် တဘျီန့ၣ်မ့ၢ်ဘၣ်ဃးလၢ အဝဲဒၣ်ဖၠၣ်လီၢ်လံၤတဖၣ်န့ၣ် တၢ်တဲဒၣ်ဖုသီခါတဝီသးပှၢ်လီၢ်လံၤတဂၤန့ၣ် တပၤန့ၣ် မၢဒၣ်ပှၤဒူဖိတဝီဖိန့ၣ် လဲၤတီၤလဲၤကရၢက့ၤဝဲဒၣ်သုလၢတၢ်အုးတၢ်ဂၤတလဲၤမၤတ့ၢ်တၢ်လၢၤတဂ့ၤ. မ့ၢ်လဲၤမၤတ့ၢ်တၢ်ဘၣ်ဖုးဒီးတၢ်သ့တၢ်ပှၢ်ဒီးကကဲထီၣ်ဘၣ်ဖုးသးဒီးမုၢ်မဆါတနံၤဒီး မ့ၢ်ကဲသးမုၢ်မဆါတနံၤဒီး ဖုသီခါတပၤမ့ၢ်တအိၣ်လၢၤဘၣ်ဒီး မတၤဒုကကဲဒီးပတသ့ၣ်ညါလၢၤဘၣ်. တဘျီန့ၣ် စးထီၣ်ဖဲမုၢ်တနံၤန့ၣ်ခါဆူညါန့ၣ် အဝဲသ့ၣ်တဖုန့ၣ် အိၣ်ဝဲပှဲၤက့ၤဒီးတၢ်မုာ်တၢ်ခုၣ်ဒီးတၢ်အဲၣ်တၢ်ကွံ တၢ်တဲဒၣ်မ့ၢ်ဘၣ်ဃးလၢတၢ်အၢတၢ်သီတမံၤမးတကဲထီၣ်သးလၢၤဘၣ်. အဃိန့ၣ် တၢ်တဲဖိတဖျၢၣ်အံၤဒီး ကတၢၢ်ဝဲဒၣ်ဖဲအံၤန့ၣ်လီၤ. ကဲနီၤ ဒီပုၢ်ဒီဝဲၢ်သု ဘၣ်ဃးလၢဖၠၣ်လီၢ်လံၤ ဖၠၣ်လီၢ်လံၤတၢ်တဲတဖျၢၣ်ဒံး မ့ၢ်အမုာ်ဧါ တမုာ်ဧါဒ်တယၤတဘၣ်ဘၣ်နီၤ ဒီပုၢ်ဒီဝဲၢ်သု နသုကဟ့ၣ်ပှဲၤမၤပှဲၤမၤလၢဒီး သု comment လီၤဖဲတၢ်ဖျါန့ၣ် ပအဲၣ်ဒိးသ့ၣ်ညါက့ၤနီၤ. အဃိန့ၣ် ပှၤကနၣ်ဒီးကအိၣ်ဝဲကမုာ်တနီၤ တမုာ်တနီၤ တၢ်မၤတၢ်တတီၤညါဒီး ယတဲတၢ်တဲန့ၣ် အါတက့ၢ်လၢအိၣ်တကူဂီၢ်တကူဂီၢ်လီၤ. တၢ်မနုၤဃိလဲၣ် ပတဲလၢအိၣ်ဒီးအစဲးန့ၣ် အါတလၢယတၢ်တနီၤနီၤဝဲစဲးထီတလၢဘျီဒီး ကနၣ်တမုာ်အအိၣ်တနီၤ ကနၣ်တမုာ်ဒီးတၢ် ယတဲတၢ်ဖိဒီး ယအါတိၢ်အါနၢ်ဘၣ်သုယ့ၤ ဒီးယအါတိၢ်အါနၢ်ဘၣ်ဒီးပှၤဆှၢန့ၢ်ယၤတၢ်ယ့ၤ ဘၣ်မနုၤတၢ် ပှၤမ့ၢ်ဆှၢန့ၣ် ယတဲယၤဒ်ဘၣ်နီတမံၤဘၣ်. အဃိန့ၣ် ဒ်လဲၣ်ဒ်လဲၣ်ဂ့ၤဒီး ပှၤကညီလၢမ့ၢ်အဲၣ်ဒိးဆှၢန့ၢ်ယၤတၢ်လၢပျၢၤန့ၣ်အိၣ် ဘၣ်ဆၣ်သနာ်က့ဒီး ဆှၢန့ၢ်လၢ email ပူၤ တၢ်မၤတၢ်တနံၤညါဒီး သးပ့ၤနီၣ်ကွဲးလီၤ email နီၤ မၤလၢခံတဘျီ. အဃိန့ၣ် ဒ်လဲၣ်ဒ်လဲၣ်န့ၣ် တဲဒၣ်မ့ၢ်လီၤတိၢ်လီၤတဲာ် ကမူးကမၣ်လၢသရၣ်သမါ သးဝံသီခါဖၢခိၣ်မ့ၢ်အိၣ်ဒီးဝံသးစူၤလီၤ. တၢ်တဟါညါပတၢ်ဆၢကတီၢ်ဒုးလၢာ်လံ ပကမၤပတုာ်ဆိဘၣ်ယဲၢ်ပှဲၤပှဲၤလီၤ. မ်သုကမၤန့ၢ်အီၤကဲ ပူၤဒုၣ်ပူၤဒါ မ်ယွၤဆိၣ်ဂ့ၤန့ၢ်သုကိးဂၤဒဲးလီၤ. တၢ်ဘျုးလီၤ.